to drop your auto insurance rate? Then don't skip this video. Take a look. I've removed my personal info, guys, from ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ. အဝဲအပၢ်ဆၢန့ၢ်ယၤတၢ်ဂီၤ, အပၢ်ဆၢန့ၢ်ယၤတၢ်ဂီၤဖဲလၢ အဝဲဒၣ်ပလဲၤဒိလၢ Washington န့ၣ်. ဂီၤလၢအဂ့ၤ အိၣ်ဆူၣ်အိၣ်ချ့. Thank you, thank you, နၤလၢအဂ့ၤ. ဟါလၢအဂ့ၤနီၤ, ဟါလၢအဂ့ၤ. Oh, thank you. တနံၤညါအံၤန့ၣ် ယကဟဲကဒိးကနၣ်သုဝဲဒၣ် KIC တၢ်ကစီၣ်နီၤ, ဝံၤဘျီဒုန့ၣ် အဝဲဒၣ်ပှၤစှၤဂၤနီၤ, ဒီးပကပာ်ဖျါထီၣ်တၢ်မ့ၢ်တၢ်တီ ပတတဲအါဘၣ်. ဘၣ်ဃးဒီးပပှၤကလုာ်မၤနၢၤတၢ်န့ၣ် ပသးခုလီၤလၢတၢ်လီၢ်ကိးတီၤဒဲး ဘၣ်ဆၣ်သနာ်က့န့ၣ် ပတဘၣ် လၢတၢ်ဂ့ၢ်ဝဲအံၤန့ၣ် တဲဒီးတဲအါအါဘၣ်မ့ၢ်နီၤ, ဘၣ်မတၤဒ်ဃိလဲၣ် တၢ်လၢတၢ်မ့ၢ်တၢ်တီန့ၣ် နကးဘၢအီၤတန့ၢ်ဘၣ်နထံၣ်ဧါနီၤ, လၢပကဘၣ်အ့ၣ်လိာ်သးလၢတၢ်မ့ၢ်ပှၤတဲလံၣ်တဲလီတၢ်ဟဲညံပှၤ အကနၢၤပှၤအလီၢ်တအိၣ်ဘၣ်. အဘၣ်မနုၤအဃိသတးလဲၣ်န့ၣ် ခဲခဲန့ၣ် social media အခံအဃိသတးန့ၣ် တၢ်ခဲလၢာ်ခဲဆ့န့ၣ် အတလိၣ်လၢပဘၣ်တဲလဲလိာ်ဘၣ်, တလိၣ်လၢဘၣ်တဲဖျါလဲလိာ်ဘၣ်. ဘၣ်ဆၣ်သနာ်က့ဒီး ပအဲၣ်ဒိးဟဲတဲဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ခီဖျိလၢပလီၢ်ကီၢ်ပပှၤကလုာ်တၢ်ဃူတၢ်ဖိးန့ၣ် အမူတံၤထီၣ်ဝဲဒၣ်သးလၢ ကရၢတဖုဘၣ်တဖုလၢ ကရၢတဖုဘၣ်တဖုအတၢ်ပာ်သူၣ်ပာ်သးသ့ၣ်တဖၣ်အဖီခိၣ်လီၤမ့ၢ်နီၤ. အတလိၣ်ဘၣ်လၢသုးမုၢ်သံၣ်ဘိလၢတၢ်ဖးလၢ်သ့ၣ်တဖၣ်ဘၣ်. အဃိသတးန့ၣ်ဒီး ယဲယကဒုးန့ၢ်ယထံယကီၢ်လီၤ, ယဲယကမၤတၢ်လၢယပှၤကလုာ်အဂီၢ်လီၤ. ပတၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် ပမၤတၢ်ကန့ၢ်ဧါန့ၣ် ယဆိကမိၣ်န့ၣ် ခိၣ်နၢ်ကိးဂၤဒဲးဒီး ပှၤဖီၣ်စုကဝဲၤကိးဖုဒဲးန့ၣ် အသ့ၣ်ညါအနၢ်ပၢၢ်ဝဲလီၤ. အဃိန့ၣ် ပကကနၣ်ပၠးစၢ်ကွၢ်မ့ၢ်နီၤ. တၢ်လၢစကဲမူန့ၣ် အဝဲသ့ၣ်ညါတၢ်အဃိသတးန့ၣ် အဘၣ်ဟဲရှင်းပြတၢ်မ့ၢ် သုနၢ်ဟူဘၣ်ခဲအံၤန့ၣ်မ့ၢ်ဝဲကညီကွဲၤလ့လိၤလီၤ. Radio Karen. ဒီပုၢ်ဝဲၢ်ဒိကနၣ်တၢ်ဖိခဲအံၤ, အခဲအံၤတၢ်ဂ့ၢ်လၢပကဒုးသ့ၣ်ညါသုန့ၣ်မ့ၢ်ဝဲဒၣ် KNLA KNDO ထီၣ်မၤန့ၢ် ထံကပျၢၤပယီၤသုးကလၢၤလၢ အဟဲအိၣ်ဆီလီၤသးန့ၣ် 28 နံၣ်အဂ့ၢ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ သုးက့ 6 ဒူပျၤယၤကီၢ်ရ့ၣ် ကီၢ်တံၢ်ကီၢ်ဆၣ် တီနီၢ်မုၢ်တီၢ်ဟီၣ်ကဝီၤပူၤ ထံကပျၢၤပယီၤသုးကလၢၤလၢ ဟဲအိၣ်ဆီလီၤသးန့ၣ် 28 နံၣ်တဖျၢၣ်အံၤ ဖဲအပူၤကွံာ်လါယူၤ 22 သီနံၤ ဂီၤခီဆၢကတီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA, ကညီဒီကလုာ်ပသးကရၢ KNDO တီခိၣ်ရိၣ်မဲ PDF သုးပာ်ဖှိၣ်သ့ၣ်တဖၣ် ထီၣ်မၤန့ၢ်ကွံာ်ဝဲဒၣ်အဂ့ၢ် သ့ၣ်ညါဘၣ်လၢလီၢ်ကဝီၤ KNLA အပှၤဘၣ်မူဘၣ်ဒါအအိၣ်န့ၣ်လီၤ. ထံကပျၢၤ ယအဲၣ်ဒိးတဲဘၣ်ဃးဒီးတၢ်ဂ့ၢ်ဝဲအံၤန့ၣ်မ့ၢ်နီၤ, ယမ့ၢ်ဒွးဒုး KNDO ပာ် KNDO အဝဲသုးခိၣ်အဲၣ်မြထူအသုးရ့ၣ်လီၤမ့ၢ်နီၤ, ပာ်သုးရ့ၣ် 103 ဒုးပာ်, ဒီးအဝဲဒၣ် Federal Wings PDF တကပၤပာ်, KTLA နာ်က့န့ၣ် အပာ်နာ်က့ ပှၤတအဲၣ်ဒိးကိးဖျါအမံၤဘၣ်, it's okay, no problem. ဘၣ်ဆၣ်သနာ်က့လၢတကိးဖျါအမံၤဘၣ်အဖီခိၣ်န့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ် အဝဲသ့ၣ်ပာ်ဖျါထီၣ်ဝဲဒၣ် အဝဲသ့ၣ်တၢ်ပာ်သူၣ်ပာ်သးလၢအပှၤကလုာ်အဖီခိၣ်, ဒီးအဝဲသ့ၣ်ပာ်ဖျါထီၣ်ဝဲဒၣ် အဝဲပတဲလဲၣ် တၢ်သူၣ်က့ၣ်သးကါလၢဟီၣ်ခိၣ်ဒီတဘ့ၣ်အမဲာ်ညါတီတီလီၤမ့ၢ်နီၤ. အဝဲန့ၣ် အဝဲကဲဒၣ်တၢ်ခွဲးတၢ်ယာ်တခါလၢ အဝဲဒၣ်ကမျၢၢ်သ့ၣ်တဖၣ်ကအီၣ်မဲာ်အီၣ်နါ လၢအဝဲအခိၣ်အနၢ်လၢ KNU တကပၤဒီး KNU တၢ်ကစီၣ်တကပၤ မ့ၢ်အါထီၣ်ဝဲဒၣ်အကိာ်ပူၤလၢ ပဝဲဒၣ် So many progress in America. What do you mean? အဝဲဒၣ် အဝဲသ့ၣ်အါထီၣ်ဝဲဒၣ်ကိာ်ပူၤသ့ၣ်တဖၣ်အံၤန့ၣ် ဒ်သိးဒီးအဝဲဒုးထံၣ်ဝဲဒၣ်ကမျၢၢ်ထံဖိကီၢ်ဖိလၢ ပှၤကညီလၢအတလိၣ်ဘၣ်တၢ်ဃူတၢ်ဖိးဘၣ်န့ၣ် မ့ၢ်ပှၤကညီဖဲလဲၣ်တဒူၣ်လဲၣ်, ဒီးပှၤကညီလၢတဲလၢယပှၤကလုာ် ယမၤတၢ်လၢယပှၤကလုာ်အဂီၢ်န့ၣ် မ့ၢ်အမၤတၢ်မးလၢအပှၤကလုာ်အဂီၢ်လီၤတံၢ်လီၤဆဲးန့ၣ် ဝဲအံၤန့ၣ် ပစံးဘျုးဘၣ်စ့ၢ်ကီး စီၤကး ဒီး KIC တၢ်ကစီၣ်သန့ ဒီး KNU ခိၣ်နၢ်လၢလီၢ်ကီဝဲဒၣ် credit လီၢ်ကီတၢ်လၢအဖျါလၢအဝဲသ့ၣ်တီခိၣ်ရိၣ်မဲ တီခိၣ်ရိၣ်မဲဂ့ၤ တတီခိၣ်ရိၣ်မဲဂ့ၤ ပှၤမၤသကိးတၢ်န့ၣ် မတၤတဂၤတီခိၣ်ရိၣ်မဲလဲၣ်န့ၣ် ပှၤမၤသကိးတၢ်သ့ၣ်တဖၣ်န့ၣ် ကိးဖုလဲၣ်ဒဲးန့ၣ် အဝဲကဘၣ်မၤသကိးတၢ်ဒီးကဘၣ်တဲသကိးတၢ်မး မၤဝဲဒၣ်သ့လီၤ. အဃိသတးန့ၣ် အဝဲပှၤကညီသုမ့ၢ်ဘၣ်သး အဝဲသ့ၣ်မၤထီၣ်သးကဲသိးဒီးလၢ အဝဲသ့ၣ်မ့ၢ်တအိၣ်မူယကဲဘၣ်မ့ၢ်နီၤ, ယတဲနၤကဲသိးဒီး KNU အတၢ်ကစီၣ်သန့လၢအမ့ၢ်ဝဲဒၣ် KIC တၢ်ကစီၣ်သန့တဖျၢၣ်အံၤ, ဒီးပှၤကညီလၢက့ၤ copy ကဒါအတၢ်ကစီၣ်သန့သ့ၣ်တဖၣ်န့ၣ်မ့ၢ် အဝဲ အမ့ၢ်လီၢ်ကီ အမ့ၢ်လီၢ်ကီဝဲဒၣ်တၢ်ဃူတၢ်ဖိးမ့ၢ်ဂ့ၤ အမ့ၢ်တဲတၢ်မ့ၢ်တၢ်တီန့ၣ် တဲနၤ, အကမျၢၢ်ထံဖိကီၢ်ဖိလူၤကဒါအီၤဒီဒူၣ်ဒီထၢ, အဘၣ်မတၤဒုအဃိသတးလၢ အထံဖိကီၢ်ဖိသ့ၣ်တဖၣ်န့ၣ် လီၤစှၤမးလီၤစှၤ, က့ၤအဝဲဟးထီၣ်အဝဲဒၣ်ဟးအိၣ်ဃူက့ၤ လဲၤကဒါက့ၤလၢ ပှၤဖီၣ်စုကဝဲၤအဂၤသ့ၣ်တဖၣ်အအိၣ်လဲၣ်န့ၣ် အဖျါဝဲဒၣ်ပျီပျီရှဲရှဲလီၤ. အဘၣ်လဲၣ်န့ၣ် တၢ်လၢကမျၢၢ်န့ၣ် အဃုသ့ၣ်ညါတၢ်, တၢ်လၢကမျၢၢ်န့ၣ် အသ့ၣ်ညါတၢ်, ဒီးကမျၢၢ်လၢအလီၤဆီဒၣ်တၢ်အိၣ်လၢတၢ်လီၢ်တတီၤဘၣ်တတီၤ, လၢအမ့ၢ်ဝဲဒၣ်ယဲသိးဒီးလၢ သုးက့လွံၢ် ကမျၢၢ်ဟးဝဲဒၣ်ပှၤသုးဖိသ့ၣ်တဖၣ်မၤသကိးတၢ်ဒ်လဲၣ်ဒ်လဲၣ်န့ၣ် သုးက့လွံၢ်ကမျၢၢ်လၢဆှၢမ့ၢ်ဆှၢထံ သုးက့လွံၢ်ကမျၢၢ်လၢအိၣ်လၢတၢ်လီၢ်တၢ်ကျဲဝဲန့ၣ် သ့ၣ်ညါဝဲခဲလၢာ်ခဲဆ့, ဒီးလၢသုးက့ဃုတကပၤနာ်က့ ကမျၢၢ်ထံဖိကီၢ်ဖိလၢမၤစၢၤတၢ်ဆီၣ်ထွဲတၢ်လၢ ကၠီၤမ့ၤကၠီၤထံ ဖီမ့ၤဖီထံ ဟံးန့ၢ်တၢ်ဘံၣ်တၢ်ဘၢသ့ၣ်တဖၣ်မ့ၢ်ဂ့ၤန့ၣ်နီၤ, အဝဲဒၣ်ပကတဲလဲၣ် သ့ၣ်ညါဝဲဒၣ်တၢ်မ့ၢ်တၢ်တီလီၤ. ဒီးလၢန့ၣ်အဖီခိၣ်န့ၣ် တုၤလၢအဝဲသ့ၣ်တဲလီၤက့ၤဝဲဒၣ်တၢ်ကစီၣ်ခီဒုန့ၣ်န့ၣ် ဆီၣ်သနံး ဆီၣ်ဟးဂီၤ ဆီၣ်ဟးမၢ်ဝဲဒၣ်အကစၢ်ပှၤကလုာ်ကဒဲကဒဲလၢမၤသကိးတၢ်သ့ၣ်တဖၣ်န့ၣ်န့ၣ် ကမျၢၢ်သ့ၣ်တဖၣ်န့ၣ် အတၢ် trust အတၢ်နာ်သ့ၣ်တဖၣ်လီၤစှၤက့ၤဝဲဒၣ်လၢအဝဲသ့ၣ်ဖီခိၣ်ဘျီဒုန့ၣ် အကမျၢၢ်န့ၣ် ခဲခဲန့ၣ် အလီၤစှၤက့ၤလၢတၢ်ဂ့ၢ်မနုၤလဲၣ်. ခီဖျိလၢအဝဲသ့ၣ်န့ၣ် ကမျၢၢ်သ့ၣ်ညါဘၣ်က့ၤအဝဲသ့ၣ်တၢ်ပာ်သူၣ်ပာ်သး, ကမျၢၢ်သ့ၣ်ညါဘၣ်က့ၤအဝဲသ့ၣ်တၢ်အိၣ်မူသကဲးပဝးလၢ မၤလၢအပှၤကလုာ်အဂီၢ်န့ၣ် မ့ၢ်မၤဝဲဒၣ်အပိၢ်စၢ်ဒ်လဲၣ်န့ၣ် အဝဲဒၣ်မ့ၢ်ဝဲဒၣ်ဒ်လဲၣ်န့ၣ် ပမ့ၢ်ဘၣ်က့ၤကွၢ်ကဒါက့ၤန့ၣ် ပှၤသူၣ်က့ၣ်ပှၤသးကါန့ၣ် မ့ၢ်ဒၣ်ကရၢမိၢ်ပှၢ်လီၤ. ခဲခဲအံၤန့ၣ် ခီဖျိလၢအဝဲသ့ၣ်ပာ်အသးလၢကရၢမိၢ်ပှၢ်ဒီး အဝဲသ့ၣ်ထံၣ်လီၤအသးလၢ အဝဲသ့ၣ်ကမျၢၢ်အါ it's okay, of course, ကမျၢၢ်အါလၢ dictatorship အဖီခိၣ်လၢအမ့ၢ်ဝဲဒၣ် ပၢဆူၣ်ပၢစိးဝဲဒၣ်ကမျၢၢ် တၢ်ခွဲးတၢ်ယာ်တအိၣ်လၢကမျၢၢ်သ့ၣ်တဖၣ်ကဃုထၢတၢ်လၢ ကဃုထၢခိၣ်နၢ်လၢအကစၢ်စံးဘၣ်အဃိသတးန့ၣ် သုကမျၢၢ်အါနာ်က့တမ့ၢ်လၢလၢ ပှၤ သုကမျၢၢ်န့ၣ်ပာ်ကဲလီၤသးလၢအဝဲသ့ၣ် ဝဲပကတဲလဲၣ် ပကတဲလဲၣ် အဝဲဒၣ် ပာ်ကဲသုအဃိကိးသုလၢခိၣ်နၢ်တမ့ၢ်ဘၣ်, ပျံၤဘၣ်သုအဃိကိးသုလၢခိၣ်နၢ်. အဃိသတးန့ၣ် that's two different things နီၤ. အအံၤခိၣ်နၢ်မ့ၢ်လဲၤလီၤလၢသဝီပူၤ, ကရူၢ်ခိၣ်မ့ၢ်လဲၤလီၤလၢသဝီပူၤန့ၣ် သုးခိၣ် မတၤဒုမတၤဒု ဒိးအီၣ်မ့ၤဒိးအီထံလၢတၢ်သူၣ်နံသးအံၤမ့ၢ်နီၤ. တုၤလၢအဝဲသ့ၣ်မ့ၢ်တလၢထီၣ်ဘျီဒုန့ၣ် ကမျၢၢ်န့ၣ် မၤဝဲဒၣ်ဒ်လဲၣ် ဆဲးဝံၤခိၣ်ဆဲးဝံၤခါ တၢ်တဲအီၤဝဲသ့ၣ်ဂ့ၢ် တၢ်ဝဲန့ၣ် တမ့ၢ်ဝဲဒၣ်တၢ်တခါလၢလၢ ပှၤအဲၣ်သုဒီး ပှၤတူၢ်လိာ်သုတမ့ၢ်ဘၣ်. ခီဖျိလၢသုတၢ်မၤဆူၣ်မၤစိးဒ်သိးဒီး dictatorship တၢ်အဝဲဒၣ်တၢ်စုဆူၣ်ခီၣ်တကးအါတလၢ အိၣ်ဒီးကျိအဃိသတးန့ၣ် ပှၤပျံၤဘၣ်သုဒီး ပှၤတဲသုတဘူၣ်ဘၣ်လီၤလၢသုမဲာ်ညါ, သုဟ့ၣ်ဝဲတၢ်ခွဲးတၢ်ယာ်လၢလၢပှဲၤပှဲၤ, သုဟ့ၣ်လီၤဝဲ သုဟးဝဲသုးက့ကိးဘ့ၣ်ဒဲး မ့မ့ၢ်လၢသုးက့လၢဃၣ်ဃၢၤဒု ပတသ့ၣ်ညါမ့ၢ်နီၤ, မ့မ့ၢ်လီၤဆီဒၣ်တၢ်သုးက့တၢ, သုးက့လွံၢ်, သုးက့ဃု, သုးက့နွံ, သုးက့ယဲၢ်ဒၣ်လဲာ် သုလဲၤလီၤဝဲတဲအီၤလၢလၢ သုကဃုထၢခိၣ်နၢ်ဖဲလဲၣ်, ဒီးခိၣ်နၢ်လၢ KNU အိၣ်ပာ်ဝဲဒၣ်မုၢ်မဆါတနံၤညါန့ၣ် သုဘၣ်သး သုတဘၣ်သးကရူၢ်ခိၣ် သုဘၣ်သးကီၢ်ရ့ၣ်ခိၣ် သုတဘၣ်သး သုဃုထၢဝဲလီၤတံၢ်လီၤဆဲး, မ့ၢ်နသုကန့ၢ်အမးပှဲၤသိးဒီးလၢပှၤဖီၣ်စုကဝဲၤလၢအဂၤက့ၤဧါန့ၣ် က့ၤထံၣ်လီၤကဒါက့ၤသုတၢ်ဂံၢ်စၢ်ဘါစၢ်န့ၣ် လီၤတိာ်သံသ့ၣ်နၤဝဲ, နသုတၢ်အိၣ်မူန့ၣ်မ့ၢ် နသုသ့ၣ်ညါလၢသုကဟံးဆူၣ်ဟံးစိးတၢ်ဒ်သိးဒီးပယီၤသုးမီၤစိရိၤအတၢ်သိၣ်တၢ်သီ ပယီၤသုးမီၤစိရိၤအတၢ်ရဲၣ်တၢ်ကျဲၤ ပယီၤသုးမီၤစိရိၤအတၢ်ဖံးတၢ်မၤခဲလၢာ်န့ၣ် သု pick up နသုမၤထွဲဝဲခဲလၢာ်ခဲဆ့လီၤ. သုးကလၢၤအံၤ စးထီၣ်လၢလါယူၤ 2 သီနံၤအခါလံလံ, တၢ်ပၢၢ်ဆၢသုးပာ်ဖှိၣ် ကဝီၤဃာ်ဒီး တၢ်ဆၢကတီၢ်ယံၤအသီ 20 ဘျဲၣ်ဝံၤအလီၢ်ခံ တၢ်ထီၣ်မၤန့ၢ်ကွံာ်ဝဲဒ်အံၤလီၤအဂ့ၢ် လီၢ်ကဝီၤခံ အအံၤဖဲလၢလါယူၤစးထီၣ် 2 သီ သ့ၣ်ဘီဘိစခါလီၤဝံၤအလီၢ်ခံန့ၣ် DKBA အဝဲဒၣ် KNLA, KNDO, KTLA မၤသကိးတၢ် ဘၣ်ဆၣ်သနာ်က့ ပှၤကညီလၢလၢ အလဲၤဖီမ့ၤဖဲဖဲန့ၣ် ဆှၢန့ၢ်ဝဲဒၣ်ပှၤသုးမုၢ်သံၣ်ဘိလၢကဝီၤဃာ်ပယီၤသုးကလၢၤဝဲန့ၣ်, ဒီးပှၤကညီလၢအိၣ်လၢတၢ်မဲာ်ညါသ့ၣ်တဖၣ်န့ၣ် ပှၤလၢအဖီမ့ၤသ့ၣ်တဖၣ်န့ၣ် မ့ၢ်ပှၤကညီဖဲလဲၣ်, ဒီးပှၤကညီသ့ၣ်တဖၣ်လၢအဖီမ့ၤန့ၣ် လဲၤန့ၢ်ဒၣ်တၢ်အီၣ်လၢ အဝဲဒၣ် supporter ဖဲလဲၣ် အအိၣ်လဲၣ်န့ၣ် ဃုသ့ၣ်ညါက့ၤအီၤ ခီဖျိလၢထံကပျၢၤစခါန့ၣ် ဝဲဒၣ်ပ KTLA အဝဲဒၣ်သုးမုၢ်ဒိၣ်ခီဒုန့ၣ် အ drone တအိၣ်ဘၣ်. အဃိန့ၣ် သုးခိၣ်အဲၣ်မၠးထူတဲလၢ ပကမၤသကိး ပကဒုးသကိး ဒီးပကစးထီၣ်တုၤစးဝဲ drone တနံၤတစဲးတနံၤတစဲး မ့ၢ်အဝဲသ့ၣ်ကဟ့ၣ်လီၤ အဝဲဒၣ်ကဟ့ၣ်လီၤအသးန့ၣ် ဒီးပှၤစးထီၣ်ဝဲဒၣ် စၢၤဝဲဒၣ်မ့ၢ်နီၤ တကးဒံးဘၣ်န့ၣ် အဝဲသ့ၣ်ကိးနီၣ်ဆိ သုးရ့ၣ်ခိၣ်လၢသုးကလၢၤအပူၤဒံး ပှၤတဲဝဲသ့ၣ်လၢ ပတဟ့ၣ်ဆိနသုဘၣ်, အဝဲဒၣ်နသုကဟ့ၣ်လီၤစုကဝဲၤဧါ, သုးရ့ၣ်ခိၣ်ဧါန့ၣ် ပာ်လီၤ phone ထံၣ်ဃီလီၤ, ကတူၢ်သံတူၢ်ဖှီၣ်သးလီၤ. ဘၣ်ဆၣ်သနာ်က့လၢတၢ်တူၢ်သံတူၢ်ဖှီၣ်သးဒီး အဝဲသ့ၣ်ထံၣ်က့ၤဝဲဒၣ်လၢလၢ ပဝဲဒၣ်ဖီၣ်စုကဝဲၤဖိတကပၤန့ၣ် တဟ့ၣ်အဆၢဘၣ်မ့ၢ်နီၤ. ဒီးလၢန့ၣ်အဖီခိၣ်န့ၣ် သုးခိၣ်အဲၣ်မၠးထူနာ်က့ ရဲၣ်ကျဲၤဒၣ်တၢ်တခါအံၤန့ၣ် လၢလဲၤစၢၤစၢၤဝဲဒၣ် drone လဲၤမၤစၢၤဝဲဒၣ်ဒီးအပှၤ အဝဲအသုးရ့ၣ်ဒီတဘ့ၣ်က့ၤ အသုးရ့ၣ်ဒီတဘ့ၣ်န့ၣ် နသ့ၣ်ညါတလီၤ သုးခိၣ်အဲၣ်မၠးထူအသုးရ့ၣ်န့ၣ် အကအိၣ်ဖဲ30 30 ဘျဲၣ်ယဲန့ၣ်မ့ၢ်နီၤ. ဒီး DKBA တကပၤနာ်က့မၤမၤသကိး DKBA နာ်က့အပၢ်ဒီဒူၣ်က့ၤလီၤ သုးရ့ၣ်တကယၤသၢဒီရ့ၣ်က့ၤ ဘၣ်ဒီး KTLA ဒီး PDF ဂၤဂၤမ့ၢ်နီၤ. အဃိသတးန့ၣ် ဖဲဖဲန့ၣ်န့ၣ် အဝဲဒၣ်ပဝဲ KTLA supporter သ့ၣ်တဖၣ်လၢ California မ့ၢ်ဂ့ၤ လၢအဝဲကလဲၤလၢ သုးရ့ၣ်လၢသုးရ့ၣ်ခိၣ်လၢအိၣ်လၢ ဝဲဒၣ်ကီၢ်ချၢအံၤနာ်က့န့ၣ် ဂုာ်ကျဲးစၢးဆှၢဝဲဒၣ်တၢ်အီၣ်ပှ့ၤခံကလး ဒီးယဲယၤတဂၤနာ်က့ ယဆှၢလီၤဝဲဒၣ် 2 ကလး ဒီးနမုၢ်ဂၤလၢ California န့ၣ် ဆှၢစ့ၢ်ကီးဝဲဒၣ် dollar 1 ကလးလၢ dollar တမၢလၢယဲၢ်ပီၢ်န့ၢ်ဒၣ် 5 ကလး 5 ကလးမ့ၢ်နီၤ. ဘၣ်ဒ်န့ၣ် ပှၤရှဲပှၤညီလၢအဂၤနာ်က့ ရှဲစ့ၢ်ကီးလီၤ. အါတက့ၢ်လၢတၢ်အီၣ်လၢ 2 နွံအတီၢ်ပူၤလၢသုးကလၢၤတဖျၢၣ်အံၤအကလီၢ်န့ၣ် အါဒၣ်တၢ်တက့ၢ်လၢ အဝဲဒၣ် ပှၤရဲၣ်ပှၤကျဲၤဝဲဒၣ်တၢ်အီၣ်တၢ်အီန့ၣ် အါတက့ၢ်လၢ KTLA အ supporter လဲၣ်လဲၣ်လီၤ. အဘၣ်မတၤဒုအဃိသတးလဲၣ်န့ၣ် အဝဲသ့ၣ်န့ၣ် ဖဲအသ့တမံၤန့ၣ် ဘၣ်သးမၤစၢၤဝဲဒၣ်တၢ်လၢထံကီၢ်ဒီးအပှၤကလုာ်အဂီၢ်အဃိသတးန့ၣ် အဝဲသ့ၣ်ဆီၣ်ထွဲမၤစၢၤဝဲဒၣ် KTLA ဒီး အီၣ်သကိး မၤသကိး ဒ်သိးလီၤ. ဘၣ်ဆၣ်သနာ်က့လၢတၢ်ကစီၣ်အပူၤမ့ၢ်ဖျါထီၣ်ခီဒုန့ၣ် KTLA န့ၣ် တပာ်ဘၣ်. မ့မ့ၢ်လၢပှၤမ့ၢ်ဘၣ်ဟ့ၣ်လီၤအသး ပှၤမ့ၢ်ဘၣ်ဟ့ၣ်လီၤသးတဆီတဆီခီဒုန့ၣ် KTLA န့ၣ် ဖဲအဂံၢ်အဘါအိၣ်ဒီးအီၤန့ၣ် အဝဲမၤလီၤ. ကဲသိးဒီး သ့ၣ်ဘီဘိမ့ၢ်ဂ့ၤ အဝဲဒၣ်ကနဲလ့မ့ၢ်ဂ့ၤန့ၣ် KTLA အပာ်လီၤ. သုးခိၣ်ကီၢ်ကညီ သုမ့ၢ်တနာ်ဘၣ်ဒီး သုဘၣ်လဲၤစးလၢပှၤကညီလၢမၤသကိးတၢ်သ့ၣ်တဖၣ်မ့ၢ်နီၤ. သုးခိၣ်ကီၢ်ကညီန့ၣ် သုးခိၣ်ကီၢ်ကညီလၢ KTLA တကပၤန့ၣ် အိၣ်ခိးဒၣ်တၢ်ဘံၣ်တၢ်ဘၢလၢသုးကလၢၤကိးဖျၢၣ်ဒဲးလီၤ. အန့ၣ်န့ၣ် အမၤဝဲဒၣ်ဒ်လဲၣ်, အမၤလၢအကစၢ်ကျိချံကျိသၣ်, KTLA တကပၤန့ၣ် မၤလၢအကစၢ်ကျိချံကျိသၣ်, မၤလၢာ်ဝဲဒၣ်အကစၢ်တၢ်ဆၢကတီၢ် တၢ်အီၣ်ပှ့ၤခဲလၢာ်ခဲဆ့လီၤ. အတဃ့ဝဲဒၣ်လၢ အဝဲဒၣ်ကဲသိးဒီးလၢလဲၤမၤသကိးတၢ်ဖဲန့ၣ် လဲၤအီၣ်သကိးတအိၣ်ဘၣ်. အဝဲသ့ၣ်ကစၢ်ဒၣ်ဝဲန့ၣ် မၤဒၣ်လၢအကစၢ်ဟ အဝဲဒၣ် အမၤဝဲဒၣ်လၢအကစၢ်ဒၣ်ဝဲသ့တၢ်ဘၣ်တၢ်လီၤ. ဒီးလၢပှၤကိးအဝဲသ့ၣ်လၢလဲၤမၤသကိးနာ်က့န့ၣ်န့ၣ် အဝဲသ့ၣ်သးခုပာ်လံလၢလဲၤမၤသကိးဘၣ်တၢ်. အဃိသတးန့ၣ် ပမ့ၢ်ဘၣ်က့ၤကွၢ်ကဒါန့ၣ် သုးမုၢ်သံၣ်ဘိလၢတၢ်ဖီလာ်သ့ၣ်တဖၣ်န့ၣ်န့ၣ် အသူၣ်တက့ၢ်သးတကါလိာ်သးဘၣ်, ကိးလိာ်သး. ဘၣ်ဆၣ်သနာ်က့လၢကိးလိာ်သးနာ်က့ ဘၣ်ကိးခူသူၣ်လိာ်သးဒ်သိးကိးလၢခိၣ်နၢ်လၢတၢ်ဖီခိၣ်သ့ၣ်တဖၣ်အကသ့ၣ်ညါ. အန့ၣ်သုက့ၤဆိကမိၣ်ကဒါစ့ၢ် ပှၤမၤတၢ်လၢတၢ်ဖီခိၣ်သ့ၣ်တဖၣ်န့ၣ် မ့ၢ်အလီၤကီတၢ်ဃူတၢ်ဖိးက့ဧါ, အလီၤကီအထံသဘျ့ကီၢ်သဘျ့မ့ၢ်လီၤတံၢ်က့ဧါ. အအံၤထံကပျၢၤစခါန့ၣ် ပှၤကညီလၢဟ့ၣ်လီၤသးသမူအါကတၢၢ်န့ၣ် KTLA လီၤ. လၢခံနွံအတီၢ်ပူၤန့ၣ် အဝဲဒၣ် KTLA ကၠီတဂၤန့ၣ်န့ၣ် အဝဲအသံဖဲလၢပှၤကန့ၢ်စခါတနံၤန့ၣ် ပှၤကန့ၢ်စခါမုၢ်ဆ့ၣ်ထီၣ်မုၢ်နၤခီန့ၣ် အဝဲသံန့ၣ် အလဲၤတူၢ်ဆါသး တုၤလၢအဝဲဒၣ်တၢ်ညၣ်ဂိၢ်ဃၣ်အိၣ်လံ တဟါပှၤမၢဟဲက့ၤအိၣ်ဘှံး တဟဲက့ၤအိၣ်ဘှံးဘၣ်, အိၣ်ဝဲတုၤလၢအဝဲသံတစုန့ၣ် အဝဲန့ၣ်ပယီၤခးသံတမ့ၢ်ဘၣ်. လဲၤအိၣ်ဝဲဃာ်ထံကပျၢၤတဖျၢၣ်န့ၣ် ဝဲတပှၢ်န့ၣ် ပှၤမၢဟဲက့ၤအဆိက့မး ပှၤမၢဟဲက့ၤတဟဲက့ၤဘၣ် တုၤလၢအဟ့ၣ်လီၤဝဲအသးသမူန့ၣ် အန့ၣ်န့ၣ် ပှၤကညီဖိမၤသကိးတၢ်ထဲထဲန့ၣ်န့ၣ် အဘၣ်မနုၤအဃိသတးလၢ ပတဲလၢပပှၤကညီဖိမၤသကိးတၢ်တသ့ဘၣ်လဲၣ်တခါန့ၣ် အန့ၣ်အလီၤသးဘၣ်ဒိထဲလဲၣ်. တၢ်လၢပယီၤပျံၤန့ၣ်မး ပဝဲပှၤကညီဖိကိးဂၤဒဲးကက့ၤဖီၣ်လိာ်သးစုလီၤ. ပမ့ၢ်ဖီၣ်လိာ်သးစုကိးဖုဒဲးန့ၣ် ပတလိၣ်ဒုးပယီၤလၢၤဘၣ်. ခီဖျိလၢပတဃူပတဖိးဘၣ် ပအိၣ်တက့တခီ ပှၤသ့ၣ်ညါလၢပှၤမၤလီၤဖးပှၤန့ၣ် ပှၤသ့ၣ်ညါလၢပှၤမၤနၢၤပှၤန့ၣ် ခီဖျိလၢပအိၣ်တက့တခီအဃိသတးန့ၣ် ပှၤမၤနၢၤပှၤလီၤ. နသုဆိကမိၣ်နဲပယီၤမ့ၢ်ဂ့ၤ, နသုဆိကမိၣ်နဲပယီၤမ့ၢ်ဂ့ၤ PDF အပှၤမ့ၢ်ဂ့ၤန့ၣ် အောင်ဆန်းစုကြည် အပှၤမ့ၢ်ဂ့ၤန့ၣ် ငါတို့ကရင်ညီညွတ်အောင် သူတို့လိုချင်တာလား မလိုချင်ဘူး. ပကရင်မ့ၢ်တညီညွတ်ဘၣ်, ပကရင်မ့ၢ် ပဝဲပှၤကညီဖိမ့ၢ်တဃူတဖိးမး အဝဲသ့ၣ်ကဒိၣ်စိလၢပဖီခိၣ်ကညီ. ဘၣ်ဆၣ်သနာ်က့ ပပှၤကညီခိၣ်နၢ်သ့ၣ်တဖၣ်န့ၣ် ဒ်သိးဒီးပယီၤရဲၣ်လီၤကျဲၤလီၤဝဲဒၣ် အတၢ်ရဲၣ်တၢ်ကျဲၤအိၣ်အသိးန့ၣ် အဝဲသ့ၣ်လူၤပိာ်ထွဲဝဲဒၣ်အဃိသတးန့ၣ် ပပှၤကညီတုၤလၢမုၢ်မဆါတနံၤညါအံၤ ကမျၢၢ်ထံဖိကီၢ်ဖိဘၣ်ကီဘၣ်ခဲအါထီၣ်မးအါထီၣ်, သုးမုၢ်သံၣ်ဘိသံလၢတၢ်ကလီကလီအါထီၣ်မးအါထီၣ်လီၤ. ကဲသိးဒီးဘိၣ်ဆံၣ်လၢညါခါနာ်က့ ဘိၣ်ဆံၣ်န့ၣ်အိၣ်လၢ KTLA အကျါလီၤ. လီၤလၢကီၢ်ကရံး, ဒီးယတုၤလၢကကဲတဟဲက့ၤနီတဘျီဘျီဘၣ်ဘိၣ်ဆံၣ်န့ၣ် အန့ၣ်န့ၣ် ပှၤမၤတၢ်န့ၣ် KNLA, KNDO, PDF လီၤ. Okay, fine. နသုမံၤအိၣ်လၢသုမၤတၢ်လံ, ကကဲန့ၣ်လီၤ, သုဟံးသုမံၤ, သုဟံးသုမံၤကကဲန့ၣ်လီၤ. သုကန့ၢ်သုထံသဘျ့ကီၢ်သဘျ့န့ၣ်, မ့မ့ၢ်လၢသုတၢ်အိၣ်မူသုသကဲးပဝး သုကစဲးမၤကဲန့ၣ်ခီဒုဒီး, တထူဆါလၢသုမၤအီၣ်တၢ်ပၢၢ်ဆၢဘၣ်န့ၣ်, ကဲသိးဒီးသုးခိၣ်, ကဲသိးဒီးလၢအဝဲဒၣ်, ယကဒိးနဲၣ်သုနီၤ KIC တၢ်ကစီၣ်ဒ်ပသ့ၣ်ညါတၢ်လီၤ. အမ့ၢ်တဲဖျါထီၣ်ဝဲဒၣ် KTLA အတၢ်မၤနၢၤတဘျီဘျီန့ၣ် အကိာ်ဘိန့ၣ် အကဝ့ဒီး, ဘီဒုန့ၣ် အီၣ်လၢဟံၣ်ဖိဃီဖိသ့ၣ်တဖၣ်န့ၣ် အကလီၤမုၢ်လီၤဖး, ဒီးအမ့ၢ်ဃုသ့ၣ်ညါတၢ်မ့ၢ်တၢ်တီခီဒုန့ၣ် အတန့ၢ်အီၣ်လါလဲလၢကွဲၤထူဝ့အအိၣ်လၢၤဘၣ်. အဃိသတးန့ၣ် ပကဘၣ်နၢ်ပၢၢ်အီၤလၢတၢ်တခါန့ၣ်, ခဲခဲအံၤန့ၣ် ပှၤဟးမၤအီၣ်ဆၣ်လၢ social media အပူၤခဲလၢာ်လီၤ. အမ့ၢ်ဂ့ၤအကမၣ်ဂ့ၤနီၤ. အအံၤ ယကဒိကနၣ်သု သုးခိၣ်ရှံလ့ၣ်အတၢ်ကတိၤတခါ, သုးခိၣ်ရှံလ့ၣ်အတၢ်ကတိၤတခါအံၤ ယအဲၣ်ဒိး refer ဝဲဒၣ်ဖုနဒါ မ့ၢ်အဲၣ်ဒိး refer ဝဲဒၣ်အ KNU ခိၣ်နၢ်လဲၣ်မ့ၢ်နီၤ. ထံၣ်ဘၣ်လၢမုၢ်မဆါန့ၣ်န့ၣ် ပှၤတနီၤကျါလၢထံကီၢ်ဒီးပှၤကလုာ်အဂီၢ် လၢတၢ်သဘျ့အဂီၢ် လၢတၢ်ဆီၣ်တံၢ်မၤနၢၤအဂီၢ်န့ၣ် ဟ့ၣ်လီၤသးတဲာ်တဲာ်ဖျုးဖျုးလီၤ. မ့ၢ်ဘၣ်သံသံဒၣ်ဝဲ, မ့ၢ်ဘၣ်မူမူဒၣ်ဝဲ, ကညီမ့ၢ်အိၣ်မုာ်အိၣ်ခုၣ်ဘၣ်ဂ့ၤ ကညီမ့ၢ်န့ၢ်ဘၣ်ဂ့ၤ ထံသဘျ့ကီၢ်သဘျ့န့ၣ်မ့ၢ်တၢ်ဝံၤလီၤ. ဒ်န့ၣ်အသိးဒီး ပှၤတနီၤကျါန့ၣ် ဟံးထီၣ်ဝဲဒၣ် တၢ်ပၢၢ်ဆၢအမံၤ ဒိးကွၢ်သးလၢတၢ်ပၢၢ်ဆၢဖိဒီး ကူထီၣ်ကၤထီၣ်ဝဲဒၣ်တၢ်ပၢၢ်ဆၢ ကူကၤဘၣ်ဆၣ်သနာ်က့န့ၣ် တမၤတၢ်ပၢၢ်ဆၢတၢ်မၤဘၣ်. ဒီးကဲပှၤမၤအီၣ်ဟၢဖၢဆး ပှၤကွၢ်တၢ်လၢအကစၢ် ကဲသိးဒီးခိၣ်နၢ်သ့ၣ်တဖၣ်အံၤန့ၣ် ခိၣ်နၢ်တမ့ၢ်ခိၣ်နၢ်ပျၢ်သါဘၣ်. တၢ်လၢခိၣ်နၢ်ပျၢ်သါန့ၣ်မ့ၢ် ပမ့ၢ်အဲၣ်ဒိးတဲဘၣ်သး မတၤတဂၤလဲၣ်လၢကူထီၣ်ဝဲဒၣ် အသုးကူကၤဒီးမၤအီၣ်ဝဲဒၣ်အကစၢ်ဟၢဖၢဆးန့ၣ် တဲခီ ဖဲလဲၣ်တဖုလဲၣ် ဖဲလဲၣ်တဂၤလဲၣ်မ့ၢ်နီၤ, ဖဲလဲၣ်တဖုလဲၣ် ဖဲလဲၣ်တဂၤလဲၣ် ဒ်န့ၣ်မး အီၤခိၣ်နၢ်တဂၤအံၤ ဆၢထၢၣ်လၢတၢ်မ့ၢ်တၢ်တီမ့ၢ်အတဲဒၣ်ဘူၣ်မုၢ်, မ့မ့ၢ်လၢခိၣ်နၢ်လၢအဝဲဒၣ်ငကၠီၤလ့ယဲဒုးကမၣ်လံ လၢနသု KNU လၢနသု KNU အကျါန့ၣ် ပှၤမၤအီၣ်တၢ်ပၢၢ်ဆၢ ပှၤသိးထီၣ်တၢ်ဆ့ကၤ အဝဲဒၣ်သုးဘျီဒီးမၤအီၣ်တၢ်ပၢၢ်ဆၢ, အဝဲ သိးထီၣ်မၤထီၣ်ဝဲဒၣ်ယဲလဲၣ် KNU ဘဲးတစ့ဖဲအံၤ member ဘျီန့ၣ် မၤအီၣ်ဒၣ်တၢ်ပၢၢ်ဆၢဒီဒူၣ်လီၤ သုးခိၣ်ရှံလ့ၣ်ဧၢ. ဘၣ်သ့ၣ်သ့ၣ်န့ၣ် ကပၣ်ဃုာ်နီၢ်ဆိလၢနၤဒံး, ခဲခဲအံၤန့ၣ် နအဲၣ်ဒိး refer ဝဲဒၣ်ပှၤကညီဒ်လဲၣ်, ပှၤကညီကဲသိးဒီးလၢ ပှၤမၤစံးဘှါယ့သမားတဒူၣ်န့ၣ်ဧါ, မ့တမ့ၢ်အီၤဒီးခိၣ်နၢ်လၢနကျါခိၣ်ဧါ ဒီးခိၣ်နၢ်လၢနတစဲးဘၣ်တဒူၣ်ဒူၣ်န့ၣ်ခိၣ်ဧါ, တဲမ့ၢ်ရှင်းအီၤကဲခိၣ်နၢ်ဒီး ကဲလၢ KNDO သုးခိၣ်ကျၢၢ်ညါဒီး နငကၠီၤမတၤဒ်လဲၣ်, နပာ်သးလၢနမၤလၢနထံကီၢ်ဒီးပှၤကလုာ်အဂီၢ်, နမ့ၢ်ပျံၤနခိၣ်နနၢ်လၢမၤတၢ်တဘၣ်ဘၣ်န့ၣ် တလိၣ်ကဲခိၣ်နၢ်ဘၣ်, ဟးထီၣ်က့ၤ ဒီးနမ့ၢ်ဘၣ်သးကဲဘၣ်သးစံးဘှါယ့သမား ထီထီၣ်စံးဘှါယ့ army အဝဲဒၣ်ဟအဘဲးတစ့န့ၣ်, ပမ့ၢ်မၤလၢပပှၤကလုာ်အဂီၢ်န့ၣ် ပခိၣ်ပနၢ်ဖဲလဲၣ်တဂၤ ဖဲလဲၣ်တဒူၣ်လဲၣ်, အမၤတၢ်တဘၣ်ဘၣ်န့ၣ် လဲၣ်ညိထိ တဲခီ ခဲခဲအံၤန့ၣ် သုတဲတၢ်ယကဲအံၤနာ်က့န့ၣ် နသုကစၢ်မၤပၠးလၢပှၤကျါဖဲန့ၣ်အရေးပူၤ, ဝံၤန့ၣ်ခိၣ်နၢ်လၢသုကျါမၤတၢ်တဘၣ်နာ်က့ သုတဲတဘူၣ်ဘၣ်, သုအါထီၣ်သုကိာ်ပူၤတဘူၣ်ဘၣ်, ဒ်သိးဒီးသုမၤသံဝဲဒၣ်သုကမျၢၢ်လီၤ. ခိၣ်နၢ်လၢအဆၢထၢၣ်လၢတၢ်မ့ၢ်တၢ်တီတဘူၣ်ဘၣ်တဒူၣ်န့ၣ် တဲသု အမၤသံကမျၢၢ်အါနမးဒံးလၢခိၣ်နၢ်လၢမၤတၢ်ဖျိဖျိဖျါလၢတဘူၣ်တဘၣ်ဘၣ်တဒူၣ်န့ၣ်ဒံး ဟံၣ်ဖိဃီဖိတၢ်ဘၣ်ဘျုးအဂီၢ်မ့ၢ်ဂ့ၤ, ကွၢ်တၢ်လၢ အမ့ၢ် ခဲခဲအံၤန့ၣ် ခီဖျိလၢပခိၣ်ပနၢ်ကိးဖုဒဲး မၤလၢကစၢ်ဟံၣ်ဖိဃီဖိအဂီၢ်, မၤတၢ်လၢကစၢ်တၢ်ဘၣ်ဘျုးအဂီၢ်အဃိသတးန့ၣ် တၢ်ပၢၢ်ဆၢကလဲၤန့ၢ်ယဲလီၤ. မ့မ့ၢ်လၢသုးမုၢ်သံၣ်ဘီဒုး သုဟးဃုထၢ ဟးဃုထၢ ဟးဃုထၢ သုလဲၤပာ်လၢတၢ်မဲာ်ညါန့ၣ် ထီၣ်တဘူၣ်ဘၣ်ထီၣ် ထီၣ်တဘူၣ်ဘၣ်ထီၣ် သုဟ့ၣ်လီၤကျိချံကျိသၣ်အီၤဒုးတပှဲၤတပှၢ် ဘၣ်ဒ်န့ၣ် ပှၤစၢၤလၢ drone ခံထံၣ်ထံၣ်သၢထံၣ်ထံၣ်န့ၣ် နသုပှၤန့ၣ်သံဒီဒူၣ်ဒီထၢ, ဖိသၣ်တဒူၣ်န့ၣ် တမ့ၢ်လၢဖိသၣ်လၢသူၣ်က့သးပှၢ်ဘၣ်. ဖိသၣ်တဒူၣ်န့ၣ် ဖိသၣ်လၢညါဘီဘီ 24 နံၣ်ဆူဖးလၢ်လ့လ့, သုဆှၢထီၣ်လၢတၢ်မဲာ်ညါန့ၣ်, အန့ၣ်ပှၤတဒူၣ်န့ၣ်န့ၣ် အမ့ၢ်သိးထီၣ် uniform ဒုးမၤလၢပှၤကလုာ်အဂီၢ်တဲာ်တဲာ်ဖျုးဖျုးလီၤ. လၢပှၤသိးထီၣ် uniform လၢတလဲၤလၢတၢ်မဲာ်ညါဘၣ်တဒူၣ်န့ၣ် အိၣ်လၢတၢ်လီၢ်ခံတဒူၣ်န့ၣ် အီၣ်ယုၢ်တံၢ်အီၣ်သးဒီလီၤတၢ်အီၣ်တူၢ်ကလိာ်တၢ်ဒီယုၢ်န့ၣ် ပမ့ၢ်ပာ်သးလၢပတဲတၢ်ကတိၤယဲၢ်ဘူၣ်လံန့ၣ် မတၤတဂၤမၤတၢ်ဒ်န့ၣ်လဲၣ်, လဲၣ်ညိထိဃီ, ဆၢကတီၢ်ဘၣ်လံ. လၢခံလၢညါခါဒီး ခိၣ်နၢ်မၤတၢ်တဘၣ်ဘၣ်ဒီး တဲတဘူၣ်ဘၣ် ဘၣ်ပျံၤတၢ်သးကိၢ်လၢကလီၤမၢ်. ခဲခဲအံၤဒီး ခိၣ်နၢ်မၤတၢ်တဘၣ်ဒီး တဲတဘူၣ်ဘၣ် သးကိၢ်လၢကလီၤမၢ်. သုမ့ၢ်စဲးမၤယဲၢ်န့ၣ် သု အဝဲဒၣ် နသုကစၢ်တလီၤမၢ်ဘၣ်. တၢ်ယိးတၢ်နါတရဲတခးနါထံအီၤဒ်န့ၣ် နတလီၤမၢ်က့ၤဘၣ်. ပှၤကညီလၢကလီၤမၢ်န့ၣ် နပှၤကလုာ် ခဲခဲန့ၣ် သုတၢ်ကတိၤကျိာ်မးလီၤမၢ်လံ. သုတၢ်ဆဲးတၢ်လၤပတတဲလၢၤဘၣ်. တၢ်လၢထံကီၢ်တဘ့ၣ်န့ၣ် ကဒိးထီၣ်ကလုာ်တဒူၣ်အိၣ်, ကလုာ်တဒူၣ်အိၣ်န့ၣ် အတၢ်ကတိၤကျိာ်န့ၣ် အရ့ဒိၣ်ကတၢၢ်လီၤ. နကစၢ်ကျိာ်မး နမ့ၢ်တဘၣ်သးတဲလၢၤဘၣ်, နကစၢ်ကျိာ်မး နမ့ၢ်တဘၣ်သးသိလၢၤဘၣ်, နဟးသိက့ၤလၢကလုာ်ဒိၣ်စိအကျိာ်န့ၣ် နသုလွဲၤလံမး. သုဒုးအါနာ်က့ တမ့ၢ်လၢသုဒုးန့ၢ်ထံဒုးန့ၢ်ကီၢ်လၢၤဘၣ်, သုဒုးန့ၢ်က့ၤပယီၤတၢ်သဘျ့တီတီတစးကလီၤ. ပယီၤကဒဲကဒဲမ့ၢ်အ့ၣ်လိာ်သးန့ၣ် သုသးခုသံလီၤ. သုကလံၣ်အီၣ်ဘၣ်အါထီၣ်ဘၣ်သုထံဖိကီၢ်ဖိအဘၣ်လဲၣ်. ပယီၤဒုးဒၣ်ကဲကဲ သုလဲၤဒုးပီၤပယီၤခံကဲလီၤ သုဖျီလၢအါဒုးပယီၤဒီးလံ. ဘျီန့ၣ် သုဆ့ၣ်နီၤတဲဒၣ်စ့ၢ်မၤဒဲး democracy, နသု democracy န့ၣ် အခီပညီကဲလဲၣ်န့ၣ် ဃုသ့ၣ်ညါဆိ, တနံၤမးတသ့ၣ်ညါဘၣ် တၢ်လၢ democracy အခီပညီန့ၣ်. ကဲသိးမါဆူၣ်ကံလၢညါခါန့ၣ် သးမ့ၢ်ကဲထီၣ်ဘၣ် NLD ပဒိၣ်န့ၣ် တဲဝဲဒၣ် မါဆူၣ်ကံ, မါဆူၣ်ကံဟးဝဲဒၣ်လၢဟီၣ်ခိၣ်ဒီဖျၢၣ်, ဟးလၢတဲယသးခဲလၢာ်အကျါလၢ ကဟ့ၣ်ဝဲဒၣ်တဲယသးတၢ်ထဲသိးတုၤသိး ပကမၤဒ်သိးအီၣ်ဒ်သိးလၢကီၢ်ပယီၤအပူၤ, ပကဝဲဒၣ်စဲအံၤစဲနုာ်, တုၤလၢမါဆူၣ်ကံကဲထီၣ်ဝဲဒၣ် NLD ခိၣ်လီၤန့ၣ် မါဆူၣ်ကံအခီဂာ်ဝဲဒၣ်အပၢ် အ dictatorship အတၢ်ရဲၣ်ကျဲၤလီၤ. သုမ့ၢ်တဲလီၤခီဒ်န့ၣ် ပှၤညါတနၤန့ၣ် ဖီၣ်တၢ်စံကဝဲၤဘျီဒ်န့ၣ် မၤအီၣ်ကစၢ်ပစၢ်, ဝဲသီၣ်တၢ် uniform န့ၣ် မၤအီၣ်ဝဲဒၣ်ကစၢ်ဟၢဖၢဆၣ် သုသ့ၣ်ညါဒီး မတၤတဂၤမၤအီၣ်ဟၢဖၢဆၣ်လဲၣ်, သုးက့နွံအီၣ်မီၢ်အ့, ခဲကဲခီဒ်န့ၣ် Johnny, ကွဲၤထူဝ့, အ့ဝါအီၤ, ပဒိၣ်အဲၣ်ဝါ, စီၤမ့ၣ်ထွ့, ဖးဘုဖီ, ပှၤတဒူၣ်န့ၣ် မၤအီၣ်ဟၢဖၢဆၣ်, ယၢၤထီၣ်လၢအမံၤန့ၣ် နီၣ်ဟးထီၣ်ဝဲခဲလၢာ်န့ၣ် သုဟးတဲလီၤဘံၣ်တဲလီၤဘၢတၢ်ကဲ ပှၤတသ့ၣ်ညါလီၤပှၤသးဘၣ်. သုထီဒါမးတဘူၣ်ဘၣ်. ပှၤယီၢ်သုကမျိာ်န့ၢ်ပၠးဒံးဖဲအယ့ပူၤန့ၣ် သုဆိကမိၣ်န့ၣ် သုတၢ်ဒုးဝဲ သုဒုးလီၤစခန်းတဖျၢၣ်တဖျၢၣ်နာ်က့ သုတၢ်ဒုးဝဲအဘူးထီၣ်လံန့ၣ် တဘူးထီၣ်နီတစဲးဘၣ်. တၢ်ဒုးန့ၢ်ထံဒုးန့ၢ်ကီၢ် သုဆိကမိၣ်န့ၣ် ကဲသိးသုဟးဒုးန့ၢ်ဝဲဒၣ် အဝဲဝ့ၢ်ဖိဆံးဖိ ဝ့ၢ်တဖျၢၣ်မးသုဒုးတန့ၢ်ဒံးဘၣ်ခီဒံး. ဖဲလၢသုဒုးန့ၢ်ဒီးတဒူၣ်န့ၣ်မးန့ၣ် သုက့ၤဟ့ၣ်လီၤကဒါပၠးလၢာ်လံ. သုတလိၣ် blame လိာ်သးဘၣ်. နဟါ, သုကဘၣ်ပာ်ဖှိၣ်ထီၣ်သးဘျီဒ်န့ၣ်မး, ဒုးသ့ၣ်ညါပယီၤကလုာ်ဒိၣ်စိ ဒုးသ့ၣ်ညါပယီၤသ့ၣ်တဖၣ်လၢ အအိၣ်လၢသုကျါန့ၣ်, ယဲယပှၤယၤယကဲပှၤကညီ KNDO သုးခိၣ်ကျၢၢ်, ယၤယကဲဝဲဒၣ်ဟၢ KNLA သုးခိၣ်ကျၢၢ်, ယၤယကဲ KTLA သုးခိၣ်ကျၢၢ်, DKBA သုးခိၣ်ကျၢၢ်, BGF သုးခိၣ်ကျၢၢ်, ပက့ၤဖီၣ်လိာ်သးစုမၤသကိးတၢ်ဃူဃူလံန့ၣ်ယၤ, သုတလိၣ်ဒုးပယီၤလၢၤဘၣ် ယတဲသု. ပယီၤန့ၣ်မးန့ၣ် နၢ်ဟူလၢနသုပှၤကညီဖိက့ၤဖီၣ်လိာ်သးစုန့ၣ်န့ၣ် အစံၣ်တၢ်ညါန့ၣ်တဲနၤ, အတအိၣ်လၢသုကီၢ်ပူၤလၢၤဘၣ်. ခီဖျိလၢသုကစၢ်လီၤ သိအီၣ်ဝဲဒၣ်သုပှၤကလုာ် သိအီၣ်ဒၣ်သုကမျၢၢ် သိအီၣ်လၢသုးမုၢ်သံၣ်ဘိတဒူၣ်န့ၣ်နဟါ, အစုတိာ်ခီၣ်တိာ်မဲာ်ဘျီၣ်လၢာ်လံ အဒူသဝီတၢ်ဘၣ်ဘျုးအီၤမ့ၢ် ကွၢ်တၢ်လၢနီၢ်ကစၢ်တၢ်ဘၣ်ဘျုးအီၤမ့ၢ် အိၣ်အါဒိၣ်မးလီၤ. အဃိဒီး လၢအဒူသဝီ, နတဲန့ၣ် အဒူသဝီတၢ်ဘၣ်ဘျုးမ့ၢ်အိၣ်န့ၣ်မး စကဲမူကတူၢ်လိာ်ဒံး, လၢအမၤဒီးတၢ်ပၢၢ်ဆၢန့ၣ် အဒူသဝီတၢ်ဘၣ်ဘျုးမးတအိၣ်ဘၣ်ဒံးအီၤ. ဖဲအယ့ပူၤန့ၣ် လၢသဝီပူၤန့ၣ် ပကတ့ထီၣ်ကျဲတဘိ ဟံၣ်တဖျၢၣ်န့ၣ်ယဲၢ်ကလီၢ်, ပကတ့ထီၣ်ဝဲဒၣ်ဟၢကၠိတဖျၢၣ် ဟံၣ်တဖျၢၣ်န့ၣ်ယဲၢ်ကလီၢ်, ဃ့တၢ်ခိတၢ်သွဲ ကတ့ ထၢတၢ်ခိတၢ်သွဲလီၤလီၤဆီဆီလံန့ၣ် ကတ့ထီၣ်တၢ်တမံၤလၢသဝီပူၤ, ကမၤထီၣ်တၢ်တမံၤလၢသဝီပူၤ, ကတ့တိၤတဘိလၢသဝီပူၤလီၤန့ၣ်, တိၤန့ၣ်တမ့ၢ်လၢတိၤသ့ၣ်ဘၣ်, တိၤလၢဝၣ်လီၤ, ဘၣ်ဃ့ဒံးလီၤ. ယတဲသု သုတမၤဂ့ၤမၤဝါတၢ် သုတမၤထီၣ်လဲၤထီတၢ်နီတမံၤမံၤဘၣ်. လၢပကတဲဒၣ်န့ၣ်မး ပကလဲၤလဲၤညိထိပှၤကညီလၢ အတမ့ၢ်လၢအမၤဟးဂီၤတၢ်သ့ဘၣ်န့ၣ်, က့ၤကွၢ်လီၤသုကံၢ်သုကီန့ၣ် သုကဲလၢသုးခိၣ်ကျၢၢ်ဒီတဂၤညါ, အိၣ်ဒီးတၢ်စိတၢ်ကမီၤဒီး အိၣ်ဒီးအသူးသ့ၣ်လၤကပီၤ ဝဲဒၣ်ခိၣ်နၢ်န့ၣ် ပပာ်ကဲကိးဂၤဒဲးလီၤ. လၢသုအါထီၣ်သုကီၢ်ပူၤန့ၣ်မး သုဟးအါထီၣ်ကြီလီၤ. သုမၤတၢ်မ့ၢ်ကဲသိးဒီး ခိၣ်နူာ်တပှဲၤဘၣ်ခီဧါ. ကဲသိးန့ၣ် သုတဒူၣ်အံၤတဲသု တလိၣ်လၢသုဒုးတၢ်ဘၣ်, ဒုးတၢ်လၢတဂ့ၤ. ပကလဲၤလၢ federal လဲၤတဲမ့ၢ်အီၤလဲၣ်န့ၣ် ပကစဲးထိမံၤ ထုးလီၤက့ၤနပှၤခဲလၢာ်ခဲဆ့လၢကညီကီၢ်ပူၤ, ပကညီကီၢ်န့ၣ် ပကအိၣ်ဒၣ်ဝဲလၢ ပကစၢ်ဒၣ်ဝဲပလံၤ, ပကအိၣ်ဒၣ်ဝဲလၢပကစၢ်ဝဲဒၣ်လီၤ. ပတဒုးသုလၢၤဘၣ်, ပလီၢ်ကီၢ် democracy. မ့ၢ်အီၤလဲၣ်ဟ့ၣ်လီၤသုညါတကဲလၢၤဘၣ်, မ့ၢ်အီၤလဲၣ်ဒုးတကဲလၢၤဘၣ်, ကဲကဲ မ့ၢ်အီၤလဲၣ်သုစိၤသးစိၤလၢာ်လံ. သုတဘၣ်လိၣ်ဆိကမိၣ်လၢမ့ၢ်အီၤလဲၣ်ဘၣ်သးဒိၣ်စိလၢသုဖီခိၣ်လၢာ်တဂ့ၤ ဆၢကတီၢ်ခဲအံၤ. အဃိန့ၣ် သုတၢ်အိၣ်မူန့ၣ်မး လၢသုဘၣ်မၤအီၤသုတမၤဘၣ်, တၢ်လၢအရ့တဒိၣ်ဘၣ်န့ၣ် သု focus တၢ်လၢအရ့တဒိၣ်ဘၣ်န့ၣ် သု focus အီၤလဲလိာ်, သုဟးတဲလဲလိာ်, မ့ၢ်လၢသုကစၢ်ပှၤကလုာ်ကဒဲကဒဲန့ၣ် သုဟးထံၣ်ဆံးဒၣ် ကဲသိးတီနံတဲဝဲဒၣ်အိၣ်တနံၤန့ၣ် ဒ်သ့သ့ဖှ့ဖှ့လ့ဂၤ အဲၣ်ဒိးပာ်ဝဲဒၣ်ယဲသိးဒီးလၢ ပိာ်ဘံၣ်သ့ၣ် အဖွဲ့အစည်း ဒီး KTLA အဖွဲ့အစည်း န့ၣ် ကဲဒၣ် သ့သ့ဖှ့ဖှ့လ့မး, သ့သ့လ့မး နမၤဃူမၤဖိးမ့ၢ်တန့ၢ်ဘၣ်န့ၣ် နကလဲၤမၤဃူမၤဖိးလၢကံကံ, သုခိၣ်နူာ်မးတအိၣ်ဝဲ နသုခိၣ်နူာ်မ့ၢ်အိၣ်န့ၣ်မး တၢ်သ့သ့တဒူၣ်န့ၣ်လီၤ သုဘၣ်ဟးဃုထၢထီၣ်က့ၤ, ဝံၤလီၤဝံၤမး သုဘၣ်လဲၤစံယိကဒါကံကံ, သုဒွးလၢသ့သ့ဖှဲဖှဲလၢန့ၣ် အိၣ်ထီၣ်ဝဲဆိ အကံကံပမ့ၢ်န့ၢ်န့ၣ်ဘၣ်လံ, လၢအကံကံန့ၣ် ပှၤအီၣ်ပှၤအီသ့လံ, ပှၤမၤသ့လံ, ပှၤဆၢထၢၣ်လၢပှၤကစၢ်န့ၢ်လံ, ပှၤတဘၣ်ဒိးသန့ၤသးလၢနသုလၢၤဘၣ်. မတၤခါက့ၤလၢသုအိၣ်လဲၣ် သုဆိကမိၣ်စး, သုဘၣ်လဲၤကသါဒီးလၢပှၤနါဒ့ခံပူၤန့ၣ် တၢ်ဘၣ်ဘျုးအိၣ်အါဒိၣ်မးလီၤ. အဃိဒီး ပတဲဒ်ပတဲတသ့ဘၣ်, ဘၣ်ဆၣ်နာ်န့ၣ် အဝဲ ပှၤကိးဂၤဒဲးန့ၣ် ပအဲၣ်ဒိးလၢအကကဲဝဲဒၣ် မတၤတဂၤကကဲတၢ်ပၢဆှၢ ပသးလဲၣ်, မတၤတဂၤကမၤတၢ်ပၢဆှၢနီၢ်ကီၢ်လဲၣ်, မတၤတဂၤကဟ့ၣ်လီၤသးလၢပှၤကလုာ်အဂီၢ်, ပှၤဟ့ၣ်လီၤသးလၢပှၤကလုာ်အဂီၢ် ပှၤမၤတၢ်ပၢဆှၢပသးမ့ၢ်အါဒီး ပဆိကမိၣ်သး ပကန့ၢ်တၢ်မၤနၢၤချ့လီၤ. နမ့ၢ်တဃူတဖိးဒီး နကလဲၤန့ၢ်ယဲလီၤ. နသုသုးမုၢ်သံၣ်ဘိမ့ၢ်တဃူတဖိးဒီး သုကမျၢၢ်တဃူဘၣ်န့ၣ်, အဘၣ်မတၤဒုအဃိသတးလဲၣ်, သုးကီၣ်ဖုဒဲးလၢအိၣ်ထီၣ်န့ၣ် ကမျၢၢ်ဒုးအိၣ်ထီၣ်ဝဲခဲလၢာ်လီၤ. လၢကမျၢၢ်ဒုးအိၣ်ထီၣ်ဝဲခဲလၢာ်အဖီခိၣ်န့ၣ် သုတဖုဘၣ်တဖု သုမ့ၢ်ဃူမးဒီး သုကမျၢၢ်က့ၤဃူန့ၣ် သုကမျၢၢ်မ့ၢ်တဃူဘၣ်န့ၣ် သုကလဲၤဒုးမတၤဒုလဲၣ်, သုဒုးဒၣ်တန့ၢ်ဘၣ် ယတဲသု ဟးပာ်ဆံးပှၤညီ ဟးတဲပှၤညီ, အဝဲသ့ၣ်ကစၢ်ဟီဒုန့ၣ် တၢ်လီၤတိၢ်လီၤကးတထံၣ်လီၤဝဲဒၣ်ဘၣ်. ဘၣ်ဒုန့ၣ် ဟးအါကိးဝဲဒၣ်ပှၤညီလၢထံချၢကီၢ်ချၢ ဖျိထီၣ် high school လၢအံၤလၢနုာ်တကျၢၢ်ထံဂ့ၢ်ကီၢ်ဂ့ၢ်ဘၣ်တဒုန့ၣ် ဟးအါကိးအီၣ်ဝဲဒၣ်. အက့ၤသူၣ်ထီၣ်ထံသူၣ်ထီၣ်ကီၢ်ယဲလဲၣ်. နပှၤကညီလၢအိၣ်လၢထံချၢကီၢ်ချၢက့ၤလီၤမၤတၢ်ပၢၢ်ဆၢတဒူၣ်န့ၣ် အဖျိ high school န့ၣ် ဖျိဘီသ့လီၤဘၣ်ဒိးဘျိဘၣ်ဒံး ပှၤဟဲအိၣ်လၢပှၤနီၢ်ဆဲးခါဒီးပှၤတဲကလီၤဝါကဘၣ်ဝဲဒၣ်န့ၣ်, ဘၣ်နာ်က့ဘၣ်ဃးဒီးလၢ politics ဟးတဲလၢထံဂၤကီၢ်ဂၤတဲကန့ၢ်ဧါ. နဘၣ်က့ၤဆိကမိၣ် မ့ၢ်လၢပတဲလၢခဲအံၤန့ၣ် အဝဲ လီၤဆီဒၣ်ပပှၤကလုာ်ပှၤကညီဖိသ့ၣ်တဖၣ်န့ၣ် တၢ်ဖီၣ်စုကဝဲၤအိၣ်တဘျုးဒူၣ်, KNU လၢ KNU ဒီးအိၣ်ဒံး, လၢ KNU ဖီလာ် KNLA အိၣ်ဂ့ၤ, KNDO အိၣ်ဂ့ၤ, BGF အိၣ်ဂ့ၤ, PC အိၣ်ဂ့ၤ, ဒီး DKBA အိၣ်ဂ့ၤ, ဒီး ငြိမ်းချမ်းရေး အိၣ်အဖုဖုအဃိဖီခိၣ်ဒီး ပှၤကိးဂၤဒဲး နမ့ၢ်လဲၤသံကွၢ်န့ၣ် တၢ်ကမၣ်လၢတၢ်ထံတၢ်ကီၢ်တၢ်ပှၤကလုာ်အဂီၢ် ဘၣ်ဆၣ်သနာ်က့န့ၣ် မ့ၢ်ဘၣ်ဃးဒီး KTLA အိၣ်က့ၤဟီဒုန့ၣ် နမ့ၢ်ကိးထီၣ်ခီဒုန့ၣ် နကိးကကတၢၢ်မး. အဘၣ်မတၤဒုအဃိသတးလဲၣ်န့ၣ် နကိးကကတၢၢ်ခီဖျိလၢ အဝဲဒၣ် နသူၣ်က့ၣ်နသးကါအဃိသတးန့ၣ် အအံၤန့ၣ် သုကဲလၢသုးခိၣ်ကျၢၢ်နီၤ, သုးခိၣ်ကျၢၢ် KNDO သုးခိၣ်ကျၢၢ် Johnny မၢ DKBA ခး KTLA ကိးနံၤဒဲးလၢသုးက့ဃုန့ၣ် ဘိၣ်ၡံဝါတကနၣ်ဃုာ်အီၤဘၣ်ဟီ, ဝံၤလီၤဒုန့ၣ် အဝဲဒၣ်ဖဲလဲၣ် ကၠီၤတီနံ တၢ်သ့သ့ဖှဲဖှဲတဲဝဲဒၣ် ကၠီၤတီနံဆိကမိၣ်ဝဲဒၣ်န့ၣ်, ကၠီၤတီနံသ့ၣ် သုးခိၣ်ၡံလ့သ့ၣ်တဒူၣ်အံၤဆိကမိၣ်ဝဲဒၣ်န့ၣ် KTLA မ့ၢ်တအိၣ်လၢၤဘၣ်န့ၣ် အဝဲသ့ၣ်ကန့ၢ်ဝဲဒၣ်ထံသဘျ့ကီၢ်သဘျ့ညီညီဖိမ့ၢ်နီၤ. ဝံၤလီၤတကးဒံးဘၣ်န့ၣ် ကဲသိးဒီးလၢတၢ်သ့သ့ဖှဲဖှဲဖိသ့ၣ်တဖၣ်န့ၣ် အမ့ၢ်အိၣ်လၢတၢ်နၢၣ်ထံးနာ်က့ အဝဲသ့ၣ်ကမၤဝဲဒၣ်တၢ်သဘျ့ ကမၤလၢအကစၢ်ကျိၤကျါန့ၣ်မ့ၢ်တညီဘၣ်. အဃိသတးန့ၣ် ယအဲၣ်ဒိးတဲဘၣ်သး ပိာ်ဘံၣ်အဖွဲ့အစည်းနာ်က့ သုတလိၣ်က့ၤပူပီဘၣ်. ပှၤတဒူၣ်အံၤနာ်က့ တမ့ၢ်ပှၤမၤပှၤကျိၤဘၣ်. အဃိသတးန့ၣ် လၢနတလိၣ်က့ၤပူပီဘၣ်အဖီခိၣ်န့ၣ် နသုအိၣ်လၢသုကစၢ်ကျိၤကျါ သုမၤလၢသုကစၢ်ကျိၤကျါ, စီၤမ့ၣ်ထွ့မ့ၢ်ဃ့သုတၢ်မၤစၢၤ ဟ့ၣ်လီၤနီတဘျီဘၣ်တဂ့ၤ, သုဟ့ၣ်နာ်က့ တမ့ၢ်လၢသုမံၤဖျါလၢသုဂ့ၤဘၣ်. ဒီးပှၤဟးတဲအၢတဲသီပၠးနသု, ဒီးတကးဒံးဘၣ်န့ၣ် ပှၤဟ့ၣ်လီၤပၠးတၢ်ကလုၢ်လၢ အဝဲဒၣ်ပှၤဟ့ၣ်လီၤပၠးတၢ်ကလုၢ်လၢ အဝဲပှၤသုးမုၢ်သံၣ်ဘိလၢကဘၣ်လဲၤခးနသုန့ၣ် မၤအါထီၣ်လၢသုသုးနီၣ်ဂံၢ်န့ၣ်, ဟးစံယိၤကမျၢၢ်မ့ၢ်န့ၢ်စံယိၤကမျၢၢ်ခဲလၢာ်ခဲဆ့လၢသုးက့တၢန့ၣ် မၤအါထီၣ်သုသုးနီၣ်ဂံၢ်န့ၣ်, ဒီး KTLA နာ်က့န့ၣ် အ supporter သ့ၣ်တဖၣ်န့ၣ် သုတလိၣ်လၢသူၣ်ဆံးသးဆံးဘၣ်. အဘၣ်မတၤဒ်လဲၣ် ပှၤသ့ၣ်တဖၣ်အံၤန့ၣ် ပှၤဒုးအါနာ်က့ ပှၤဒုးန့ၢ်ပယီၤတၢ်သဘျ့ ပှၤတဒုးန့ၢ်ကီၢ်သူလ့ၤဘၣ်. သုးမုၢ်သံၣ်ဘိလၢသုမ့ၢ်လီၢ်ကီၢ်ကီၢ်သူလ့ၤန့ၣ် အဝဲဒၣ် သုကဘၣ်ဟဲပာ်ဖှိၣ်အသးလၢကီၢ်သူလ့ၤအသုးမုၢ်ဒိၣ်, ဒီးသုကဘၣ်မၤသကိးလၢကီၢ်သူလ့ၤအသုးမုၢ်ဒိၣ်, ဒီးကီၢ်သူလ့ၤအသုးမုၢ်ဒိၣ်နာ်က့ ဒ်သိးဒီးသုဂံၢ်ကဆူၣ်ထီၣ်, ဒီးတၢ်တီခိၣ်ရိၣ်မဲသ့ၣ်တဖၣ် သုကဘၣ်မၤဂ့ၤထီၣ်, ဒီးသုကဘၣ်မၤဝဲဒၣ်လၢသပှၢ်ကတၢၢ်လီၤ. ဘၣ်မတၤဒ်အဃိလဲၣ် သုမ့ၢ်ဂ့ၤသုဂံၢ်မ့ၢ်တထဲသိးပှၤညီဘၣ်န့ၣ် မုၢ်တနံၤန့ၣ် ပှၤကညီလၢကဆါအီၣ်သုပှၤကလုာ်န့ၣ် သုကဲကဒါအသးသမူတန့ၢ်နီတစဲးဘၣ်. အဃိသတးန့ၣ် ဝဲန့ၣ်န့ၣ် KNU အတၢ်ပာ်သူၣ်ပာ်သးလၢသုဖီခိၣ် က့ၤကွၢ်ကဒါဖဲလၢတီနံတဲဒၣ်န့ၣ် အဲၣ်ဒိးပာ်ဂံၢ်ပာ်ဘါဒၣ်ပယီၤ, ဒီးပယီၤသ့ၣ်တဖၣ်အလီၢ်ခံန့ၣ် အိၣ်ဒၣ်ဒီးပှၤကညီလၢအိၣ်လၢတၢ်ကူၣ်ဘၣ်ကူၣ်သ့လၢထံချၢကီၢ်ချၢ, လၢအိၣ်လၢတီနံလီၢ်ခံ, လၢမၤသကိးတၢ်လၢ NUG, လၢကထီၣ်ခးတၢ်ပယီၤ, ထီဘိတဲဘၣ်ဃးဒီးဝဲဒၣ် federal democracy, မတၤဂၤလီၢ်ကီၢ် federal လဲၣ်. 1948 တုၤလၢ 2025 န federal မ့ၢ်န့ၢ်န့ၣ်န့ၢ်ဖးယံာ်လံ. ဘၣ်န့ၣ် သုးခိၣ်နၢ်တဂၤဘၣ်တဂၤန့ၣ် ကလဲၤလၢ federal လဲၣ်လဲၣ်လီၤ. အတၢ်ကဲထီၣ်ပှဲၤဘျီန့ၣ် အောင်ဆန်းစုကြည် လံၣ်ဖဲန့ၣ် အောင်ဆန်း လံၣ်ဖဲန့ၣ် ခ့ညိၣ်လံၣ်ဖဲန့ၣ် နကစၢ်ပှၤကညီဒီတကလုာ်မးန့ၣ် နမၤတၢ်လၢနပှၤကလုာ်ဒီတက့ၢ်ညါ, နကတဲလီၤသးလၢနသဘျ့ နကတဲလီၤနသးလၢနအိၣ်ဒီးတၢ်သဘျ့ တၢ်ခွဲးတၢ်ယာ်လၢနကစၢ်ဂီၢ်တဂၤလီၤဆီဆီမး, နပာ်ဖျါနတဲမ့ၢ်တဘူၣ်ဘၣ်န့ၣ် ဒုးအါနာ်က့အဘျုးတအိၣ်ဘၣ်. တလိၣ်ဒုးမၤသံဝဲဒၣ်ကမျၢၢ်ထံဖိကီၢ်ဖိ, တလိၣ်ဒုးမၤသံသုးမုၢ်သံၣ်ဘိလၢသုဟးဖီၣ်န့ၢ်ဆူၣ်လၢသုးတဒူၣ်န့ၣ်ဘၣ်. ခဲခါအံၤန့ၣ် သုးစံၣ်ဖျိးဒီဒူၣ်ယတဲသု, သုးက့တၢသုးစံၣ်ဖျိးဒီဒူၣ်, မိၢ်ပၢ်ဘၣ်ကီဘၣ်ခဲဒီဒူၣ် ခဲခဲဝဲလဲၤဖီၣ်က့ၤလၢမိၢ်ပၢ်, သုးက့ယဲၢ် ဘၣ်ကဟၢစံၣ်ဖျိးဒီဒူၣ် ပှၤက့ၤဖီၣ်ကဒါမိၢ်ပၢ်, လဲၤလုၢ်အီၣ်ဒၣ်လၢအဝဲဒၣ်ဟၢ ကီၢ်ရ့ၣ်န့ၣ် တဘၣ်နီတမံၤဘၣ်. သုမိၢ်သုပၢ်နံၣ် 60 80 လံ, မၢအဝဲမ့ၢ်သ့န့ၣ် မၢဒီးဝဲ, သုကစၢ်န့ၣ်စံၣ်အီၤ, ဟဲလၢယိၤကီၢ်န့ၣ် ဟဲမၤအီၣ်လၢယိၤကီၢ်မၤသး, ပှၤတဒူၣ်ပှၤတပီၤကျိၤဘၣ်. ဒီးပယီၤလီၤနာ်က့ယဲယၤန့ၣ်မး, ဘၣ်ဃးဒီးတၢ်ဒုးတၢ်ယၤဆၢကတီၢ်ခဲအံၤတအါပ့ၤဘၣ်. အဘၣ်လဲၣ် ယသ့ၣ်ညါတၢ်အိၣ်သး, ဒုးအီၣ်က့ၤ, ဒုးဘျီၣ်ကမျၢၢ်မဲာ်, ဒုးဖှီၣ်လီၤကမျၢၢ်, ဒုးစံၣ်ကမျၢၢ်, ဒုးသံဝဲဒၣ်ဟၢပှၤသုးဖိလီၤ. အဘျုးအဖှိၣ်တအိၣ်ဘၣ်. အအံၤတီနီၣ်ခဲဟၢဝဲဒၣ်တီနီၣ်ခဲဖ့, အဝဲဒၣ်ပှဲၤနံၣ်လံလဲၣ်, အဝဲဒၣ် တၢ်တန့ၢ်ထီၣ်တနီတမံၤမံၤဘၣ်. ယဲဘၣ်ဃးဒီးလၢဟၢ KTLA, ယဲယၤအီၤဒ်န့ၣ်, ဝဲဝဲဒၣ်ပတၢ်ကစီၣ်န့ၣ် တၢ်ကစီၣ်လၢအမ့ၢ်အတီ, ပှၤမ့ၢ်ပာ်န့ၣ် ပအဲၣ်ဒိးလၢပတဲလၢပှၤပာ်, ဘၣ်မတၤဒ်အဃိသတးလဲၣ်, ပှၤကိးဂၤဒဲးန့ၣ် အကြၢးဒိးန့ၢ်ဘၣ် credit လၢအဝဲသ့ၣ်မၤဝဲဒၣ်အဃိသတးန့ၣ်, အဃိန့ၣ် ပှၤမ့ၢ်တပာ်ဘၣ်တပာ်ဘၣ်, ဘၣ်ဆၣ်သနာ်က့ ယၤတဂၤအံၤတၢ်ထံၣ်ခီဒ်န့ၣ်, လၢယကဘၣ် အပာ်အပာ် ယတလိၣ်တဲအါအါဘၣ်. တၢ်ယဲဘၣ်ဃးဒီးတၢ်ဒုးတၢ်ယၤ တမ့ၢ်ယအါပ့ၤဒီး, တအါပ့ၤဘၣ်တၢ်ဒုးတၢ်ယၤယဲ. အအံၤမ့ၢ်အီၤလဲၣ် မ့ၢ်တဲယၤ, နထံနကီၢ်န့ၣ် နကပှ့ၤန့ၢ်ကဒါလၢ dollar အ million 10 ဧါ, ယစ့မ့ၢ်အိၣ် million 10 လဲၤကွံာ်လီၤစ့ dollar အ million 10 ယမၢက့ၤထုးလီၤက့ၤအသုးခဲလၢာ်ခဲဆ့, ဝဲဒၣ်ယတဒုးန့ၢ်ဘၣ်. မၤနးမၤဖှီၣ်ကမျၢၢ်လီၤ ပှၤတဒူၣ်န့ၣ်, ပှၤတပီၤကျိၤဘၣ်. ပဝဲဒၣ်ပှၤန့ၣ်မး KTLA general ဘုခ့ကျိးအီၣ်ဟၢ, အဝဲဘုခ့ကျိးဧါ မတၤဒုကျိးဧါ, ဝဲဒၣ်ပတစ့ဝဲစၢ်, ဒီးပတဟးလံၣ်ဝဲဒၣ် ပတမၤဘျီၣ်ကမျၢၢ်မဲာ်လၢတၢ်ဒုးတၢ်ယၤဘၣ်. ခဲခဲအံၤ သုက့ၤကွၢ်စါ ပဒုးတၢ်မ့ၢ်နၢၤနာ်က့ ပကမၤမတၤဒ်လဲၣ်. သုက့ၤကွၢ်စါသုခိၣ်သုနၢ်သ့ၣ်တဖၣ်အံၤန့ၣ် အကသူၣ်ထီၣ်ထံသူၣ်ထီၣ်ကီၢ်န့ၣ်တဂၤဂၤလံဧါ. ကံၢ်ကၠီမးတဝဲ အကပၢဒီးကီၢ်သူလ့ၤန့ၣ် ပှဲၤသီလဲၣ် ကဆံၣ်နီၤဒၣ်ယသိးထွံၣ်န့ၣ်, တနွံတအိၣ်ဘၣ်န့ၣ် ပှၤဟၢအဝဲဒၣ် အ့ၣ်လိာ်သး ဆဲးတွ့လိာ်သးန့ၣ် အဝဲက့ၤခးလီၤကဒါသးကဒဲကဒဲန့ၣ်ဝံၤလီၤ, တလိၣ်ပယီၤခးဘၣ် ယတဲသု. အအံၤပရဲၣ်လိာ် campaign လၢသုးက့လွံၢ်န့ၣ် ဖဲလါယူၤ 15 သီန့ၣ် closing ကဘၣ်မၤဝဲ closing တထံၣ် closing ဘၣ်. ယလဲၤကွၢ်လၢအ live ခိၣ်နာ်က့န့ၣ် ယထံၣ်လၢအဝဲသ့ၣ်ပာ်လီၤဝဲဒၣ်န့ၢ်ဝဲဒၣ်ပှဲၤ percent ပှဲၤ percent နာ်က့တပာ်လီၤဝဲဒၣ်ဘၣ်. လၢညါခါန့ၣ် သီသံၣ်ခိၣ် campaign မ့ၢ်ဂ့ၤ campaign တခါဘၣ်တခါမ့ၢ်ဂ့ၤန့ၣ် အဝဲသ့ၣ်ပာ်လီၤဒၣ်အီၤ တနံၤညါအံၤန့ၣ် ပန့ၢ်ဝဲဒၣ် percent ထဲန့ၣ် ပန့ၢ်ဝဲဒၣ် percent ထဲန့ၣ် တုၤလၢအကတၢၢ်လီၤန့ၣ် ပန့ၢ်စ့ထဲန့ၣ်ထဲန့ၣ် ပာ်ဖျါဝဲဒၣ်လီၤ. ခဲခဲတပာ်ဖျါဝဲဒၣ်လၢၤဘၣ်. စ့န့ၣ်နုာ်လီၤ, ဘၣ်ဆၣ်သနာ်က့န့ၢ်ပှဲၤ percent တပာ်ဖျါလၢ live ခိၣ်လၢၤဘၣ်. အဝဲန့ၣ်ပှၤကိးဝဲဒၣ် real scammer. တၢ်လၢပဟးဃ့တၢ်ဆီၣ်ထွဲမၤစၢၤလၢထံဖိကီၢ်ဖိမဲာ်ညါလၢပှၤအဂၤအိၣ်ဒ်သိးဒီး donation န့ၣ် ပကဘၣ်ပာ်ဖျါ. ဝဲအံၤတပာ်ဖျါတၢ်နီတမံၤမံၤဘၣ်. ယကတဲသု, တၢ်ဒုးတၢ်ယၤန့ၣ် scam မူတအါပ့ၤဘၣ်. ဒုးအီၤဖဲန့ၣ် ဒုးအီၤဖဲန့ၣ် တအါပ့ၤဘၣ်. မ့မ့ၢ်လၢပှၤမ့ၢ်တဲလၢ okay ပှၤသုးဖိလိၣ်ဘၣ်တၢ်မၤစၢၤဖဲန့ၣ်, ဘၣ်ကီဘၣ်ခဲလိၣ်ဘၣ်တၢ်မၤစၢၤဖဲန့ၣ်, ကၠိဖျၢၣ်န့ၣ်လိၣ်ဘၣ်တၢ်မၤစၢၤဖဲန့ၣ်, ယဲယဲသိးလၢ ပှၤတဒူၣ်န့ၣ် အတသံဘၣ်ဘၣ် အကအိၣ်မူဘၣ်န့ၣ် ယမၤစၢၤယဲန့ၣ်လီၤ. လၢကအါပ့ၤလၢဒုးအီၣ်မၤခီ ယတအါပ့ၤနီတခီခီ, တၢ်တမ့ၢ်တၢ်ဒုးတၢ်ယၤအဆၢကတီၢ်ခဲခဲအံၤန့ၣ် တၢ်မၤအီၣ်ကျိၣ်စ့အဆၢကတီၢ်, နကွၢ်စၢ်တၢ်ဒုးတၢ်ယၤလၢညါခါလၢခဲခဲအံၤ, ပှၤသူၣ်က့သးပှၢ်လၢညါခါဒုးတၢ်တဒူၣ်န့ၣ် တဲဒၣ်, အံၤ ပှၤတဒူၣ်အံၤဒုးတၢ် ကဲလဲၣ် တတးဖိစခါလီၤ တတးဖိစခါလီၤ, ဒီးပှၤဒုးတၢ်တဘျီဘျီဘၣ် တသံနီတဂၤဘၣ်, လၢပဘၣ်သးလၢပှၤသံတမ့ၢ်ဘၣ်. တၢ်ဒုးသ့ၣ်တဖၣ်အံၤန့ၣ် တၢ်ဒုး engagement မး, တၢ်ဒုးလၢအဝဲ engage လိာ်သးဃီလီၤ. အဃိသတးန့ၣ် နမ့ၢ်က့ၤဆိကမိၣ်ကဒါ တၢ်ဒုးတၢ်ယၤသ့ၣ်တဖၣ်အံၤန့ၣ်, ကဲသိးထံကဘျၢန့ၣ် KTLA ပာ်အီၤဒီး ယဲယတစ့ဝံၤစၢ်ဘၣ်, တပာ်ဘၣ်တစ့ဝံၤစၢ်ဘၣ်, လၢယကဘၣ်ညံလိာ်သးအလီၢ်တအိၣ်ဘၣ်. တၢ်မ့ၢ်သးပာ်အဃိသတးန့ၣ် လၢတၢ်ကစီၣ်သန့ပူၤန့ၣ် အဝဲသ့ၣ်တဘၣ်သးပာ်ဖျါန့ၣ် ခီဖျိလၢဖျါထီၣ်ဝဲဒၣ်ပျီပျီရှဲရှဲ အဝဲသ့ၣ်တၢ်ပာ်သူၣ်ပာ်သး, ဖျါထီၣ်ဝဲဒၣ်လၢအဝဲသ့ၣ်တၢ်အိၣ်မူသကဲးပဝးန့ၣ်, ယအဲၣ်ဒိးဒုးသ့ၣ်ညါတၢ်ထံဖိကီၢ်ဖိလၢ သုကဘၣ်သ့ၣ်ညါတခါလၢ ပှၤလၢတဲလိာ်သးလၢအမၤလၢသုဂီၢ်န့ၣ် အတလီၢ်ကီတၢ်ဃူတၢ်ဖိးဘၣ်. သုဘၣ်သ့ၣ်ညါတခါလၢပှၤတၢ်ပဝဲဒၣ်ပှၤကညီဖိတၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် ပကီၢ်န့ၣ် ပဟံးကဒါတန့ၢ်ဘၣ်, ပတၢ်ပၢၢ်ဆၢန့ၣ် အဝံၤတသ့ဘၣ်, ဒီးပပှၤကလုာ်န့ၣ် အကဒိးန့ၢ်ဘၣ်ကဒါတၢ်သဘျ့န့ၣ် မုၢ်လၢ်ဘၣ်တဂ့ၤ. မုၢ်လၢ်ဘၣ်တဂ့ၤ. အဃိသတးန့ၣ် ယအဲၣ်ဒိးဟဲဒိကနၣ်သုန့ၣ်လၢတၢ်ဂ့ၢ်ဝဲန့ၣ်လီၤ. တမ့ၢ်လၢယဟဲဒိကနၣ်သုလၢယကဘၣ်ညံလိာ်သးလၢပှၤတဒူၣ်န့ၣ်တမ့ၢ်ဘၣ်. ဒီးပအဲၣ်ဒိးဒိးထံၣ်ဒၣ် ပှၤတၢ်ပာ်သူၣ်ပာ်သး ပှၤတၢ်သူၣ်က့ၣ်သးကါသ့ၣ်တဖၣ်န့ၣ် အအံၤလၢသုးက့ဃုန့ၣ် ပှၤကမျၢၢ်ဖိလၢအအိၣ်ပာ်လၢဟီၣ်ခိၣ်လီၢ်, ပှၤကမျၢၢ်ဖိလၢအအိၣ်ပာ်လၢအလၢၢ်ပူၤအလ့ပူၤတဒူၣ်န့ၣ် KNU တဲဒၣ်မၤတဂ့ၤ, မၤအီၣ်တဂ့ၤ တဲဝဲဒၣ်. နပျံၤလၢတဲတရီတပါတၢ် နက့ၤဝဲၢ်ကဒါနမိၢ်လံၢ်န့ၣ် အဃိသတးန့ၣ် မၤတဂ့ၤအီၣ်တဂ့ၤ, ပ့ၤဃာ်ဝဲဒၣ်ကမျၢၢ်ထံဖိကီၢ်ဖိအတၢ်ဖံးအီၣ်မၤအီၣ် ခဲခဲအံၤန့ၣ် လဲၤစဲထိတၢ်လၢတရူး, အအံၤစဲထိလၢတရူးဝံၤလံ, အတဲကမျၢၢ်ထံဖိကီၢ်ဖိလၢ သုမၤအီၣ်ကန့ၢ်က့ၤဖဲလၢ 5 လါအတီၢ်ပူၤလီၤ. အဃိသတးန့ၣ် 5 လါဝံၤန့ၣ် တရူးကဟဲလီၤမၤဝဲဒၣ်လၢကါဖးဒိၣ်လီၤ. သုဆိကမိၣ်စ့ၢ်, တၢ်ဒုးတၢ်ယၤအဆၢကတီၢ်န့ၣ် ပပှၤကညီဖိတၢ်ထူးတၢ်တီၤ, ပပှၤကညီဖိတၢ်န့ၢ်သါ, ပပှၤကညီဖိမၤအီၣ်ဟီဒုတအဲၣ်, လဲၤစဲ contract လၢတရူး, တရူးကဟဲလီၤမၤအီၣ်တူၢ်လိာ်ဝဲဒၣ်န့ၣ် မ့ၢ်ပှၤကညီလၢအဲၣ်ထံဖိကီၢ်ဖိဧါန့ၣ်, သုက့ၤဆိကမိၣ်ကဒါ, သုးက့နွံ, လၢညါခါန့ၣ် ကမျၢၢ်ထံဖိကီၢ်ဖိခူၣ်လၢစုခူၣ်လၢကစၢ်လီၤ, တခူၣ်လၢစဲးတခူၣ်လၢဖီဘၣ်, တအဲၣ်ဘၣ်. ခဲခဲအံၤအဝဲသ့ၣ်ကစၢ်ဟဲခူၣ်လၢစဲး ဟဲခူၣ်လၢကါဖးဒိၣ်န့ၣ် ခူၣ်လဲလိာ် ထံဖိကီၢ်ဖိဒီးအိၣ်လၢတၢ်ဃၢၤဝး တအဲၣ်မၤလၢၤဘၣ်ဘျီဒီး ဟးဃုအီၣ်ဃုအီၣ်, အဝဲဒၣ်တၢ်ဖံးအီၣ်မၤအီၣ်ဒီး ကီခဲထီၣ်ဝဲဒၣ်န့ၣ် တၢ်န့ၣ်ပှၤအဲၣ်ပှၤထံဖိကီၢ်ဖိဧါ. သုက့ၤဆိကမိၣ်ပၠးစ့ၢ်, လီၤကတၢ်, လီၤတိာ်သံ, တၢ်ဒဲးဘးခိၣ်ဆၢၣ်, ခါဆူညါန့ၣ် ကဒဲးဘးသံခိၣ်လီၤစိခံဘီတချီ. အအံၤလၢသုးက့ယဲၢ်န့ၣ် ကယဲၢ်မ့ၢ်စခါန့ၣ် ပှၤဟဲထီၣ်ကဒါလၢာ်လံ. အဘၣ်လဲၣ်, ပှၤသုးဖိလၢတြီဆၢဝဲဒၣ်ဒုၣ်ဒါန့ၣ် တြီဆၢမးတန့ၢ်ဧါ. အဘၣ်လီၤ ကျိချံတအိၣ်. ခဲကဲပှၤဟဲဆီလီၤသးပှဲၤပှဲၤဒီးလံ ကဘၣ်က့ၤဒုးဒၣ်လၢသီတဝီကဒီး. တၢ်စကဲမူတဲသု, ဒိကနၣ်, တၢ်လၢစကဲမူန့ၣ်မ့ၢ် အတလံၣ်တၢ်ဘၣ်. တဲတၢ်မ့ၢ်တၢ်တီဘျီန့ၣ် ထံၣ်ကၠိပၠးတၢ်ဒံး, ထံၣ်ကၠိပၠးတၢ်ဒံး ခါဆူညါတၢ်ကမၤသးဒ်လဲၣ်န့ၣ်. အဃိသတးန့ၣ် ကွၢ်စၢ်သုးက့ယဲၢ်န့ၣ် ပှၤဟဲထီၣ်န့ၢ်ကဒါပၠးခဲလၢာ်. တကးဒံးဘၣ်န့ၣ် တ့ထီၣ်ပၠးလၢညၣ်ကမါ, တ့ထီၣ်ပၠးလၢမတၤဒုကမါ, ခူၣ်ပၠးလၢထူ ခူၣ်ပၠးလၢလွဲတဒူၣ်န့ၣ် လၢပဒုးတၢ်န့ၣ် ပကအာရုံစိုက်လၢတၢ်ဒုးတၢ်ယၤ အီကမျၢၢ်ထံဖိကီၢ်ဖိစံၣ်ဘၣ်လံ, ပဒုးဘၣ်လံဒီး ပကမၤတုၤလၢရှဲရှဲလၢကမျၢၢ်ထံဖိကီၢ်ဖိဟဲက့ၤလီၤထီၣ်ဝဲ မ့ၢ်ဝဲလဲၣ်, အဒိးစံၣ်ကမျၢၢ်န့ၣ်လၢအကခူၣ်ကမါ အဒိးစံၣ်ကမျၢၢ်န့ၣ်လၢအကခူၣ်ဒၣ်ကမါ, ဘၣ်ဒ်န့ၣ် ကဟဲကိးလီၤတရူးလၢကခူၣ်ဒၣ်ထူကခူၣ်ဒၣ်လွဲ နသုကနၣ်ပၠးစၢ်ကွၢ်န့ၣ်အဘၣ်. အအံၤလၢသုးက့လွံၢ်န့ၣ် သုထံၣ်ပှၤအိးထီၣ်တၢ်ဒုးဒီဒူၣ်မ့ၢ်ဧါ. အထံဆၢကီၢ်ဆၢန့ၣ် အဝဲပယီၤသုးတအိၣ်လၢၤဘၣ်, ကိးညါလီၤလၢကမျၢၢ်ထံဖိကီၢ်ဖိဂီၢ်မ့ၢ်ဧါ. မ့ၢ်ဝဲလဲၣ် ကၠီၤအဲၣ်နၤနီၢ်စံၣ်တၢ်ကမျၢၢ်ဆိဟီလီၤ. တၢ်အဝဲကတ့ထီၣ်ဝဲဒၣ်ဟၢအမါပူၤန့ၣ်, ခဲကဲအမါပူၤကဝံၤလီၤ. အမါပူၤမ့ၢ်ဝံၤလၢာ်လၢာ်ဆ့ဆ့လီၤဒ်န့ၣ် ကမျၢၢ်က့ၤအိၣ်န့ၣ်လီၤ သုအိၣ်ခိးကွၢ်. ခဲကဲန့ၣ် ကမျၢၢ်မ့ၢ်အိၣ် ကမျၢၢ်မ့ၢ်ဖံးအီၣ်မၤအီၣ် ကမျၢၢ်ကထံၣ်အဝဲသ့ၣ်တၢ်ဖံးတၢ်မၤ, တၢ်လၢတၢ်ဖံးတၢ်မၤ ပှၤမၤန့ၢ်ထံမၤန့ၢ်ကီၢ် တမ့ၢ်ပှၤဘၣ်မၤဘျီၣ်ကမျၢၢ်မဲာ်. တၢ်လၢကမျၢၢ်န့ၣ် အမဲာ်ဘျီၣ်တဂၤတကး, အမဲာ်ဘျီၣ်ဒီသဝီနာ်က့ အမဲာ်သၣ်ချံလၢကဒုအိၣ်ဒံးအဃိန့ၣ် အထံၣ်တၢ်ဒံး. အဃိန့ၣ် ယတဲသုတၢ်တနံၤညါအံၤ ပှၤကညီလၢအမ့ၢ်လီကီဝဲဒၣ်အပှၤကလုာ်တၢ်ကီတၢ်ခဲဘၣ် တလီကီအသုးမုၢ်သံၣ်ဘိသံအါထီၣ်ဘၣ်န့ၣ်, သုတဘၣ်လိၣ်ဆီၣ်ထွဲတၢ်ဒုးတၢ်ယၤဘၣ်. ပထံပကီၢ်ပလီကီ ပကဘၣ်ဒုးန့ၢ်လီၤတံၢ်, ပကဘၣ်ဒုးန့ၢ်လၢတၢ်မ့ၢ်တၢ်တီ, ပတဘၣ်ဒုးန့ၢ်လၢတၢ်မၤဘျီၣ်ကမျၢၢ်မဲာ်, မၤတအၢကမျၢၢ်နၢ်ကု, ဘျီဒုးလီၤမၤသံမၤဝီက့ၤကစၢ်ထံဖိကီၢ်ဖိ မၤသံမၤဝီက့ၤကစၢ်သုးမုၢ်သံၣ်ဘိတမ့ၢ်ဘၣ်. တၢ်မ့ၢ်သးပှၤထီၣ်စခါတဖျၢၣ်ဒုးပှၤသံမ့ၢ်တဂၤခံဂၤ, ခီတိာ်မဲာ်ဘျီၣ်ခံဒုသၢဒုဖိ, အန့ၣ်ကဲဘျုးကဲဖှိၣ်မတၤဒုလီၤ. ဟါ, အအံၤထံကဘျၢစခါလီၤ, လီၤဒၣ်ဝဲ, ကနဲလဲစခါလီၤ, လီၤဒၣ်ဝဲ. သုဆိကမိၣ်သုကမျၢၢ်ထံဖိကီၢ်ဖိကအိၣ်ဘၣ်ပမုာ်န့ၣ်, ဟါ, ကမျၢၢ်ထံဖိကီၢ်ဖိန့ၣ် တမ့ၢ်အပျံၤပယီၤယဲၢ်, အပျံၤဘၣ်က့ၤအကစၢ်, အပျံၤဘၣ်က့ၤအကစၢ်ခိၣ်နၢ်လဲၣ်. အကစၢ်ခိၣ်နၢ်မ့ၢ်ပိာ်ကျိၤန့ၣ်, ပယီၤဟဲဒိၣ်စိလၢပကျါကဘူၣ်ဧါ. ယကိာ်ပူၤလၢယတဲတရီတပါတၢ်န့ၣ် အဂ့ၤန့ၣ်မးန့ၣ် အဝဲဒၣ်နမိၢ်လံၢ်ပူၤဒံး, နဟါ. အဃိသတးန့ၣ် သုက့ၤကွၢ်ကဒါ အအံၤ သုးက့ဃုပယီၤဖိကလုာ်လီၤခဲလၢာ် နဆိကမိၣ်န့ၣ် DKBA အဂ့ၤကလီၤစှၤန့ၣ် Peace အဝဲဒၣ် KNU အဂ့ၤကလီၤစှၤန့ၣ် PDF အဂ့ၤကလီၤစှၤန့ၣ် ပယီၤဂ့ၤတအိၣ်ဘၣ်. အဃိန့ၣ် သုဆိကမိၣ် သုကဲထံဖိကီၢ်ဖိ သုကအိၣ်မူမုာ်ထီၣ်ဘၣ်န့ၣ် ဒိကနၣ်ယကလုၢ်ယတဲသု, သုခီၣ်သုနၢ်တပိာ်ကျိၤဘၣ်လံတက့ၢ်န့ၣ် သုတၢ်မုာ်တၢ်ခုၣ်တအိၣ်ဘၣ်. သုတၢ်မုာ်တၢ်ခုၣ်တအိၣ်ဘၣ်. ဝံၤလီၤန့ၣ် မ့ၢ်တဲထီၣ်န့ၣ် တဲထီၣ်တၢ်ကနဲၣ်တၢ်လီၤမုၢ်လီၤဖးလဲလဲလီၤ. အအံၤန့ၣ် ပဒုးန့ၢ်က့ၤဝဲဒၣ် အီၣ်ဆၢဆူၣ်ကၠံအတၢ်စိတၢ်ကမီၤ, အိၣ်ဟးဒုးန့ၢ်လၢပယီၤအဆ့ဆ့တၢ်စိတၢ်ကမီၤ, ပှၤပျုၢ် အဃိန့ၣ် သုက့ၤဆိကမိၣ်ထံကဒါ, သုက့ၤဆိကမိၣ်ထံကဒါ. မ့မ့ၢ်လၢ KTLA တကပၤမၤမတၤဒု မၤမတၤဒုန့ၣ် ဟးလူၤခွဲးထီၣ်ခွဲးထီၣ်ဝဲဒၣ်, ပှၤဒိးကဲဝဲဒၣ်ပှၤပှၤကလုာ်လၢကုၢ်န့ၣ် တမ့ၢ် KTLA ဘၣ်, တမ့ၢ် BGF ဘၣ်, တမ့ၢ် DKBA ဘၣ်, ကရၢမိၢ်ပှၢ်လီၤ. ပှၤဆါလီၤကီၢ်သူလ့ၤနာ်က့ ကရၢမိၢ်ပှၢ်လီၤ. ပှၤဆါလီၤက့ၤဝဲဒၣ်ပပှၤကညီဒီတကလုာ်န့ၣ် ခိၣ်နၢ်ဒ်အဖိလၢအသ့လံာ်သ့လဲလၢထံချၢကီၢ်ချၢလၢ အတသ့ၣ်ညါအပှၤကညီတၢ်ကီတၢ်ခဲတစံၣ်ဘၣ်ပယီၤနီတခီခီဘၣ်တဒူၣ်န့ၣ်, ဒီးပှၤတဒူၣ်န့ၣ် ကဲဒၣ်တီနံအထွံၣ်ဖးကျံလဲလဲလီၤ. တီနံဘၣ်မနုၤအဃိသးလၢအတဲဒၣ်ယဲဘူၣ်လဲၣ်. အလီၢ်ခံန့ၣ်အိၣ်ဒီးပှၤကညီလၢ အဝဲဒၣ်သ့လံာ်သ့လဲအိၣ်လၢထံချၢကီၢ်ချၢ ပဒိၣ်ပပှၢ်ဒ်အဖိလီၢ်လံၤတဒူၣ်န့ၣ်နဟါ. ဘၣ်ဆၣ်နာ်က့ပှၤတဒူၣ်န့ၣ်လီၤ အကဆါအီၣ်ဒၣ်ပပှၤကလုာ်န့ၣ် ဘၣ်ဆၣ်နာ်က့ပှၤကညီလၢအမၤတၢ်မ့ၢ်တၢ်တီသ့ၣ်တဖၣ်ခဲလၢာ် သုတလိၣ်သးဆံးဘၣ်. ပှၤကူၣ်ဘၣ်ကူၣ်သ့န့ၣ်မး အကျၢၤပာ်ထီၣ်ထီသးလီၤ. အတူၢ်ဆါသးတကဲနီတဂၤဘၣ်. ပှၤကညီလၢအတူၢ်ဆါသးကဲန့ၣ် အမၤအီၣ်န့ၣ် အမၤအီၣ်မၤအီန့ၣ်လီၤ. ပထံၣ်ဘၣ်ပှၤကညီဒီဒူၣ် ပထံၣ်ဘၣ်ပှၤကညီဒီဒူၣ်လၢ အဝဲဒၣ် အမၤအီၣ်အဝဲတသ့တၢ်ကူၣ်ဘၣ်ကူၣ်သ့ဘၣ်. အစံးဘှါယ့တိတဲာ်အိၣ်ဒီဒူၣ် အဘၣ်လဲၣ် အဟ့ၣ်လီၤသးက့. ပှၤကညီလၢသ့တၢ်ကူၣ်ဘၣ်ကူၣ်သ့ သ့ၣ်ညါလၢယၤယအိၣ်ဒီးတၢ်ကူၣ်ဘၣ်ကူၣ်သ့လီၤဒီး တၢ်ကူၣ်ဘၣ်ကူၣ်သ့ဘၣ်လဲၣ် သိဖဲလဲၣ် တသ့ၣ်ညါဝဲဒၣ်ဘၣ်တဒူၣ်န့ၣ် အဟံၣ်မးတအိၣ်ဘၣ်. အဃိန့ၣ် ယကတဲသု တၢ်ဒုးတၢ်ယၤခဲခဲအံၤန့ၣ် တၢ်ဒုးတၢ်ယၤ အဝဲဒၣ် engagement တၢ်ဒုးတၢ်ယၤလၢ တဲသကိးတၢ်လၢပယီၤဝံၤမး ပယီၤစံၣ်, တဲသကိးလၢပယီၤဝံၤမး ပယီၤစံၣ်တဒူၣ်န့ၣ်မး. အအံၤသုးက့ဃုဖိကလၢၤတဒူၣ်န့ၣ် ပယီၤလီၤန့ၣ် လဲၤအိၣ်ဖဲလဲၣ် က့ၤအိၣ်လၢ 275 န့ၣ် ပာ်ဖှိၣ်အသး 700 800 ညါ အိၣ်ဖဲန့ၣ် မ့ၢ်အဝဲသ့ၣ်တမၤတၢ်နီတမံၤ တဟ့ၣ်တၢ်ကမၣ်ဘၣ်တဖီဘၣ်. လဲၤထီၣ်သ့ထီၣ်အဖိကလၢၤတဖျၢၣ်တဖျၢၣ်တဖျၢၣ် ဟးန့ၢ်က့ၤဘၣ်ကျိက့ကျိခီသၢခိၣ်လွံၢ်ခိၣ်န့ၣ် သူၣ်ခုသးခု လဲၤလီၤ သုးကလၢၤန့ၣ်လီၤ. နသုးကလၢၤတဒူၣ်န့ၣ် အိၣ်မးဃိးမးတဘူၣ်, ခဲလီၤမၤကီမၤခဲကမျၢၢ်မးတဘူၣ်. ပှၤမ့ၢ်တလဲၤမၤစိာ်ဘၣ် တခးလီၤတၢ်လၢကမျၢၢ်ကမျၢၢ်သဝီပူၤ. နဝါ fees ဖဲန့ၣ် ဖျိ high school လဲၣ်. ပှၤ high school တဂၤ ကက့ၤလီၤမဆဲးသ့ဆဲးလၢသးလၢထံလီၢ်ကီၢ်ပူၤ အကက့ၤပၢမတၤဒ်လဲၣ်. ဘျီပှၤကညီတဂၤ experience လၢတၢ်ဖံးတၢ်မၤလၢတၢ်အိၣ်မူ ကဘၣ် start အဝဲသ့ၣ်ကဘၣ် start life ကဲကဲလဲၣ်မး တ start ဘၣ် life နီတဘျီဘျီ ကလဲၤ သ့ၣ်သ့ၣ်တထီၣ်လၢအခီၣ်ထံးန့ၣ် လဲၤထီၣ်လၢခိၣ်ကၠီၤဒု လဲၤဝဲသးကဲကဲန့ၣ်န့ၣ် အအံၤပှၤကညီလၢအဝဲဒၣ် Europe တကပၤ, ပှၤကညီလၢ Norway တကပၤ ပာ်လုၢ်ပာ်ပှ့ၤအီၤ ပာ်ဒိၣ်ပာ်ထီလဲလိာ်လီၤ. အဘၣ်လဲၣ်, ပှၤသိအီၤကဲဒၣ်သးစၢ်တဂၤလၢပှၤကသိအီၤဝဲဒၣ်အဂီၢ်အဃိသတးန့ၣ် သိအီၤနာ်က့မတၤတဂၤပာ်ကဲအီၤလဲၣ်ကဲ, ကဲတၢ်နီတမံၤဘၣ်, ကဲအမဲာ်ပိာ်လီၤ. တၢ်လၢပှၤကညီလၢအိၣ်ဒီးအလုၢ်အပှ့ၤန့ၣ် အတၢ်ပာ်သူၣ်ပာ်သး, အတၢ်ဖံးတၢ်မၤ, အလဲၤထီၣ်လဲၤထီ, ဝဲအံၤန့ၣ် အဝဲသ့ၣ်ဟးမၤတၢ်ပှဲၤမံၤလဲၣ်န့ၣ် ဖဲအခီၣ်ထံးခါလီၤ, မၤသးဒီးလၢဖျိဖျိဖျါဖိ, လဲၤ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 ဘျီဒ်န့ၣ် လီၤတဲာ်လီၤဒံဧါ. ပှၤကညီန့ၣ် လိၣ်အတၢ်ပာ်သူၣ်ပာ်သး, နတၢ်ပာ်ထီၣ်ထီသးမ့ၢ်အါန့ၣ် နလီၤတဲာ်လီၤ. နကွၢ်စၢ်ဝါမးခဲခဲ ဘၣ်ဟးမၤအီၣ်က့ၤဝဲဒၣ်ဆၣ်လၢ ဟးဒိ AI, ဟး interview ပှၤညီမဲာ်ဘျီၣ်ခီၣ်ကၢ်လၢပှၤသုးဖိလီၢ်လံၤ ပှၤတကျၢၤဘၣ် ပှၤကိးပၠးလၢသရၣ်သရၣ်, ဘၣ်ဝဲဒီးဆဲးသးလၢမဲာ်တဖျၢၣ် တၢ်ယကဲန့ၣ် တမ့ၢ်တၢ်မၤန့ၢ်ထံမၤန့ၢ်ကီၢ်ဘၣ်. တၢ်ကွၢ်တၢ်ပာ်ဒိၣ်သးယၤဒိၣ်စိလၢအပူၤ တၢ်လၢပကဲထီၣ်ပှၤကညီပက့ၤမၤလၢပထံကီၢ်ဒီးပပှၤကလုာ်အဂီၢ်န့ၣ်, ပမၤတၢ်တခါန့ၣ်န့ၣ် ကဘၣ်မ့ၢ်ကဲထီၣ်တၢ်တခါလၢအကဲဘျုးကဲဖှိၣ်, ဒီးတၢ်တခါလၢလီၤကွၢ်လိပှၤအါဂၤကပိာ်ထွဲအခံ, ပှၤက့ၤလီၤမၤတၢ်ပၢၢ်ဆၢခဲခဲအံၤတဒူၣ်အံၤ နလီၤကွၢ် နကွၢ်လိမးတဘူၣ်နီတဂၤဒီး က့ၤလီၤအဲၣ်ဘၢဖိအဲၣ်ဘၢမါ, က့ၤလီၤမၤဟးဂီၤကီၢ်သူလ့ၤအသုးသ့ၣ်အလၤကပီၤ, က့ၤပာ်ထီၣ်ထီသးလၢထံလီၢ်ကီၢ်ပူၤလၢဟးက့ၤလၢကီၢ်ချၢ, အဘျုးအဖှိၣ်အိၣ်မတၤဒ်လဲၣ်. ပှၤကီၢ်ချၢကဲသဒီစါဒီဒူၣ်, ပှၤကညီလၢအကျိာ်သ့ၣ်တဖၣ်န့ၣ် အိၣ်လၢထံချၢကီၢ်ချၢ ဆီၣ်ထွဲတၢ် လၢာ်ဂံၢ်လၢာ်ဘါ မၤတၢ်, ပှၤတလိၣ်က့ၤကွၢ်ဘၣ်. ပှၤတၢ်ဘျုးတၢ်ဖှိၣ်လဲၤလီၤလၢပှၤကလုာ်ကျါအါမးဒံးလၢပှၤက့ၤလီၤကွၢ်တရူၢ်န့ၣ်, နပှၤက့ၤလီၤကွၢ်တရူၢ်န့ၣ်န့ၣ် အတၢ်ဘျုးတၢ်ဖှိၣ်မတၤဒုအိၣ်လဲၣ်. က့ၤလီၤမ့ၢ်အိၣ်တုၤလၢ 3 လါဆူဖီခိၣ်လီၤန့ၣ် က့ၤဃ့ထီၣ်ကဒါကျိၣ်စ့လၢထံချၢကီၢ်ချၢဒီး ပကအိၣ်လၢထံချၢကီၢ်ချၢ ပကမၤလၢပဂံၢ်ပဘါ ပကဆီၣ်ထွဲလၢပဂံၢ်ပဘါတမ့ၢ် ဟးယီၤလဲၤယီၤလဲၤ မလီၢ်လ့မလီၢ်စါတကျၢၤသံတၢ်နီတမံၤဘၣ်န့ၣ်, မၤဟးဂီၤပၠးတၢ်န့ၣ် ဒီးမုၢ်ကျိၤဝဲၤကွာ်အကျဲဝဲ ပှၤကညီလၢအကၢၣ်သံဖံးအီၣ်မၤအီၣ်န့ၣ် က့ၤလီၤမၤတၢ်ပၢၢ်ဆၢကိးဂၤဒဲးလဲၣ်. ဒီးပှၤကညီလၢအက့ၤလီၤဒ်န့ၣ် နသံကွၢ်ဝဲတၢ်ဖံးတၢ်မၤ experience နဖးသီခါတဂၤန့ၣ် မ့ၢ်တဲကလီၤနဘၣ်နီတတိၢ်ဘၣ်. အိၣ်ကီၢ်ချၢအံၤန့ၣ် အမါလုၢ်အီၣ်လီၤ. အမါကွၢ်လၢအမိၢ်သးပှၢ်အပၢ်သးပှၢ်န့ၣ် အမါဆ့ၣ်နီၤလုၢ်အီၣ်ပၠး, အိၣ်ဟးတခွဲအီၣ်ညါလီၤ အိၣ်တမုာ်ဘၣ်. က့ၤလီၤလၢန့ၣ်ဘျီလၢကစၢ်ကျိၤကျါန့ၣ် ပှၤခီၣ်ထံး မၤတၢ်ဆီၣ်ထွဲမၤစၢၤန့ၣ် ကဲအံၤကဲန့ၣ်ဘျီဒုဒီး ပာ်ဒိၣ်သးက့ၤ. ခဲခဲအံၤဖးသီခါဟးစဲးမုာ်ဖိလၢပှၤအိၣ်မုာ်, သးတဲာ်လံတဲဝဲဒၣ်, သးတဲာ်လံတဲဝဲဒၣ် မၤစၢၤလိာ်သးက့ၤတဲဝဲဒၣ်. လၢညါခါအက့ၤထီၣ်သီခါသုတနီၣ်ဘၣ်လီၤ လၢအဲၣ်စ့ဝါခံဂၤန့ၣ် အတလိၣ်ဘၣ်ကီၢ်ချၢတၢ်ဆီၣ်ထွဲမၤစၢၤဘၣ်. တနံၤညါအံၤ အဲၣ်စ့ဝါအဝဲဒၣ်အပှၤ နီၢ်အဲၣ်တဂၤန့ၣ် တဲလီၤမုာ်တၢ်မုာ် လိၣ်ဘၣ်တၢ်မၤစၢၤ လိၣ်ဘၣ်မတၤဒ်လဲၣ်. လိၣ်ဘၣ်တၢ်မၤစၢၤဒ်နဃ့လၢယိၤကီၢ်ပူၤဒု နကန့ၢ်ထဲသိးဒီးပှၤကီၢ်ချၢဝဲလဲၣ်မ့ၢ်ယၤ. အယံာ်ဝဲဆၢဒုလၢပှၤကီၢ်ချၢအိၣ်လီၤသု လၢညါခါဒ်န့ၣ် ပိာ်ထီၣ်ပၠးခီၣ်လုၢ်အဝဲဒၣ်မူခိၣ်ဘီမုၢ်န့ၣ် ပှၤကီၢ်ချၢန့ၣ် တလိၣ်ဘၣ်ဒၣ်တၢ်မၤစၢၤဘၣ် တဲဝဲဒၣ်. တၢ်လၢပကဲထီၣ်ပှၤကညီန့ၣ် ပှၤတၢ်ဘျုးတၢ်ဖှိၣ်ပတလိၣ်စီၤကါဘၣ်. ပမ့ၢ်စီၤကါန့ၣ် ပမၤတၢ်တမံၤမးပတအီၣ်မ့ၤဘၣ်. အအံၤအဲၣ်စ့ဝါဟးဒုးဒၣ်လၢ ကၠီၤဒိန့ၢ်ကျိန့ၢ်ဝၣ် တမ့ၢ်လၢအဲၣ်စ့ဝါတဖု PDF ပာ်ဖှိၣ်အသးဒီဒူၣ် KNLA အဝဲဒၣ်ဒီဒူၣ်လီၤထွဲက့ၤ ဒီးန့ၢ်လီၤတၢ်နာ်က့န့ၣ် န့ၢ်မတၤဒုလီၤ. အပှၤသံပှဲၤဂၤလံလီၤ. နကွၢ်လၢကျိၣ်ဒိၣ်ထူတဲလီၤဝဲဒၣ်န့ၣ်မး ဖုနဒါမၤသံဝဲဒၣ်အဲၣ်စ့ဝါအပှၤ 300, နအဲၣ်စ့ဝါဖဲဖဲန့ၣ်ခါမးန့ၣ် အပှၤက့ၤလီၤပိာ်အခံဒီဒူၣ်လီၤထွဲ အဲၣ်စ့ဝါလဲၤမၤပလီၢ် ကွၢ် လဲၤလၢကီၢ်ကရ့ၣ်န့ၣ် မၢအပှၤထီၣ်တၢ်မဲာ်ညါ အပှၤထီၣ်တၢ်မဲာ်ညါန့ၣ် အပှၤသံဆှါလဲၣ်ဖဲဖဲန့ၣ် တဲလၢလၢဖုအဝဲဒၣ်အပှၤ အဲၣ်စ့ဝါအပှၤအိၣ်တ့ၢ်လၢဖုနဒါအိၣ်အဂၤ 300 န့ၣ်တဲဒၣ် ဖုနဒါမၤသံခဲလၢာ် တဂၤမးတအိၣ်တ့ၢ်ဘၣ်. တုၤလၢခံလီၤဒုဒီး အဲၣ်စ့ပှၤလဲၤတကဲ အဲၣ်စ့ဝါမၢပှၤထီၣ်ပှၤထီၣ်တန့ၢ် အဲၣ်စ့ဝါမၢထီၣ်ပှၤထီၣ် ပှၤထံၣ် PDF ဖိသံကလီကလီဒီဒူၣ် ပှၤကညီဖိလၢက့ၤလီၤပိာ်အဲၣ်စ့ဝါခံန့ၣ် ဟဲက့ၤထီၣ်ဒီဒူၣ် မတၤတဲလီၤလၢ social ပတလိၣ်တဲ ခိၣ်နၢ်လၢလၢအကျၢတကျၢန့ၣ် ပှၤကွၢ်ဝဲတယာ်ဘၣ်လီၤ. အသုးရ့ၣ်ခိၣ်ခံဂၤက့ၤထီၣ်မး ဝဲဒၣ်ပတဲ ဖုသုးခိၣ်ကျၢၢ်တဲနီတမံၤဘၣ်. ပှၤဖီၣ်စုကဝဲၤကိးဖုဒဲးန့ၣ် မ့ၢ်ဒုးတၢ်န့ၣ်ဘၣ်လီၤ. လဲၤပျီဘၣ်လဲၣ် လဲၤပျီဘၣ်လဲၣ်န့ၣ် အတတဲနီတမံၤမံၤဘၣ်. ဘၣ်ဆၣ်နာ်က့ အဲၣ်စ့ဝါဒၣ်လီၤန့ၣ် ပာ်ဒိၣ်သးမး ဝဲ Facebook လဲၤမၤန့ၢ်အီၤဖးတံၢ်လၢမဲၢ်စီးပူၤန့ၣ် ဖဲဝဲ Facebook ကွဲးအီၤန့ၢ်ဝံၤအလီၢ်ခံန့ၣ် လဲၤပိာ်မုၣ်ပိာ်မၢၤလၢနဲၣ်ချၢဒံး ခဲခဲအံၤမး ဝဲ Facebook သုတဘၣ်လဲၤဃ့တၢ်မၤစၢၤလၢဝဲ Facebook အိၣ်သၢ သုဘၣ်လိၣ်ဟးတဲလီၤလၢလဲၤခိၣ်ဧါ သုတလီၤကီပှၤကီၢ်ချၢ တၢ်ဆီၣ်ထွဲမၤစၢၤဒီး ပှၤတဒူၣ်န့ၣ်လီၤ ကဲထီၣ်တီနံၤန့ၣ် တဲဒၣ်ပှၤကီၢ်ချၢန့ၣ် တဘၣ်ဆဲးလၢပဝဲပှၤကညီဖိဘၣ်. အအံၤအဝဲသ့ၣ်မ့ၢ်မၤထီၣ် campaign န့ၣ် အသဒါစါလၢထံချၢကီၢ်ချၢတဒူၣ်အံၤန့ၣ် ဟးကၠီၤလဲၤလံာ်ဒၢတဖျၢၣ်တဖျၢၣ် ခိၣ်နၢ်လၢ The young man 18 to 25 must serve Karen country of for what? For business? ယကတဲနၤ ယမ့ၢ်သ့မ့ၢ်ဘၣ်န့ၣ်မ့ၢ် ယ control ကီၢ်သူလ့ၤမ့ၢ်န့ၢ်ခဲလၢာ်န့ၣ် ယပှၤကလုာ်တဂၤဘၣ်ယတမၢလဲၤကဲသုးဘၣ်. ယတမၢခးတၢ်နီတဂၤဘၣ်. လၢခိၣ်နၢ်တၢ်တီတၢ်လိၤမ့ၢ်အိၣ်လၢအဝဲသ့ၣ်မၤတၢ်လိၤလိၤဘျီမး ယကမၢယဒံၣ်ယဖိလဲၤကဲသုး, ယကမၢယပှၤကလုာ်လဲၤကဲသုး. ဝဲအံၤ ခးအီၣ်စံးပှၤယဲ ခးအီၣ်စံးပှၤယဲ ခးသံပှၤညီ PDF တကျၢၤဘၣ်မး ကရင်ပြည်နယ် ဘယ်လိုလဲဆိုတာ သူတို့မသိဘူးလေ. အသက်တွေလာပေးရ သူများ ဗိုလ်ကြီး ဗိုလ်ကြီး ဆိုတာလည်း တချို့လူကလည်း ပှၤကိးလၢ ဗိုလ်ကြီး န့ၣ် ပာ်သးမးတဘၣ်ဘၣ် ဒိးထီၣ်မဲာ်ဒိးမးမး လဲၤလၢတၢ်ဒုးကျါနာ်က့ဘၣ်ဒိးမဲာ်ဒိး အဲၣ်စ့ဝါ ဒးဘီစီၤကီၢ်သ့ၣ်န့ၣ် ကဲဝဲသးစၢ် တၢ်ကူၣ်ဘၣ်ကူၣ်သ့တအိၣ်ဘၣ်. ခိၣ်နၢ်ကဲသိးဒီး လၢထူသ့ၣ် ကွဲၤထူဝ့သ့ၣ် မ့ၢ်တဲဒၣ်န့ၣ် နကဲမး ကဲသိးဒီးလၢအဝဲဒၣ်ယၤနၤသ့ၣ်န့ၣ် အဃိန့ၣ် ဘၣ်တၢ်ကွဲန့ၢ်လွဲန့ၢ်အီၤလၢပှၤအၢသံဃိၣ်သံတဒူၣ်န့ၣ် အဝဲသ့ၣ်ဒွးလၢ ဟုတ်ပြီ ဘျီအကိးပၠးအဝဲသ့ၣ်လၢဖုလံဖုလံ ဒ်န့ၣ်လီၤနထံၣ်ဧါ. ဘၣ်ဆၣ်သနာ်က့ အဝဲမၤတၢ်လၢပှၤသ့ၣ်တဖၣ်န့ၣ်အဂီၢ်န့ၣ် ပှၤသ့ၣ်တဖၣ်န့ၣ်န့ၣ် အတၢ်ရဲၣ်တၢ်ကျဲၤမ့ၢ်မတၤဒ်လဲၣ်. ပှၤသ့ၣ်တဖၣ်န့ၣ် အတၢ်ရဲၣ်တၢ်ကျဲၤဆါအီၣ်ပှၤကလုာ်ဧါ, မၤလၢပှၤကလုာ်အဂီၢ်လိၤလိၤဧါ, မၤမတၤဒ်လဲၣ်ခီဒ်န့ၣ် အဝဲသ့ၣ်တစ့စါလၢၤဘၣ်. ပှၤမ့ၢ် promote အဝဲသ့ၣ်တစဲးတစဲးန့ၣ် အဝဲသ့ၣ်ပာ်သးတဘၣ်လၢၤဘၣ်. နဒးဘီခီၣ်ထံးန့ၣ် ပယီၤလၢဟဲဟ့ၣ်လီၤသးန့ၣ် တၢ်န့ၣ်ပယီၤသုးခိၣ်ဖးဒိၣ်ဒီတဂၤညါ ဟးပိာ်အဲၣ်ဒးဘီခံန့ၣ်, နယဲၢ်ခါန့ၣ် ဒးဘီန့ၣ် အထီဒါ BGF အဆၢကတီၢ်န့ၣ် အသးနါပှၢ်လိၤန့ၣ် ဒးဘီန့ၣ် ပာ်လၢကျိတခိၣ်, ပာ်ဝဲဒၣ်လၢကျိတခိၣ်န့ၣ် ကျိဖုၣ်, တဲဒၣ်ကျိဝဲအံၤန့ၣ် ပှၤကညီလၢထီဒါဝဲဒၣ် ယပှၤကလုာ်န့ၣ်အဂီၢ်လီၤ. အန့ၣ်န့ၣ် ဖဲန့ၣ်န့ၣ် အဝဲဒၣ်အဲၣ်ဒိးဝဲဒၣ် ယံာ်ယွဲၢ်ဝဲဒၣ်မတၤတဂၤလဲၣ် BGF ခဲခဲန့ၣ် ပယီၤသုးအိၣ်လၢအခီၣ်ထံးန့ၣ် အကျိလၢအသးနါပှၢ်လိၤတခိၣ်န့ၣ် တအိၣ်လၢၤဘၣ်. သ့ၣ်ထံယၤန့ၣ် အဃိသတးန့ၣ် သုမ့ၢ်က့ၤကွၢ်ကဒါက့ၤ ကယီကယီန့ၣ် ပှၤသ့ၣ်တဖၣ်န့ၣ် ဘၣ်တၢ် brainwash အီၤလၢပယီၤလၢာ်လံ. ခီဖျိလၢပှၤကိးဘၣ်အဝဲသ့ၣ်လၢ ဘိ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 အဃိန့ၣ် ပှၤဆံဆူတစဲး အဝဲသ့ၣ်ထီၣ်ခံစဲး တၢ်ဝဲန့ၣ်န့ၣ် တၢ်မၤဟးဂီၤပှၤကညီဖိ. ခဲခဲန့ၣ် အဝဲသ့ၣ် အဲၣ်စ့ဝါဒးဘီစီၤကီၢ် ပတတဲလၢအကမၣ်ဘၣ်. ကဲသးစၢ် တၢ်လဲၤခီဖျိတအိၣ်ဘၣ်လၢတၢ်ဒုးတၢ်ယၤနာ်က့ နအဲၣ်စ့ဝါမ့ၢ်တတိၢ်လၢဖုနဒါဘၣ် အဲၣ်စ့ဝါန့ၣ် အကဲမတၤတဂၤလဲၣ် ပှၤမ့ၢ်တသ့ၣ်ညါဘၣ်. ပှၤဆိကမိၣ်နီၢ်ဆိလၢ homeless လီၤ. နဒးဘီန့ၣ် အကဲမတၤတဂၤလဲၣ် ပှၤတသ့ၣ်ညါဘၣ်. ဟဲတိၢ်လၢဖုနဒါ ဖုနဒါဟးအိးထီၣ်ဒၣ်တၢ်ဒုးတၢ်ယၤအဃိသတးန့ၣ် အပာ်လၢပှၤကျါဒီး အဝဲကဲဝဲဒၣ်ခိၣ်နၢ်ဂၤလၢ သးစၢ်တဂၤလၢတဲဒၣ်ပျၢ်သါအဃိသတးန့ၣ်ဒီး ပှၤ recognize အီၤလီၤ. နစီၤကီၢ်ဟးနီန့ၢ်ဝဲဒၣ်မူထူစ့ဖိအကါ မတၤဒုအကါ လၢခံဘျီဒု ဟဲကဲထီၣ်လၢအဝဲဒးဘီ assistant မတၤဒု assistant သုက့ၤဆိကမိၣ်ကဒါမး. တၢ်လၢအဒးဘီလၢစီၤကီၢ်သ့ၣ်အယၤဒူသ့ၣ်တဖၣ်န့ၣ် နမ့ၢ်က့ၤဆိကမိၣ်ကဒါခိၣ်နၢ်လၢညါခါ ပှၤကဲသုးလၢညါခါန့ၣ် ပှၤမၤတၢ်ပၢၢ်ဆၢတနံၣ်ခံနံၣ်မတၤမးတဒိးန့ၢ်ဘၣ်ဘၣ်. ပှၤကညီလၢအခိၣ်နူာ်န့ၣ် အကွၢ်ဃီၤတၢ်အိၣ်သးဒ်အီၤသ့ၣ်ညါလီၤ. ပှၤကညီလၢအခိၣ်နူာ်ကဲသိးဒီးလၢအယီလၢအအ့ၣ်မ့ၢ်ဂ့ၤ, အခိၣ်နူာ်တပိာ်ဘၣ် ကဲသိးဒီး နီၢ်ဆၢၣ်တိၢ်သ့ၣ် ခရံာ်ဟံၣ်ရိသ့ၣ်ဒူၣ်န့ၣ် တၢ်ဒူၣ်န့ၣ် နလဲၤရှင်းပြတၢ် ဒီတနံၤနာ်က့ ကဲသိးဒီးနပှၤကညီတနီၤလၢအဒွးတၢ်ဒွးတဘၣ်ဘၣ်ဒူၣ်န့ၣ်, တၢ်ဒွးတပိာ်န့ၣ် ပှၤဒွးပှၤရှင်းပြ 2 နၣ်ရံၣ် 3 နၣ်ရံၣ်နာ်က့န့ၣ် အကတၢၢ်န့ၣ် အသံကွၢ်ဒၣ်ယဲလဲၣ်. ဒီးအဆၢထီၣ်ယဲၢ်န့ၣ်ဟီန့ၣ် နလဲၤနံၣ်ယဲလီၤ. ယဲသိးနီၢ်ဆၢၣ်တိၢ်သ့ၣ် ခရံာ်ဟံၣ်ရိသ့ၣ်ဒူၣ်န့ၣ် နမ့ၢ်လဲၤတဲတၢ်လီၤအဝဲသ့ၣ်နာ်က့ နမ့ၢ်ရှင်းပြတၢ်နာ်က့ တနၢ်ပၢၢ်တၢ်ဘၣ်. အဘၣ်မတၤနကွၢ်သးခိၣ်နူာ်ဘၣ်ယဲန့ၣ်လံ. နလဲၤရှင်းပြတၢ်ဒွးဖျၢၣ် နမၤလီၤတဆီတဆီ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 ဘျီန့ၣ် လဲၤဖဲအံၤ တၢ်လၢတၢ်ဒွး ပကတဲလၢတၢ်ဒွးလၢကီၢ်ပယီၤတကပၤန့ၣ် ဖးထီလီၤ တကဘျံးခံကဘျံး တုၤလၢအကတၢၢ်လီၤဒုန့ၣ် အဝဲတဲဒၣ် ဒီးအဆၢထီၣ်ယဲၢ်န့ၣ် နလဲၤနံၣ်ယဲလီၤ. ပှၤက့ၤစးထီၣ်ရှဲလီၤလၢအခီၣ်ထံးဒီး ရှဲရှဲရှဲတုၤလၢအကတၢၢ်ဒီးအဆၢက့ၤထီၣ်ဒီး ဒီးအဆၢတခါအံၤ ဒုးဟဲထီၣ်ယဲၢ်ဒုးတနၢ်ပၢၢ်ဘၣ်နၤ ပှၤဘၣ်က့ၤရှဲန့ၣ်လီၤ. ပှၤရှဲနာ်က့တနၢ်ပၢၢ်န့ၢ်ဘၣ်ဒံးဧါ. အဃိသတးန့ၣ် အဝဲလဲၤသးဒ်န့ၣ်လီၤ. ကဲသိးစီၤကီၢ်သ့ၣ်နာ်က့ ပမ့ၢ်တဲယဲၢ်န့ၣ် ပှၤကညီလၢအဲၣ်ဘၣ်န့ၣ် ကတဲလၢပတဲတရီတပါ ပတဲတရီတပါတမ့ၢ်ဘၣ်. ပတဲတၢ်ဝဲအံၤန့ၣ် သုမ့ၢ်က့ၤဆိကမိၣ်ထံထံန့ၣ် ပှၤသ့ၣ်တဖၣ်န့ၣ် အမၤန့ၢ်ဝဲဒၣ် ခိၣ်နၢ်လၢတပိာ်ကျံတပိာ်ကျိၤဘၣ်, ခိၣ်နၢ်လၢမၤအီၣ်ဆၣ်သ့ၣ်တဖၣ်န့ၣ် အဂီၢ်အဃိသတးန့ၣ် ကမျၢၢ်ထံဖိကီၢ်ဖိအထံၣ်လၢအဝဲသ့ၣ်ကဲသးစၢ် မၤတၢ်ဒ်အံၤဒ် ပှၤသူၣ်ဆူၣ်သးဆူၣ်ဒီး ဒ်သိးဒီးထံဖိကီၢ်ဖိကကဆီၣ်ထွဲဝဲဒၣ် ထံဖိကီၢ်ဖိကလူၤဝဲဒၣ်အဝဲသ့ၣ်န့ၣ် အသိအီၤဒၣ်ပှၤသးစၢ်ဖိသ့ၣ်တဖၣ်အံၤလီၤ. ပှၤသးစၢ်ဖိသ့ၣ်တဖၣ်အံၤန့ၣ် အလီၤဂာ်ဒ်သိးဒီးလၢတခွဲလီၤ. ဒ်ဧါ, အဃိန့ၣ် အလီၤသးဘၣ်ဒိဒိၣ်မး, အဲၣ်စ့ဝါပတတဲလၢအအၢဘၣ်. ခီဖျိလၢတၢ်လီၤတၢ်လး ခီဖျိလၢတၢ်ပာ်ထီၣ်ထီသးအိၣ်, အဃိန့ၣ် အတဲကမၣ်ဘၣ်တၢ် it's okay, မုၢ်တနံၤန့ၣ် အဝဲသ့ၣ်ညါလီၤအသးလီၤ. ပတပာ်တၢ်ကမၣ်ဘၣ်, အမၤတၢ်ဂ့ၤအိၣ်ဒီဒူၣ်. မ့မ့ၢ်လၢအပှၤကလုာ်အဂီၢ်ဒုး တဲာ်တဲာ်ဖျုးဖျုး ပနၢ်ပၢၢ်. ဘၣ်ဆၣ်သနာ်က့ အမၤတၢ်လၢအပှၤကလုာ်အဂီၢ်ဝဲအံၤန့ၣ် မ့ၢ်အမၤန့ၢ်ကီၢ်သူလ့ၤဧါ, မ့တမ့ၢ်ဘၣ်ခီ ခီဖျိလၢ အသးစၢ်ဒုးတၢ်ဒူအဃိန့ၣ် ပှၤလဲၤ ပှၤဟံးန့ၢ်အီၤဝံၤလီၤ ပှၤသိအီၤန့ၣ် အတသ့ၣ်ညါလီၤအသးဘၣ်တၢ်တခါန့ၣ်န့ၣ် အလီၤသးဘၣ်ဒိဒိၣ်မး. အဲၣ်စ့ဝါ ပှၤ PDF ဖိ ပှၤကညီဖိသံလၢ အတၢ်ရဲၣ်ကျဲၤဒုးယၤတသ့ဘၣ်, အသံခလီဒီဒူၣ်, ဒၣ်ဘီ အပှၤသံခလီဒီဒူၣ်, ခီဖျိလၢကွၢ်အဃိသတးန့ၣ် ခိၣ်နၢ်လၢတပာ်လုၢ်ပာ်ပှ့ၤအပှၤသုးမုၢ်သံၣ်ဘိ အသးသမူဘၣ်န့ၣ် ခိၣ်နၢ်ဝဲန့ၣ်န့ၣ် အကဒုးဝဲဒၣ်တၢ်ယဲၢ်ခါဆူညါ 75 နံၣ်ဒံး. သုးက့ယဲၢ်သူၣ်ဘီၣ်သးစၢ်လၢဒုးတၢ်ဒူဒူကိးကိး ဒုးတၢ်ဖျဲးအိၣ်ဒီဒူၣ်, မတၤတဂၤဒိးထီၣ်ယၤဒူလဲၣ်, မတၤတဂၤပာ်ဖျါထီၣ်အီၤလဲၣ်, နီတဂၤဘၣ်. အဘၣ်လဲၣ် ပှၤသ့ၣ်တဖၣ်န့ၣ် ပှၤယိပှၤတီ, တဲဒၣ်ယိယိဖိမၤယိယိအဃိသတးန့ၣ် လံၣ်တၢ်တသ့ဘၣ်အဃိန့ၣ်, ပှၤ brainwash နာ်က့ ပှၤသ့ၣ်ညါ brainwash နာ်က့တန့ၢ်ဘၣ်အဃိန့ၣ် တပာ်ဖျါဘၣ်. ပှၤလၢပှၤတၢ်ကူၣ်ဘၣ်ကူၣ်သ့တအိၣ်ဘၣ်, ပှၤ brainwash န့ၢ်တဒူၣ်န့ၣ် ပှၤပာ်ဖျါလဲၤလိာ်လီၤ. အဘၣ်လဲၣ်, ဒ်သိးဒီးကမျၢၢ်ဘၣ်သးနၢ်ဟူတၢ်န့ၣ် ပှၤမ့ၢ်မၢတဲန့ၢ်အဝဲသ့ၣ်တဲန့ၢ်ပှၤညီအဃိန့ၣ်, ပလီၢ်သုသး တၢ်ဒုးတၢ်ယၤခဲခဲအံၤန့ၣ် တမ့ၢ်ပှၤဒုးန့ၢ်ကီၢ်သူလ့ၤဘၣ်. အဝဲခဲခဲအံၤန့ၣ် တၢ်ခွဲးတၢ်ယာ်အိၣ်ဒီးပှၤကညီဖိလၢကအိၣ်ဃူအိၣ်ဖိးကဒုးန့ၢ်က့ၤကီၢ်သူလ့ၤ ဘၣ်ဆၣ်သနာ်က့န့ၣ်, ခိၣ်နၢ်သ့ၣ်ညါလံတက့ၢ် ခိၣ်နၢ်သိအီၤဝဲဒၣ်တၢ်ခွဲးတၢ်ယာ်ဝဲန့ၣ်, က့ၤကွၢ်မး နပှၤကလုာ်မၤသကိးတၢ်မး ပှၤတဲဖျါမးတဘူၣ်ဒီး, ပှၤဘၣ်သးလဲၤတက့ၢ်လဲၤတခီဒံးဒီး, တၢ်ဝဲန့ၣ် အဘၣ်န့ၣ်, သုကဲကမျၢၢ်သုဆိကမိၣ်ဝံၤလီၤ. စကဲမူတဲသု, စကဲမူ သုဟးဟဲကနၣ်စကဲမူတၢ်ကစီၣ်န့ၣ် သုဘၣ်ဆိၣ်ဂ့ၤ, အဘၣ်လဲၣ်သုသ့ၣ်ညါဘၣ်တၢ်မ့ၢ်တၢ်တီ. ယဲယပှၤကလုာ်ယသးတဟ့နီတဖုဖုဘၣ်. ယသးဟ့ဒိၣ်လၢကတၢၢ်န့ၣ် ပယီၤကလုာ်ဒိၣ်စိလၢကဟဲပၢယပှၤကလုာ် ဒီးပယီၤကလုာ်လၢအဘၣ်သးဒိၣ်စိလၢအပှၤကညီကီၢ်ပူၤန့ၣ် ယတကဲဘၣ်. အအံၤခိၣ်နၢ်အဝဲဒၣ်ကီၢ်ခိၣ်မ့ၢ်ထီၣ်ခဲကၢၤတဂၤန့ၣ် ယကမၢနီၣ်ဟးထီၣ်ပယီၤကိးဂၤဒဲးလၢကညီကီၢ်ပူၤ. တလိၣ်ကီၢ်ပယီၤဘၣ်လၢပှၤကညီကီၢ်ပူၤ. ပယီၤဟဲအိၣ်လၢပကျါန့ၣ် ဟဲမၤသဘံၣ်သဘုၣ်တၢ်လီၤ. ဟဲဒုးအ့ၣ်လီၤပှၤကညီကဒဲကဒဲလီၤ. ခဲကနံၣ်အံၤ ပမ့ၢ်မၤစၢၤကီၢ်သူလ့ၤသုးမုၢ်ဒိၣ်လံ, ပှၤတဲလၢ ပှၤလံၣ်အီၣ်တၢ် ပှၤတ့ထီၣ်ဟံၣ်လၢယိၤကီၢ်မတၤဒု, ပှၤကညီလၢအတဲဒုန့ၣ် အ proof အိၣ်ဖဲလဲၣ်. အ proof အိၣ်နီတမံၤမံၤဘၣ်. တနံၤညါအံၤ အဝဲဒၣ်နီၢ်မၤကၤနီၢ်ဆၢၣ်တိၣ်တဲလီၤဝဲဒၣ်, ပှၤကညီလၢအဆှၢန့ၢ်သုးခိၣ်အဲၣ်ခွံအစ့န့ၣ် အဲၣ်ခွံန့ၣ်တဒုးအီၣ်ပျဲၢ်ဘၣ်တဲဝဲဒၣ်. တ့ထီၣ်ဟံၣ်လၢဘီတံၢ်န့ၣ် တဲဝဲဒၣ် ဟံၣ်ဖးဒိၣ်, ပျးသၢထီၣ်ထါ နမ့ၢ်တဲတၢ်မ့ၢ်တၢ်တီ, အဲၣ်ခွံတ့ထီၣ်ဟံၣ်န့ၣ် ပှၤလဲၤဆှၢန့ၢ်အီၤစ့မတၤတဂၤလဲၣ်. လၢယအိၣ် ပှၤဒ့မုၣ်အိၣ်လၢထံချၢကီၢ်ချၢ ပှၤမိၢ်အိၣ်လၢထံချၢကီၢ်ချၢလီၤ. ဟံၣ်တဖျၢၣ်န့ၣ် ပှၤမၤ, ဟံၣ်မ့မ့ၢ်လၢလွံၢ်ကလီၢ်ယဲၢ်ကလီၢ်န့ၣ် ပှၤမၤစၢၤပှၤပုၢ်အဝဲၢ်န့ၣ်တကဲလၢၤဘၣ်လံ. ယၤယဆှၢဘၣ်န့ၣ် သုးခိၣ်အဲၣ်ခွံအတၢ်မၤစၢၤအါကတၢၢ်လီၤ. စးလၢယတဲတၢ်ကစီၣ်အံၤ, ပှၤအဂၤန့ၣ်လဲၤဆှၢစဲးပြဲးစဲးပြဲးလီၤ. ယၤယဆှၢဘၣ်အါကတၢၢ်လီၤ. ယတပလၢၢ်ဘၣ်လၢစ့န့ၣ် အလဲၤကလီကလီနီတဘျီဘျီဘၣ်. ယမ့ၢ်တဲလၢသုးမုၢ်သံၣ်ဘိအဂီၢ်န့ၣ် အမၤန့ၢ်လၢသုးမုၢ်သံၣ်ဘိအဂီၢ်လီၤ. ယမ့ၢ်တဲလၢ uniform အပှ့ၤ uniform လီၤ. ယမ့ၢ်တဲလၢကသံၣ်ဂီၢ်အဟ့ၣ်လီၤလၢကသံၣ်ဝဲၤဒၢးလီၤ. အဘၣ်လဲၣ်, ယဲယၤန့ၣ် ယလီၢ်ကီတၢ်မ့ၢ်တၢ်တီ. ဝံၤန့ၣ်ထီဘိန့ၣ် တၢ်လၢယၤန့ၣ် ယစဲးမနုၤလဲၣ်, ယစဲးတၢ်မ့ၢ်တၢ်တီဒ်လဲၣ်. ယမ့ၢ်ဟ့ၣ်လီၤညီတၢ်မၤစၢၤပှဲၤဂၤလဲၣ်န့ၣ် ပှၤကဘၣ်တူၢ်လိာ် media. ပှၤမ့ၢ်တူၢ်လိာ် media မး ပှၤတဂၤန့ၣ် အဲၣ်တၢ်မ့ၢ်တၢ်တီ အဘၣ်လဲၣ်. ယအဲၣ်ဒိးလၢအပျဲၢ်နာ်က့သ့ၣ်ညါဘၣ်လၢစ့န့ၣ်ဟဲနုာ်, အပျဲၢ်သီဘၣ်တသီဘၣ်န့ၣ် အမ့ၢ်အီၣ်ဝဲန့ၣ် အပျဲၢ်တဂၤတဂၤကတဲဖျါထီၣ်တၢ်လီၤ လၢအီၣ်ဝဲဒၣ်. အပျဲၢ်မ့ၢ်တအီၣ်ဘၣ်ပိာ်အခံဘၣ်န့ၣ်, သုးခိၣ်အဲၣ်ခွံအိၣ်တကပၤအပျဲၢ်န့ၣ် လၢကဟဲတဲယၤလၢ နီၢ်စကဲမူန့ၣ် ဆှၢလီၤစ့ 4 ကလးန့ၣ် နဆှၢလီၤစ့ 3 ကလးန့ၣ်, ပတအီၣ်ဘၣ်ဘၣ်မတၤလဲၣ်, တအိၣ်နီတခီခီဘၣ်, ယတဲတၢ်ကစီၣ်ကန့ၢ် 3 နံၣ်လီၤ. ယတနၢ်ဟူလၢအပျဲၢ် complain အီၤဘၣ်ဃးဒီးလၢအတအီၣ်ဘၣ်အီဘၣ်ဘၣ်, သုးခိၣ်အဲၣ်ခွံန့ၣ် နဆှၢစ့နာ်က့ အတဟ့ၣ်အီၣ်ပှၤဘၣ် ကဲကဲ တအိၣ်နီတဘျီဘျီဘၣ်. ဝံၤန့ၣ် တၢ်လၢသုးခိၣ်အဲၣ်ခွံန့ၣ် တၢ်လၢယသ့ၣ်ညါဘၣ်န့ၣ်, အဟးပှ့ၤကျိချံကျိသၣ်ပှ့ၤလၢအကွ့န့ၣ်, အပုၢ်အဝဲၢ်မ့ၢ်ဆှၢန့ၢ်အီၤကျိၣ်စ့ဒီး ဆွေမျိုးလၢထံချၢကီၢ်ချၢမ့ၢ်ဆှၢန့ၢ်အီၤကျိၣ်စ့လၢ တၢ်တခါအံၤ နဟံၣ်ဖိဃီဖိအဂီၢ်လီၤ တမ့ၢ်နသုးအဂီၢ်ဘၣ်န့ၣ်မးန့ၣ် အဟံးဒံးအမါစ့လဲၤလီၤအဝဲကျိထံကျိသၣ်ပှ့ၤဒံး. ယဲယသ့ၣ်ညါဘၣ်သုးခိၣ်အဲၣ်ခွံန့ၣ် ပတီၢ်တထဲန့ၣ်ညါ လၢအကဘၣ်ဟံးဝဲဒၣ်ကျိၣ်စ့လၢပဆှၢန့ၢ်အီၤလၢတၢ်အီၣ်ပှ့ၤ ကသံၣ်ပှ့ၤ ကျိချံပှ့ၤမ့ၢ်ဂ့ၤ လၢအကက့ၤသူၣ်ထီၣ်အဟံၣ်လၢယိၤကီၢ်န့ၣ်မး ကဘၣ်မ့ၢ်နီၢ်ဆဲၣ်တိၣ်တဲလီၤအကစၢ်သးလီၤ. တၢ်နီၢ်ဆဲၣ်တိၣ်ဝဲဟဲလၢ Netherlands အနံၣ် 10 ဘျဲၣ်တမ့ၢ်အဖံးအမၤနီတဘျီ က့ၤတ့ထီၣ်ဟံၣ်လၢယိၤကီၢ်န့ၣ်န့ၣ် မ့ၢ်တန့ၢ်စ့လၢပဒိၣ်အဲၣ်နၤအိၣ်ဘၣ်ဒီး အကလဲၤဃုစ့ပလီၢ်. ပှၤမၤတ့ထီၣ်လၢဟံၣ်ဖိဆံးဖိတဖျၢၣ်, တဲတထံၣ်န့ၣ် အကလီၢ် 40 50, မ့မ့ၢ်အကလီၢ် 40 50 န့ၣ်မး ယသးခုအိၣ်စၢၤဒံးဟီ. အဘၣ်လဲၣ် သုးခိၣ်အဲၣ်ခွံန့ၣ် အကြၢးအိၣ်လၢဟံၣ်ယဲန့ၣ်ဖးယံာ်လံ. နကတဲလၢသုးခိၣ်အဲၣ်ခွံန့ၣ် အီၣ်ဟုၣ်စ့အီၣ်ဟုၣ်ကျိၣ် မတၤဒုမတၤဒုဘျီ ပှၤကနာ်အီၤနၤန့ၣ် နီၢ်ဆဲးတိၣ်, မတဂၤမးတနာ်နၤဘၣ်. ပှၤကညီလၢဟဲဆှၢတၢ်မၤစၢၤလၢယအိၣ်လၢကီၤလၤဖိအဂီၢ်န့ၣ်, ပှၤထါမ့ၢ်ဟ့ၣ်, ပှၤဘျံးတဝဲလဲၤလဲၤလီၤ. ဒီးပှၤသ့ၣ်တဖၣ်န့ၣ်နာ်က့န့ၣ်, အတတဲ, ပှၤကညီလၢတဲအၢတဲသီသုးခိၣ်အဲၣ်ခွံတအိၣ်နီတဂၤဘၣ်. ပမ့ၢ်တဲလၢပှၤသုးက့နွံသုးက့ဃုဟဲဆှၢ, က့တသ့ၣ်ညါသုးခိၣ်အဲၣ်ခွံအဂ့ၢ်ဘၣ် တဒူၣ်န့ၣ် ပကတဲတမံၤနၢ်ဟူလၢပှၤတဲဒီးဆှၢကဲန့ၣ်, ဝဲအံၤန့ၣ် ပှၤဘျံးတဝဲလဲၤလဲၤလီၤမၤစၢၤအီၤန့ၣ်, မ့မ့ၢ်အဲၣ်ခွံန့ၣ် ကဲပှၤအၢအပှၤဂ့ၤဧါန့ၣ် ဝဲန့ၣ် အဖျါပျီပျီရှဲရှဲလီၤမး. ယဲယၤ ယမ့ၢ်ဆှၢန့ၢ်ပှၤစ့န့ၣ် ပှၤဘၣ်ဆှၢန့ၢ်ဒၣ်ယၤ, receipt အဘၣ်ဆှၢန့ၢ်ယၤ ခဲလၢာ်ခဲဆ့ အဘၣ်ပာ်ဖျါလၢ media အဖီခိၣ်လီၤ. အဘၣ်လဲၣ်, အပျဲၢ်ထံၣ်ထီၣ်ဝဲက့ၤ ခိၣ်နၢ်လၢတၢ်ဖီခိၣ်နာ်က့ ထံၣ်ထီၣ်ဝဲက့ၤ လၢအန့ၢ်ဘၣ်တၢ်မၤစၢၤကဲန့ၣ်န့ၣ်, မ့မ့ၢ်ယကဲန့ၣ်မး, မ့ၢ်တရှဲလၢအပှၤဖိဘၣ်, မ့ၢ်တအီၣ်လၢအပှၤဖိဘၣ်န့ၣ် အပှၤနာ်က့န့ၣ် ကတဲပှၤလီၤ. 3 နံၣ်အတီၢ်ပူၤ ယရှဲန့ၢ်အဲၣ်ခွံက့ အဲၣ်ခွံအပှၤတဂၤမးတ complain ဘၣ်. ဝံၤန့ၣ် ပှၤမါလဲၤမၤအီၣ်လၢတူၢ်ရ့ၣ်ကျိာ်တခါ, နဲၣ်ကျိာ်, နဲၣ်သၣ်အကျိာ်န့ၣ်, ယိၤဟ့ၣ်မၤပှၤညီလီၤ. ပှၤငါလီၤဟီၣ်ခိၣ်လီၤ, တဲဒ်န့ၣ် ပှၤပှ့ၤဟီၣ်ခိၣ်ကပ့ၤ. နသုဆိကမိၣ်သုမ့ၢ်တဲယဲန့ၣ်ဘျီဒီး အဲၣ်ခွံအတၢ်မၤစၢၤကလီၤစှၤန့ၣ် နသုဆိကမိၣ်နပှၤမဲာ်သၣ်ချံတအိၣ်ဘၣ်န့ၣ်, ကဲသိးဒီးနတၢ်ကစီၣ်န့ၣ်မး နီၢ်ဆဲးတိၣ် နမ့ၢ်တတဲလၢၤဘၣ်ဂ့ၤကတၢၢ်လီၤ. အဘၣ်လဲၣ် ဟးဂီၤလံအီၤ မ့ၢ်တအိၣ်ကနၣ်နီတဂၤ လဲၤလီၤဒီတက့ၢ်ပှၤလဲၤကွၢ်ယဲၢ်ဂၤ, နမ့ၢ်ကၢၣ်ဖံးကတဲနၤ နမ့ၢ်လဲၤဖံးလဲၤမၤနလုၢ်အီၣ်နဒံၣ်နဖိန့ၣ် မၤသးဒံး. အဃိန့ၣ် ယအဲၣ်ဒိးတဲဘၣ်သးန့ၣ်, သုးမုၢ်သံၣ်ဘိလၢအဝဲဆၢထၢၣ်လၢတၢ်မ့ၢ်တၢ်တီခီန့ၣ် ဘၣ်ဆီၣ်သနံးဒၣ်အဘၣ်လဲၣ်. ပှၤတဒူၣ်တလီၢ်ကီၢ်အထံသဘျ့ကီၢ်သဘျ့ဘၣ်, အထံသဘျ့ကီၢ်သဘျ့မ့ၢ်န့ၢ်ခီဒ်န့ၣ် ကမျၢၢ်ထံဖိကီၢ်ဖိတၢ်ခွဲးတၢ်ယာ်မ့ၢ်အိၣ်န့ၣ် အဝဲသ့ၣ်တအီၣ်ဘၣ်လၢၤဘၣ်. အဃိန့ၣ် ဆီၣ်သနံးဝဲဒၣ်, ဆီၣ်ခီတဘၣ်နီတမံၤမံၤဘၣ်. တၢ်လၢသုမၤန့ၣ်, ယကတဲသု, သုတန့ၢ်တၢ်သဘျ့နီတခီခီဘၣ်. အအံၤတနီသရံၣ် campaign နီၤ, န့ၢ်စ့ပှဲၤ percent လဲၣ်, တ closing ဘၣ် တပာ်ဖျါထီၣ်တၢ်နီတမံၤမံၤဘၣ်. အဝဲန့ၣ်မ့ၢ်အကိးဒၣ် scammer. အအံၤသုးက့လွံၢ်အထၢဆူၣ်သုးကဲသိးဒီးပယီၤလီၤ မၢအဖီၣ်မ့ၢ် အဝဲဒၣ်သုးရ့ၣ်ခိၣ်ကၠီၤထိတဂၤန့ၣ်မး သူၣ်ဂဲၤဖးကူပၠးဒံး. အဝဲသ့ၣ်မ့ၢ်တဲဒၣ်ကီး နီၢ်ဆၣ်တိၣ်သရၣ် အဝဲဒၣ်ပမိၢ်သိၣ်ပှၤ ပပုၢ်ပဝဲၢ်သိၣ်ပှၤ ပခိၣ်ပနၢ်သိၣ်ပှၤ ပခိၣ်ပနၢ် နမိၢ်နပၢ်သိၣ်နၤ နခိၣ်နနၢ်သိၣ်နၤ, နဟးကိးညီ နဟးကိးပှၤသူၣ်က့သးပှၢ်လၢထွံၣ်န့ၣ်မ့ၢ်ယဲ နမိၢ်န့ၣ်အကဲထွံၣ်ဧါ. နမိၢ်ဒီးမ့ၢ်ကဲထွံၣ်ဒီးကမၢနဟးကိးညီလၢထွံၣ်လီၤမးန့ၣ်ဧါ. အိၣ်တနံၤန့ၣ် ဆ့ၣ်နီၤဆီၣ်လီၤပၠးခၣ်, လီၤသံလီၤဝါပၠး, ဘၣ်အၢသံပၠး, ဖဲအယ့ပူၤန့ၣ် ဆ့ၣ်နီၤတဲဂ့ၤလီၤပၠးသးလၢ ပဝဲဒၣ်ပှၤန့ၣ် ပဝၤမ့ၢ်အိၣ်လၢပှၤန့ၣ် ပတအဲၣ်ဘၢပဝၤဘၣ်, ပထိးန့ၢ်ပဝၤဆ့ကၤလၢမံဘူယဲယဲန့ၣ်, လၢနကစၢ်န့ၣ် စးလၢနတဲလီၤတၢ်ကစီၣ်အံၤ ထံၣ်နဆ့ကၤမံဘူခိးနီတဘျီဘျီဘၣ်. တဲလၢနကထိးန့ၢ်နဖိနဝၤတဂ့ၤ. တၢ်လၢအပိာ်မုၣ်တဂၤအပိာ်ကျိၤ အပတီၢ်အိၣ်တုၤလၢ ထိးန့ၢ်ဖိဝၤဆ့ကၤလၢမံဘူ တထိးန့ၢ်ဆ့ကၤလၢမံဘူန့ၣ် အတၢ်အိၣ်သးန့ၣ် ပှၤကွၢ်န့ၣ် ပှၤသ့ၣ်ညါလီၤမး. ဘၣ်တနံၤနလဲၤလီၤမး နမဲာ်ဘှံးမးတကၠီဘၣ်. နဟူအီၤလၢတနၤခါအုၣ်လၢနမဲာ်တူၢ်လီၤဘျးပၠးသးကဲသိးဒီးတခွဲန့ၣ်, ဝံၤလီၤဒ်န့ၣ် နဘၣ်အၢသံပၠး နသိးထီၣ်ပၠးလၢပယီၤမုၢ်ဆ့ကၤ ဒ်သိးဆ့ကၤစပၢ်သးတဒူၣ်န့ၣ် အိၣ်လၢနဆ့ၣ်နီၤကိးပၠးဖုနဒါလၢထွံၣ်တီတီတီ နဆ့ၣ်နီၤကိးဝဲဒၣ်သုးခိၣ်အဲၣ်ခွံလၢထွံၣ်တီတီန့ၣ် နမိၢ်န့ၣ်ကဲထွံၣ်အဃိန့ၣ် အမသိၣ်န့ၢ်နၤလၢအဘၣ်ဟးကိးညါလၢထွံၣ်မး ယဲယၤဒ်တၢ်အိၣ်မူပူၤ ယတဲလၢ ယခိၣ်ယနၢ်သိၣ်ယၤအဃိ ယမိၢ်ယပၢ်သိၣ်ယၤ ယပုၢ်ယဝဲၢ်သိၣ်ယၤန့ၣ် ယတဲဒၣ်ယဲအံၤန့ၣ် ယမိၢ်ယပၢ်တဲဘၣ်. နမိၢ် ပှၤမ့ၢ်သိၣ်သုန့ၣ် ယဆိကမိၣ်န့ၣ် ပှၤကသိၣ်သုလၢဟးကိးညါလၢထွံၣ်လၢထိး ဒ်ကဘၣ်မ့ၢ်ပှၤညီလၢသိၣ်သုဒ်န့ၣ် ကဲထွံၣ်လီၤမး. ယဲစးထီၣ်မုၢ်တနံၤညါခါဆူညါန့ၣ် ယဲအဲၣ်ဒိးတဲဝဲဒၣ် သုးခိၣ်ဖိလ့မ့ၢ်ဂ့ၤ, မၤတၢ်တဘၣ်ဘၣ်. ခီဖျိလၢပှၤကိးယခိၣ်ယနၢ်လၢထွံၣ်အဃိန့ၣ် ယလဲၤကိးကမၣ်ဘၣ်လၢထွံၣ် ယဃ့ဝံသးစူၤအီၤလၢလဲခိၣ်, ယတကြၢးကိးဘၣ်. ယကဲပှၤကညီလၢ နီၢ်နီၢ်န့ၣ် ယတကြၢးဟးထိၣ်သတြီၤသးလၢပှၤကညီလၢဟးကိးညီလၢထွံၣ်လၢထိးဘၣ်. ကဲသိးကွဲးထူဝ့နာ်က့ ယကိးဘၣ်လၢထွံၣ်, ယတကြၢးကိးလၢထွံၣ်ဘၣ်. ခီဖျိလၢပှၤကိးယခိၣ်ယနၢ်အဃိန့ၣ်လီၤ. ယတကိးလၢၤဘၣ်. မ့မ့ၢ်လၢကိးလၢအမံၤတီတီဒ်ယကကိး, ခီဖျိလၢကဲခိၣ်ကဲနၢ်တဂ့ၤဘၣ်အဃိန့ၣ်, မ့မ့ၢ်လၢကဘၣ်ဟးဒိလီၤဝဲသ့ၣ်လၢထွံၣ်လၢထိးလၢမတၤဒုဒု, ယဆိကမိၣ်န့ၣ် ပှၤကညီန့ၣ်အိၣ်လၢအဒံၣ်အဖိအသ့အသဲအဝဲ, အဝဲဒၣ်အသူးသ့ၣ်အလၤကပီၤဒုကအိၣ်လီၤ ပှၤကညီတဂၤတဂၤန့ၣ်. အဝဲန့ၣ်တမ့ၢ်လၢယမိၢ်ယပၢ်ဟဲတဲယၤအဃိ ယခိၣ်ယနၢ်ဟဲတဲယၤအဃိ ယတဲ ယကဘှီလီၤယသးတမ့ၢ်ဘၣ်. တၢ်လၢပှၤကညီန့ၣ် ပမၤတၢ်မ့ၢ်ကမၣ်န့ၣ် ပကဘၣ်သ့ၣ်ညါလီၤပသး. ဝံၤန့ၣ် ပကစၢ်ဘၣ်ဘှီလီၤသးလီၤ တလိၣ်ပှၤဟဲတဲပှၤဘၣ်. လၢပမၤတၢ်ကမၣ်အဃိန့ၣ် ပကဘၣ်ဟးတဲလၢပှၤတဂၤန့ၣ် ပှၤမၢယၤအဃိ ပှၤဝဲဒၣ်ယၤအဃိ, ယၤန့ၣ် ယတဟး blame ပှၤကညီဘၣ်. ယကစၢ်တၢ်ကမၣ် ယကစၢ်တူၢ်လီၤ, ယကစၢ်မၤ ယကစၢ်တူၢ်လီၤ. အဝဲန့ၣ်န့ၣ် ယကဲဝဲဒၣ်ပှၤကညီဒ်န့ၣ်လီၤ. အဃိန့ၣ် ဘၣ်သးစဲးကိးဘၣ်သးခိၣ်နၢ်လၢထွံၣ်ကိး ယဲယၤဒ်ယပတုာ်လံတၢ်တဒူၣ်န့ၣ်, ယပတီၢ်တမ့ၢ်ဒ်န့ၣ်ဘၣ်. ယတမ့ၢ်စ့ၢ်ကီးပှၤကညီလၢပှၤဟးထၢန့ၢ်လၢတၢ်ကမှံကျါက့ၤဘၣ်. ယတၢ်သ့ၣ်ညါ ယတၢ်သးဆးအိၣ်မူနီၢ်လီၤ. ယဒိၣ်ထီၣ်န့ၣ် ယဒိၣ်ထီၣ်လၢအဝဲဒၣ် ပှၤဒီဒူၣ်အကျါမး, ယလဲၤထီၣ်ဘၣ်သီခါဖၠၣ်ကၠိအီၤဒီးယထီၣ်ဘၣ်, ဗုဒ္ဓဘာသာကၠိအီၤဒီးယထီၣ်ဘၣ်, လံာ်စီဆှံကျဲခရံာ်ဖိကၠိအီၤဒီးယထီၣ်ဘၣ်, ကၠိယိယိအီၤဒီးယထီၣ်ဘၣ်, လူမှုရေး ဆက်ဆံရေး ယဟးဘၣ်လၢပှၤကျါဒီဒူၣ်ဒီထၢ, ယဟဲလၢထံချၢကီၢ်ချၢနာ်က့န့ၣ် ယမၤဘၣ်တၢ်မၤလၢပှၤကညီကျါ, အဝဲဒၣ်ဒီဒူၣ် professional unprofessional နာ်က့န့ၣ် ယသ့ၣ်ညါခဲလၢာ်ခဲဆ့လီၤ. ခီဖျိလၢအဝဲဒၣ်ပှၤတဲတၢ်န့ၣ် ယကနၣ်တမုာ်ဘၣ်န့ၣ် ယဘၣ်တဲဝဲက့န့ၣ်အီၤလီၤ. တၢ်မၤသးယကဘၣ်ထံၣ်ယသးလၢတၢ်ကိးထွံၣ်ကိးထိးခိၣ်နၢ်သ့ၣ်တဖၣ်မ့ၢ်နီၤ. အဝဲန့ၣ် ကဲသိးသုးခိၣ်ဖိလ့မ့ၢ်ဂ့ၤ, ကွဲၤထူဝ့မ့ၢ်ဂ့ၤ, Johnny မ့ၢ်ဂ့ၤ, လၢယကိးကမၣ်ဘၣ်အဝဲသ့ၣ်လၢ ယဟးဒိလီၤဘၣ်အဝဲသ့ၣ်လၢဆၣ်ဖိကီၢ်ဖိမ့ၢ်ဂ့ၤ, ယကိးကမၣ်ဘၣ်အဝဲသ့ၣ်လၢထွံၣ်လၢထိးမ့ၢ်ဂ့ၤန့ၣ် ယဃ့ဝံသးစူၤအဝဲသ့ၣ်လၢ live ခိၣ်ခဲခဲအံၤလီၤ. တၢ်သးတၢ်လၢအဝဲသ့ၣ်မၤဝဲတဘၣ်ဘၣ် ယကဘၣ်တဲ လၢပှၤကိးယဘၣ်ကိးပဝးခံအီၤဒ်န့ၣ် အခီပညီန့ၣ် ပှၤအိၣ်မူတဂ့ၤဘၣ် ယဘၣ်အိၣ်မူ ယအိၣ်မူပဝးခံမး. ယကွၢ်ညီလၢထွံၣ်ဒုးအါကတၢၢ်ဒ်သုးခိၣ်ဖိလ့မး. အဃိန့ၣ် သုးခိၣ်ဖိလ့န့ၣ် ယဃ့ဝံသးစူၤလၢတနံၤညါအံၤလီၤ. ယတကြၢးကိးဘၣ် အဝဲသးပှၢ်လံ အခိၣ်ဝါလံ. တၢ်သးဝဲညီလၢမ့ၢ်သးစဲးကိးဘၣ်သးသုးခိၣ်အဲၣ်ခွံလၢထွံၣ်ယၤ, ဖုနဒါလၢထွံၣ်ယၤ ကိးဂီၢ်သုတၢ်ခွဲးတၢ်ယာ်. ဝဲန့ၣ်သုတၢ်အိၣ်မူသုတကဲပဝးလၢသုတဲလီၤသုသးလၢသုမိၢ်သုပၢ်သိၣ်သု, ခိၣ်နၢ်သိၣ်သု, သုခိၣ်သုနၢ်မ့ၢ်သိၣ်န့ၢ်သု သုမိၢ်သုပၢ်မ့ၢ်သိၣ်န့ၢ်သုလၢဘၣ်ဟးကိးညီလၢထွံၣ်အီၤဒ်န့ၣ်, သုခိၣ်သုနၢ်နာ်က့ကကဲထွံၣ်လီၤ. ဒီးသုမိၢ်သုပၢ်နာ်က့ကကဲထွံၣ်လီၤ. ထွံၣ်ဒုးကဘၣ်သိၣ်န့ၢ်အဖိလၢလီၤထွံၣ်အကျိာ်လီၤ. အဃိန့ၣ် တနံၤညါအံၤန့ၣ် စကဲမူဟဲတဲဒၣ်တၢ်ဂ့ၢ်တၢ်ကျိၤန့ၣ် တဘၣ်သးရှင်းအါဘၣ် ဘၣ်ဃးဒီးထံကဘျၢၣ်တၢ်ဂ့ၢ်န့ၣ်, အဲၣ်ဒိးဟဲဟ့ၣ်လီၤနီၤခီလီၤဝဲဒၣ် ပပှၤကလုာ်ပှၤကညီလၢကသ့ၣ်ညါနၢ်ပၢၢ်ဝဲဒၣ် တၢ်ဖံးတၢ်မၤလၢထံလီၢ်ကီၢ်ပူၤမၤဝဲဒၣ်မုၢ်မဆါတနံၤ, မ့ၢ်ပှၤမၤဘျီၣ်ပမဲာ်ဧါ, ပှၤမၤတအၢပနၢ်, မ့ၢ်ပှၤမၤဝဲဒၣ် အဝဲသ့ၣ်ဂဲၤဝဲဒၣ်ထံရူၢ်ကီၢ်သဲးဒ်လဲၣ်န့ၣ် ပဟဲဒိးသ့ၣ်ညါကမျၢၢ်လီၤမ့ၢ်နီၤ. အဃိန့ၣ် နၤလၢအဂ့ၤ ဟါလၢအဂ့ၤကိးဂၤဒဲး, ယပှၤကလုာ်ယပှၤကညီဖိ, သုးမုၢ်ဒိၣ်ကိးဖုဒဲး, ယတသးဟ့နီတဖုဖုဘၣ်. ယကမျၢၢ်ကိးကမျၢၢ်ဒဲး ယတသးဟ့နီတဂၤဘၣ်. ပှၤကညီဟဲအ့ၣ်လိာ်သးလၢ social media ဖီခိၣ်တနီၤနီၤန့ၣ် အဝဲတဲယၤဆါဘျါ ယတဲအီၤဆါဘျါ ဆိကမိၣ်လၢယသးဟ့အီၤ. သုမ့ၢ်သးဟ့ယၤန့ၣ် သးဟ့အီၤ. ယဲယၤဒ်ယတဲဒၣ်မ့ၢ်အိၣ်လၢ ယတၢ်တဲအိၣ်ယတဲလီၤ, ယတၢ်တဲဆၢသုအိၣ်ယတဲလီၤ. တၢ်သူၣ်ဟ့သးဟ့တအိၣ်ဘၣ်. အဃိန့ၣ် ယသးဖှံထီဘိလီၤ, ယအိၣ်ဆူၣ်အိၣ်ချ့ထီဘိလီၤ. လၢယတဲတၢ်အိၣ်ဆူၣ်အိၣ်ချ့တခါအံၤဟီဒုန့ၣ်, အဝဲဒၣ် ယတဲတၢ်အိၣ်ဆူၣ်အိၣ်ချ့တခါအံၤဟီဒုန့ၣ်, ယအဲၣ်ဒိးဒုးကနၣ်သုပှၤကလုာ်တခါမး. ပှၤကညီလၢအဝဲတဲဝဲဒၣ်လၢအတဘၣ်သးကနၣ်ဃုာ်ယၤဘၣ်တဂၤ, ဟးတဲအီၤယဂ့ၢ်လၢပှၤအဂၤအိၣ်. ယဲယၤန့ၣ်မး, ယတၢ်ကမၣ်မ့တမ့ၢ်ဘၣ်န့ၣ် တဘၣ်လိၣ်အိၣ်ခိး apology ဘၣ်. ယၤအံၤန့ၣ် တဟး apologies ပှၤညီလၢလၢပှၤမၤကမၣ်ယၤ, ဘျီဒီးပှၤတဲယၤ ယတဲပှၤညီ လၢခံဘျီဒ်န့ၣ် ပှၤအဲၣ်ဒိးလၢလၢယၤလီၤ ယဘၣ်ဆီၣ်လီၤယသးဝံၤလီၤ ယဘၣ်တဲလီၤတၢ်လၢ social media ဖီခိၣ်ဃ့ဝံသးစူၤပှၤညီ ယတအိၣ်မူကဲကဲန့ၣ်ဘၣ်. ယၤယအိၣ်မူလဲၣ် ယကစၢ်ဒၣ်ဝဲသ့ၣ်ခါလီၤ. တလိၣ်ဟဲတဲယၤဘၣ် ယတတဲနၤဘၣ် နတဲယၤ ယတဲနၤလီၤ. ထံၣ်ဧါ, အဃိန့ၣ် ပှၤတဂၤအံၤန့ၣ် သုကသ့ၣ်ညါလီၤနီၤ. စ့ၢ်ကီးမိၢ်န့ၣ် တဲဝဲယၤလဲၣ်မး, ခီဖျိလၢယလဲၤတဲဖျါထီၣ်ဝဲဒၣ်ဘၣ်တၢ်သးအံၤ မံနၤထီၣ်လၢတၢ်ကစီၣ်ဘျီဒ်တဲဝဲဒၣ် ကရၢ hero ဒီးတဲသးဒီး ကျိၣ်ဒိၣ်ထူဒီးတဲသး ယတဘၣ်ဃးဝဲလၢတၢ်နတၢ်ဆါလီၤဘၣ်သ့ၣ်နၤ ဟီၣ်ခိၣ်ချၢတၢ်ဘ့ၣ်လီၤဒီး တၢ်သးအံၤဒီးအိၣ်ဒီး ပှၤမ့ၢ်ဘါထုကဖၣ်လၢနဂီၢ်ဒီးဘျါလီၤမးယတၢ် နဘၣ်သးခုဒီး အဃိန့ၣ် သးမၤအကဲလၢအလါမုၢ်ကတၢ်လီၢ်တဲာ်ဝဲဟးဂီၤလံအလါဘ့ၣ်န့ၣ် တၢ်တဘၣ်တဘၣ်လီၤတဲာ်လီၤန့ၣ် သရၣ် အဝဲန့ၣ် ကရၢ hero သရၣ်မိၤၡ့ ကိးန့ၣ်လၢသရၣ်မိၤၡ့ မၤကရၢ hero ကိးပူၤကိးပူၤဘျါမးမး နာ်က့န့ၣ် နဖုရီဘၢကျိတဂၤန့ၣ် နဘၣ်ဃုသ့ၣ်ညါလီၤတံၢ်လီၤဆဲးဘၣ်န့ၣ် လၢညါကဘၣ်န့ၣ် အစံၣ်မှံတဘျီလံ အစံၣ်တမှံဘျီန့ၣ် ပှၤမနုၤလဲၣ်တဲဝဲလၢမနုၤလဲၣ် ဖိလံဟီၣ်မနုၤဒုးကဟဲမၤသံ ဘၣ်ဃးသ့ၣ်ညါတၢ်န့ၣ် ကစၢ်ပျံၤတၢ် အီသံး အီညါဖီပျုၢ်ထီၣ်စံၣ်လီၤလီၤ ဖဲပှၤနဝၤတဲဝဲန့ၣ် လၢတပူၤပူၤန့ၣ် နမ့ၢ်လံသရၣ်တဂၤလံဒီး အဝဲန့ၣ် ယပာ်နသုထူတလိၣ်လီၤ. ဒီးကျိဒိၣ်ထူသ့ၣ်တဖၣ်နာ်က့န့ၣ် ယပာ်ဒုးသုဒီး ပာ်လုၢ်ပာ်ပှ့ၤသုကိးလံလီၤ. တဲဒၣ်စံးတၢ်ကတိၤတၢ်ဒီးသုကစၢ်ဒၣ်ဝဲသ့ၣ်ညါလီၤ. အဝဲအဃိသတးန့ၣ်မး ယဲယၤန့ၣ် ကဲသိးလၢယၤန့ၣ် အိၣ်လၢယတၢ်သးဘ့ၣ်, ခဲခဲအံၤတလိၣ်သူကသံၣ်လၢၤဘၣ် ဖးယံာ်လံ, အဘၣ်လဲၣ်, ပှၤတဒူၣ်အံၤဆိၣ်ဂ့ၤယၤအဃိန့ၣ်, ဒီးယၤအံၤန့ၣ် ယအိၣ်ဒီးမဲာ်ညါ, တၢ်လၢယၤန့ၣ် ယအိၣ်ဒီးယမဲာ်ညါ အဘၣ်လီၤ. ယအိၣ်ဒီးယမဲာ်ညါ ယအိၣ်လၢယတၢ်သးဘ့ၣ်န့ၣ် အဘၣ်လဲၣ်. အကဲအဝဲသ့ၣ်ကတဲလၢ live ခိၣ်တဲ နီၢ်သးအ့ၣ် မတၤဒုအ့ၣ်, နီၢ်သးအ့ၣ်ဒီးနီၢ်သးအ့ၣ်ယၤ, ယတၢ်ဆါလဲၣ် ယကစၢ်ဘၣ်တူၢ်, ယသးကသါမ့ၢ်တန့ၢ်ဘၣ် ယခးလီၤကိာ်ပူၤ ယကသါန့ၢ်, ဘျီခဲခဲ ယတလိၣ်ကသါလၢၤဘၣ် ယတလိၣ်လဲၤတၢ်ဆါဟံၣ်လၢၤဘၣ်သ့ၣ်, အခီပညီန့ၣ် ပှၤကညီတဂၤန့ၣ် တမ့ၢ်လၢလၢ အမၤတၢ်နီတမံၤနာ်က့ အကွၢ်ဝဲဒၣ် မ့ၢ်တမုာ်အလီၤဘၣ်တဲဝဲဒၣ်လီၤမ့ၢ်နီၤ, ပှၤတဂၤအံၤအကလုၢ်ဒုးသုနၢ်ဟူလီၤနီၤ, ကဲသိးဒီးအဝဲတဲဝဲဒၣ်န့ၣ် ယဲယၤဒုးယတယၢၤထီၣ်ဘၣ်မံၤလၢ ယတဲပှၤညီလၢယတစဲးလၢၤဘၣ်န့ၣ် ယတယၢၤထီၣ်မံၤ, ဘၣ်ဆၣ်သနာ်က့န့ၣ် ပှၤညီလၢအတစဲးဒၣ်ဘၣ်န့ၣ် ယၢၤထီၣ်မံၤလၢ social media ဖီခိၣ်ဘၣ်, ဘၣ်ဆၣ်သနာ်က့န့ၣ် အဝဲဘၣ်ဟးတဲအီၣ်ဝဲဒၣ်အဂ့ၢ်လၢ အဝဲဒၣ် messenger ပူၤမ့ၢ်နီၤ, ယအဲၣ်ဒိးတဲဘၣ်မူတီတီန့ၣ်မ့ၢ် ယၤန့ၣ်မူတီတီ ယတဒ်သိးဒီးပှၤကညီလၢနတိဘၣ်, တၢ်ကမၣ်လၢယတမၤဘၣ်, နမုၢ်လၢ်လၢယကဘၣ် apologize နၤလၢ live ခိၣ်ပၠး, ကဲသိးဒီးလၢနမံၤကဂ့ၤ, ကဲသိးဒီးလၢနက အဝဲဒၣ်နကနၢၤယၤ, ညီဘၣ်. တမ့ၢ်ယလဲၤအီၣ်နမံၤဘၣ်. တမ့ၢ်လၢယလဲၤဒိးသန့ၤသးလၢနၤလၢလၢ အဝဲဒၣ်ယကဘၣ်အိၣ်လၢနဖီလာ် ယကဘၣ် praise နၤ အတအိၣ်ဘၣ်. ယတၢ်သးဘ့ၣ်အိၣ်န့ၣ် တၢ်မ့ၢ်သး နတဲလၢနသ့ၣ်ညါတၢ်သိၣ်တၢ်သီ, တၢ်လၢပှၤကညီတဂၤန့ၣ်မ့ၢ် အတၢ်ဆူးတၢ်ဆါမတၤဒုအိၣ်မတၤဒုအိၣ်န့ၣ် အဝဲဒၣ် နမ့ၢ်တဲလၢ live ခိၣ်ဂ့ၤ နဟးတဲအီၤလၢပှၤဂ့ၢ်ပှၤကျိၤမ့ၢ်ဂ့ၤန့ၣ် တၢ်န့ၣ်ဟဲပာ် နပှၤမ့ၢ်ဟိးထီၣ်ဒ်န့ၣ် ကဟးစုပှၤညီလၢအံၤလၢနုာ်, လၢနတဲပှၤညီဟီ ပှၤစုနၤတသ့ဘၣ်နီၤ, နတဲဒၣ်န့ၣ် အ phone အိၣ်ဒီဒူၣ်ယဲလီၤ. ခဲခဲအံၤလီၤ နမၤဂ့ၤအီၣ်သးသရူးသရၣ်လိၤလိၤ မတၤဒုလိၤလိၤ, ယဲပှၤမ့ၢ်ပာ်နၤလၢသရၣ်ပှၤပာ်ထီၣ်ဝဲ, ပှၤကညီလၢအသူၣ်က့ၣ်အသးကါန့ၣ် ယတပာ်လၢသရၣ်နီတဘျီဘျီဘၣ်. အအံၤစးထီၣ်လၢနတဲယၤတုၤလၢ ယက့ၤတဲကဒါနၤဝံၤန့ၣ် နတဲလၢနတယၢၤထီၣ်ယမံၤနီတခီခီဘၣ်. အိၣ်တဘျီနကွဲးလီၤယၤဒ်လၢ social media ဖီခိၣ်န့ၣ် တဘျီညါနဘၣ်စး debate လီၤ, နီၢ်ကးကး နီၢ်ကးကးန့ၣ် နအဲၣ်ဒိး mention မတဂၤလဲၣ်, နအဲၣ်ဒိးတဲယၤလီၤ. နမ့ၢ်တဘၣ်သး mention ဘၣ်န့ၣ် ဟဲထီဘိတဂ့ၤ. ယတဒိးသန့ၤထီၣ်သးလၢနၤဘၣ်. ယတဲတၢ်ကစီၣ်နာ်က့န့ၣ် တဘျီတခီၣ်န့ၣ် နအဲၣ်ဒိးတဲနီၢ်ဆိလၢ ပှၤကညီလၢထံလီၢ်ကီၢ်ပူၤန့ၣ် ကနၣ်ပှၤညီလၢထံချၢကီၢ်ချၢတဲလီၤတၢ်ကစီၣ်သ့ၣ်တဖၣ်န့ၣ် အကလုၢ်, ယၤန့ၣ် ယတၢ်အိၣ်မူအပူၤန့ၣ် ယကဟး order ပှၤညီ, ယမၤစၢၤသု သုဘၣ်မၤယဲ ယမၤစၢၤသု, ခီဖျိလၢသုတၢ်အိၣ်မူအိၣ်ယဲန့ၣ်အဃိန့ၣ် သုထံၣ်ပှၤညီလၢအိၣ်မူဒ်သိးနသု. ယတၢ်အိၣ်မူန့ၣ် ယအိၣ်မူ professional လီၤ. ခိၣ်နၢ်တၢ်ဖံးတၢ်မၤ ယတလဲၤပာ်သးအသးနီတခီခီဘၣ်. နဆိကမိၣ်နဲလၢ KTLA အကျါ, မ့မ့ၢ်ထဲလၢ KTLA members အိၣ်ဖှိၣ်လီၤန့ၣ် ယဝၢ်လီၤတဘျီဘျီန့ၣ် နဆိကမိၣ်, ယတမၤပာ်သးအသးဘၣ်. ယတဝၢ်လီၤဘၣ်. တၢ်ဂ့ၢ်တၢ်ကျိၤလၢ social media အခိၣ် မ့ၢ်ကဲထီၣ်ဖဲလၢ KTLA မၤတၢ်ဝဲအံၤ မၤတၢ်ဝဲအံၤန့ၣ်, မ့ၢ်ခီဖျိလၢယမၤတၢ်ကစီၣ်သန့တဂၤအဃိသတးန့ၣ် ယဆဲးကျိးသးလၢ KTLA member, ယဆဲးကျိးလီၤသးလၢ အဝဲဒၣ်သုးခိၣ်သုးနၢ်တဂၤလၢယသ့ၣ်ညါ, ဝံၤလီၤယသံကွၢ်တၢ်ဂ့ၢ်တၢ်ကျိၤဘျီန့ၣ် ယတဲဘၣ်ထီၣ်ကဒါအိၣ်, ဒီးယက့ၤဝဲ ယက့ၤပဲာ်ထံနီၤဖးကဒါအိၣ်. လၢပှၤကဘၣ်ကနၣ်ဝဲဒၣ်ယကလုၢ်ဘျီ ပှၤကဘၣ်မၤထွဲယကလုၢ်န့ၣ် တအိၣ်နီတခီခီဘၣ်. နလဲၤသံကွၢ်ဝဲခိၣ်နၢ်ကိးဂၤဒဲး. တကးဒံးဘၣ်န့ၣ် ယဲသိးသုးခိၣ်အဲၣ်ခွံန့ၣ် ရှဲန့ၢ်အတၢ်ဆီၣ်ထွဲမၤစၢၤချုးလီၤလီၤ ပှၤဟဲဆှၢလၢယအိၣ် ယတတဲတၢ်လီၤဘၣ်တနံၣ်ဘျဲၣ်လံ. ယတဲခီဖျိတၢ်လၢကၠီကရဲစိ ကၠီကရဲစိ ဆှၢန့ၢ်ယၤ message အဝဲဆှၢန့ၢ်ကဒါ message လၢကၠီကရဲစိ ကၠီကရဲစိဝဲဆှၢန့ၢ်ယၤလီၤ. ပှၤကညီတနီၤဆိကမိၣ်လၢယတဲလၢဖုနဒါထီဘိ, ဖုနဒါန့ၣ်ကဲသုးခိၣ်ကျၢၢ်, အိၣ်ယကဘၣ်လဲၤကိးဖိယဲသိးဒီးဖိဒံဖိသၣ်, ယတမၤနီတခီခီဘၣ်. တၢ်ဂ့ၢ်တၢ်ကျိၤတခါ ပှၤမ့ၢ်တဲယၤ, အံၤတၢ်ဂ့ၢ်တခါအံၤ လဲၤတဲန့ၢ်ယၤဖုနဒါဒ်မတၤဒု, တၢ်ဂ့ၢ်တၢ်ကျိၤလၢတၢ်ဖီလာ်န့ၣ်, အသုးဒ့ခိၣ်အိၣ် အသုးရ့ၣ်ခိၣ်အိၣ်, အဒုးယၤခိၣ်အိၣ်, ဟဲတဲလၢယၤ ယကဘၣ်လဲၤတဲန့ၢ်ဖုနဒါ ယတမၤနီတခီခီဘၣ်. သုမ့ၢ်သ့ၣ်ညါလီၤသးလၢသုအိၣ်မူအီၣ်တၢ်ကၢ်န့ၣ်, သုတဘၣ်ဆိကမိၣ်လၢ ယၤယအိၣ်မူယဲအံၤအဃိ ပှၤတဂၤန့ၣ် ကအိၣ်မူကဲသိးဒီးယၤ, ဆိကမိၣ်တဂ့ၤ. နတသ့ၣ်ညါ နဟဲရ့ယၤခံလါသၢလါ, နတသ့ၣ်ညါယၤခဲလၢာ်ဘၣ်အံၤတဲနၤ. နတၢ်လဲၤခီဖျိကအါန့ၢ်ယၤ, ခီဖျိလၢနဒိၣ်အီၤလၢကီၢ်ပူၤ, ယတူၢ်လိာ်သ့. လၢနပာ်လီၤသးလၢနသ့ၣ်ညါတၢ်ခဲလၢာ်လၢ တၢ်လၢနသ့ၣ်ညါပှၤတသ့ၣ်ညါနီတမံၤမံၤဘၣ်, ဒီးတၢ်လၢပှၤတသ့ၣ် ပှၤသ့ၣ်ညါနာ်က့ နသ့ၣ်ညါခဲလၢာ် အတအိၣ်ခဲလၢာ်ဘၣ်အံၤတဲနၤ. ဒိၣ်ထီၣ်, ပဒိၣ်ထီၣ်န့ၣ် ပဒိၣ်ထီၣ်ဒၣ် different location. နကဒိၣ်ထီၣ်လၢတၢ်လီၢ်ကိးတီၤဒဲးဒီး နကသ့ၣ်ညါတၢ်လၢနလဲၤခီဖျိဘၣ်လီၤ. ယဲယကဒိၣ်ဘၣ်တၢ်လၢတၢ်လီၢ်ကိးတီၤဒဲး ယကသ့ၣ်ညါတၢ်လၢယလဲၤခီဖျိလီၤ. ပှၤတၢ်လဲၤခီဖျိတဂၤတဂၤတဒ်သိးဘၣ်. ထီဘိန့ၣ် နတဲဒၣ်လၢပှၤဒိၣ်အီၤလၢဒိၣ်ခါသဲးန့ၣ်, မ့ၢ်န့ၣ်ပှၤဒိၣ်အီၤလၢဒိၣ်ခါသဲးန့ၣ် မ့ၢ်ကဲပှၤတကျၢၤဘၣ်နီၤ. အဃိန့ၣ်မ့ၢ် ပတၢ်ပာ်ထီၣ်ထီလီၤပသးန့ၣ်, ပတဘၣ်ဆိကမိၣ်လၢ ပမ့ၢ်တဲဒၣ်န့ၣ် ယကဲန့ၣ် ပှၤစဲးပှၤလံ, ဘၣ်ဒီး ယၤလီၤယကဘၣ်ဘၣ်, ယၤန့ၣ်ပှၤမ့ၢ်တဘၣ်ဘၣ် ယတလဲၤတဲညီလၢပှၤဘၣ်ဘၣ်. ဘၣ်သ့ၣ်သ့ၣ်န့ၣ် ပှၤကညီဒ်သိးဒီးယၤန့ၣ် တတိၢ်နီတဘျီဘျီဘၣ်. လၢညါခါနတဲတရီတပါယၤ, နတဲတရီတပါယၤက့လီၤ. ဘၣ်န့ၣ် န debate ယၤလၢတၢ်တဲတရီတပါက့လီၤ. ဝံၤမးယက့ၤတဲဆၢနၤလီၤ. ဝံၤန့ၣ်လၢခံန့ၣ် နထံၣ်လၢယတၢ်ကမၣ်, လၢယကဘၣ်ဝံသးစူၤနၤ, နမ့ၢ်တစးထီၣ်ယၤဘၣ် ယတစးထီၣ်နၤနီတခီခီ. ဒီးပှၤကညီလၢယတဲဆၢသ့ၣ်တဖၣ်နာ်က့ ဟဲစးထီၣ်ယၤမး ယတဲဆၢခဲလၢာ်လီၤ. ယၤယအိၣ်လၢယကစၢ်ဒၣ်ဝဲဘီၣ်ပူၤလီၤ. နသုဟဲအိးထီၣ်ယဘီၣ်ဒီး ယဟးထီၣ်န့ၢ်ဝဲ. ယတဲနတၢ်ဝဲအံၤန့ၣ် ယတတဲနၤလၢတၢ်သူၣ်ဟ့သးဟ့ဘၣ်. နတစဲးယၤဘၣ်နာ်က့ ယမၤစၢၤနၤတဘၣ်ဘၣ်. ယတမၢနဆူၣ်နစဲးယၤဘၣ်. ယတမၢနဆူၣ်နအါပ့ယၤဘၣ်. ယဲနတၢ်ကစီၣ်န့ၣ် တဘျီတခီၣ်ယလဲၤကနၤ, ပှၤဟဲဆှၢန့ၢ်ယၤန့ၣ်, အမ့ၢ်ဂ့ၤဒီးယံၤန့ၣ် အမ့ၢ်တဂ့ၤဘၣ်ယသံန့ၢ်ဘၣ်လီၤ. ဘၣ်ဆၣ်သနာ်က့ အါစုအါဘျီန့ၣ် နအဲၣ်ဒိးတဲပာ်သဲးလၢယၤ, လီၤဆီဒၣ်တၢ်တခါလၢနတအဲၣ်ဒိးကိးယမံၤဘၣ်အဂီၢ်လီၤ. အန့ၣ်ယတဲဆၢနၤဘၣ်. အဘၣ်လဲၣ်. ယသ့ၣ်ညါလီၤယသးလၢတၢ်သ့ၣ်ညါနၢ်ပၢၢ်အိၣ်အါန့ၢ်နၤဒံးအဃိန့ၣ် ဘၣ်သးကဲသရၣ်ကဲကဲ, ကဲအီၤကဲရှဲရှဲ. ယတူၢ်လိာ်ပှၤညီကိးဂၤဒဲးလီၤ. လၢယဝါအံၤပူၤန့ၣ် ဟဲသ့ ဘၣ်ဆၣ်သနာ်က့တုၤလၢယမ့ၢ်က့ၤတဲကဒါဘျီဒုန့ၣ် တဘၣ်လိၣ် dare ယၤလၢ နကမၣ် နကဘၣ် apologize ယၤ, နကဘၣ် apology, ယလိၣ်ဘၣ် apology, ဘၣ်န့ၣ် နကဘၣ်တဲလၢလဲခိၣ်. တၢ်နဆိကမိၣ်ယၤ ယတၢ်အိၣ်မူယဒိၣ်ထီၣ် 34 နံၣ် ယတၢ်လဲၤခီဖျိ 34 နံၣ်အတီၢ်ပူၤန့ၣ် ယတၢ်ကမၣ်မ့တမ့ၢ်ဘၣ် ယဒူထီၣ်ယတၢ်မၤဝဲညီတဘျီဘျီဒီးတၢ် တဘျီတခီၣ်န့ၣ် နၤန့ၣ်မးန့ၣ် ပှၤတဲဒၣ်တဘၣ်ဘၣ်ဒၣ်လဲာ်န့ၣ် လၢနကွၢ်ယၤတမုာ်ဘၣ်အဖီခိၣ်န့ၣ် နလဲၤအိၣ်ဃူဝဲညီလၢအတဲတဘၣ်ဘၣ်တဂၤန့ၣ်ဒံး, တၢ်န့ၣ်ပှၤတကိးဝဲသရၣ်ဘၣ်. ယဲယၤယတလိၣ်ဘၣ်ယ team member ဘၣ်. ယလီၢ်ခံပှၤတဘၣ်လိၣ်အိၣ်နီတဂၤဘၣ်. ယတဲဒၣ် ယတဲလၢကစၢ်တၢ်ကူၣ်သ့ ယတဲလၢကစၢ်ဝဲဒၣ်လီၤ. ယအဲၣ်ဒိးလၢယပှၤကလုာ်သ့ၣ်တဖၣ်န့ၣ် အိၣ်ဃူအိၣ်ဖိး ယတဲဒၣ်ဒ်န့ၣ်လီၤ. ဒီးပှၤတဲတရီတပါယခိၣ်နၢ်ဒီး ယကတဲတရီတပါကဒါလီၤ. ဒီးပှၤမ့ၢ်တတဲတရီတပါယခိၣ်နၢ်ဘၣ်နာ်က့န့ၣ် လၢယကဘၣ်တဲတရီတပါအီၤခိၣ်နၢ်နာ်က့တအိၣ်က့ဘၣ်. ယအိၣ်လၢတၢ်သးဘံၣ်အမ့ၢ် ယတသံဒံးဘၣ်. ဘၣ်သ့ၣ်နၤန့ၣ် ထံၣ်ဆၢထံၣ်ဆၢသွံၣ်ဆၢ အဝဲဒၣ်သွံၣ်တူၢ်အိၣ်လံအမးသ့ၣ်ညါ. ဘၣ်သ့ၣ်သ့ၣ်န့ၣ် အဝဲဒၣ်ဟါ နၤန့ၣ် ထံၣ်ဆၢသွံၣ်ဆၢသွံၣ်တူၢ်အိၣ်လံအမးယသ့ၣ်ညါဘၣ်. ယတစ့ဝင်စားဘၣ်. ဒီးယတဆၢမုၢ်လၢ်လၢနကဆိးက့ယံၤဘၣ်. ယတဆၢမုၢ်လၢ်လၢနဟံၣ်ဖိဃီဖိဘၣ်ကွၢ်နၤလၢလီၢ်မံခိၣ် လၢဘၣ်ဆူးဘၣ်ဆါယံၤဘၣ်. ယဲယၤယတၢ်အိၣ်မူယအိၣ်လၢတၢ်သးအံၤမ့ၢ် ယၤန့ၣ် ယ allergy အါ, ယအီၣ်တၢ်န့ၣ် တၢ်ဖံးတၢ်ညၣ်ဒီဒူၣ်အထၢ ယအီၣ်တန့ၢ်ဘၣ်. ယမ့ၢ်အီၣ်န့ၣ် အဝဲဒၣ် ယလိၣ်န့ၢ်အဝဲသးထီၣ်ပြံထီၣ်လီၤ. ယဘၣ်အီၣ်တၢ်လၢယအီၣ်န့ၢ်တဒူၣ်န့ၣ်လီၤ. ယ allergy တၢ်အီၣ်ဒီဒူၣ်ဒီထၢ, တကးဒံးဘၣ်န့ၣ် တၢ်ဒိးဆံၣ်ဧါ တန့ၢ်သၣ် တန့ၢ်သၣ်ဆံးဆံးဒူၣ်န့ၣ် ယအီၣ်တန့ၢ်နီတစဲးဘၣ်. အမ့ၢ်ဝဲန့ၣ် ယတၢ်ဆါ ယတၢ်ဂံၢ်စၢ်ဘါစၢ် ယတသံဒံးဘၣ်. ဒီးလၢယတၢ်ဂံၢ်စၢ်ဘါစၢ်အဖီခိၣ်နာ်က့န့ၣ် ယဟဲကီၢ်ချၢအံၤန့ၣ် 19 နံၣ်န့ၣ် ယမၤတၢ်မၤ 18 နံၣ်လံ. ယကအိၣ်မူလၢဟံၣ်ပူၤ အကဘၣ်ကွၢ်ယၤလၢာ်အ့ၣ်လၢာ်ဆံၣ်ဘျီဒုဒီး အဝဲဒၣ်ယလဲၤတသ့က့ၤတသ့ဘၣ်ဒုတအိၣ်က့ၤဘၣ်. ယတဆံၣ်နီၤအီၣ်ဘၣ်ပဒိၣ်တၢ်ဆီၣ်ထွဲမၤစၢၤနီတလါလါက့ၤဘၣ်. အသုအိၣ်သုဟး သုဟဲတဲနုာ်ယၤလၢအိၣ်လၢတၢ်သးဘ့ၣ် အဘၣ်လဲၣ် ဟီၣ်ခိၣ်ချၢဝဲတၢ်သးဘ့ၣ်အိၣ်ယၤတဂၤလၢ်. ယအိၣ်လၢယတၢ်သးဘ့ၣ်မး ယမၤတၢ်လၢယပှၤကလုာ်အဂီၢ် မ့ၢ်န့ၢ်ထဲထဲအံၤန့ၣ် ယတၢ်သးဘ့ၣ်မ့ၢ်တအိၣ်ဘၣ်တၢ်န့ၣ် ယကဲထီၣ်ဘၣ်ကွဲၤထူဝ့လံဧါသု. ယတတဲဆါနၤဘၣ်. နတဲလၢနတဘၣ်သးယၢၤထီၣ်ပှၤတဂၤလၢအမံၤဘၣ်န့ၣ် အခီပညီန့ၣ် ယၤအဃိန့ၣ် ဟးယၢၤလၢ Messenger ပူၤတဂ့ၤ. ယတဲနၤတၢ် ယတဲနၤလၢတၢ်သးကဲလီၤ. တၢ်လၢယတဲနၤတၢ် ယတမ့ၢ်ဝံသးစူၤနၤဘၣ်နီၤ. ယတဃ့ဝံသးစူၤနၤဘၣ်, ယတကမၣ်ဘၣ် ယတဝံသးစူၤနၤနီတခီခီဘၣ်. ပှၤကညီလၢယဝံသးစူၤဘၣ်န့ၣ် အိၣ်ခံဂၤလီၤ. ယတၢ်အိၣ်မူပူၤ ယမိၢ်လၢယဝၤခံဂၤလီၤ. ယဝံသးစူၤဘၣ် ယမၤကမၣ်အဝဲသ့ၣ်န့ၣ် မ့မ့ၢ်ပှၤအဂၤန့ၣ် အတဘၣ်ဟဲတဲယၤဘၣ် ယတတဲအီၤဘၣ်. မ့ၢ်တဲဆိယၤမ့ၢ်လၢလိၣ်ဘၣ်ကဒါ ယ apology ဒ် sorry လီၤ. ယတတဲနၤဘၣ်ဖးယံာ်လံ. ဘၣ်ဆၣ်နာ်က့နၤန့ၣ် တဘျီတခီၣ်န့ၣ် နဘၣ်သးမၤကတၢၢ်ထီၣ်ယတၢ်ဆါဒံးမး. ယၤနာ်က့ယတၢ်ဆါန့ၣ် အကတၢၢ်ညီဘၣ်န့ၣ် နဘၣ်သးတဲဆၢယၤခဲမုၢ်ဆ့ၣ်တဲဆၢ တဘၣ်နီတမံၤမံၤဘၣ်. ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲနၤမူတီတီ, နမ့ၢ်တဘၣ်သးပာ်သ့ၣ်လၢယၤဘၣ်န့ၣ် ဟးယၢၤထီၣ်ယမံၤလၢတၢ်ကလီကလီတဂ့ၤ. နအဲၣ်ဒိးကူၣ်ယသးသရၣ်တဂၤ နအဲၣ်ဒိးမၤတၢ်ဃူတၢ်ဖိးလၢနပှၤကလုာ် နအဲၣ်ဒိးမၤဝဲဒၣ်ယသးလၢနပှၤကလုာ်တဲတၢ်ကစီၣ်သ့ၣ်တဖၣ်န့ၣ် ဂ့ၤဝါမ့ၢ်ယၤ ယတဲဒၣ်မ့ၢ်တပာ်သ့ၣ်နၤဘၣ်န့ၣ် နတလိၣ်ဟဲတဲယၤဘၣ်. ပဝဲဒၣ်ပှၤန့ၣ် ပှၤအဂၤဒုးဘၣ်သ့ၣ်သ့ၣ်န့ၣ် ကအါနၢ်နၤဒီးကလဲၤဃ့ဝံသးစူၤနၤ, ယၤဒ်တၢ်ကမၣ်မ့တမ့ၢ်ဘၣ် မ့ၢ် sorry လီၤ. အဃိန့ၣ် တဟါညါပ live တယံာ်တစဲးဘၣ် ဘၣ်မတၤဒုးအဃိသတးလဲၣ် တၢ်ဂ့ၢ်တၢ်ကျိၤအါဒီး တဟါညါယတဃါတၢ်ဘၣ် ဘၣ်မတၤဒုးအဃိသတးလဲၣ်န့ၣ် ယအဲၣ်ဒိးလၢယတဲဒၣ်သ့ၣ်တဖၣ်န့ၣ် ပှၤ pay attention ဒီးပှၤဟံးန့ၢ်ဝဲဒၣ်အဃိသတးန့ၣ်လီၤ. ပဘၣ်သးဆဲးသရၣ်မုၣ်သးပဆဲးသးသ့, ပဘၣ်သးဆဲးနၢ်လ့သးပဆဲးသးသ့, ပဘၣ်သးဆဲးဘၣ်သးမတၤဒ်လဲၣ် ပမၤသ့ခဲလၢာ်ခဲဆ့လီၤ. ဘၣ်ဆၣ်နာ်က့တၢ်လၢပှၤကညီန့ၣ် အဝဲဒၣ်လူၤမၤန့ၢ်ယၤမၤဖိလိၤဒဲး န let's talk about rapper, rapper တဒူၣ်န့ၣ်ဒုး toilet rapper လီၤ. မံၤတအိၣ်သၣ်တအိၣ်နီတမံၤမံၤဘၣ် နးသံဒီး န rapper တဒူၣ်န့ၣ် အဝဲဖံးအီၣ်မၤအီၣ်တမုာ် မၤအီၣ် YouTube န့ၢ်တလါခံပီၢ်သၢပီၢ်ဖိ ဟးကွၢ်ယဲန့ၣ်လီၤဒီးမၤဘၣ်ဝဲလဲၣ်. Rapper တဒူၣ်န့ၣ် ပှၤမ့ၢ်တသ့ၣ်ညါထဲသိး Sky မူဒီး မ့ၢ်တသးဝံၣ်န့ၣ် Sky မူတၢ် မ့ၢ်တလဲၤကွၢ် Facebook အဝဲမ့ၢ်တလဲၤကွၢ်ကဲလီၤ Facebook ဘၣ်န့ၣ် နမၤဘၣ်ဝဲလဲၣ်, မ့ၢ်အီၤဝဲလဲၣ်. အဃိန့ၣ် တၢ်ဘျုးကိးဂၤဒဲးလီၤနီၤ ဒီပုၢ်ဝဲၢ်သ့ၣ်နီၤ, ယွၤဆိၣ်ဂ့ၤသုကိးဂၤဒဲး.